စိ တအိၣ်လၢပစုပူၤ. ပမုၢ်နံၤဒီးတၢ်သမူ မုၢ်နံၤမုၢ်သီလၢပကဘၣ်ခီဖျိ ပဟံးဃာ်ဂၢၢ်ကျၢၤတသ့ဝဲဘၣ်. တၢ်လၢပှၤကဒီးစၢ်ယွၤ မုၢ်တနံၤကဟံးက့ၤဝဲဆူအအိၣ် ထီဘိအိၣ်ကတဲာ်ကတီၤပ တချုးဒံး တချုးဒံးလၢပလဲၤလၢတၢ်ဘူၣ်တၢ်ဘါအဆၢကတီၢ်ဒံးဘၣ်ဒီး, ပအိၣ်ဒီးတၢ်အးလီၤဆိ, တၢ်ဘါထုကဖၣ်ဆိ, ဒီးတၢ်ကွဲမုာ်ဆိကစၢ်ယွၤ, လီၤဆီဒၣ်တၢ်လၢတၢ်ဘူၣ်တၢ်ဘါအံၤ, ယွၤအလၤကပီၤကအိၣ်ဖျါထီၣ်, ဒီးတကးဒံးဘၣ် စၢဖီကၣ်မ့ၣ်အူစၢဖးခဲလၢာ် တၢ်လၢပစူးကါခဲလၢာ်, ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်, ဃ့ကညးလၢသရၣ်မူၡါ, အဝဲဒၣ်ကဘါထုကဖၣ်ကွဲမုာ်န့ၢ်ပှၤကစၢ်ယွၤ, လၢတၢ်ဘူၣ်တၢ်ဘါ, ဃုာ်ဒီး တၢ်ရဲၣ်တၢ်ကျဲၤခဲလၢာ်ခဲဆ့အဂီၢ်န့ၣ်လီၤ. ပဃ့ဘါထုကဖၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤဒိၣ်မး, လၢပတၢ်လဲၤခီဖျိအပူၤ နအိၣ်ဒီးပှၤ နဆိၣ်ဂ့ၤပှၤ, အဘူးကတၢၢ် 6 နံၣ် 6 သီ, ပဝဲသ့ၣ်တဖၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နအိၣ်ဒီးပှၤ နလဲၤတၢ်ဒီးပှၤ လၢပတၢ်ဖံးတၢ်မၤ လၢပတၢ်ဟးထီၣ်က့ၤလီၤ, လၢပတၢ်အိၣ်တၢ်ဆိးအပူၤ, နပၢပၢၢ်န့ၢ်ပှၤ နဒုးပူၤဒုးဖျဲးပှၤဒီးတၢ်ဘၣ်ဒိဘၣ်ထံး တၢ်တြီမၤတံာ်တာ် တၢ်ဆူးတၢ်ဆါ တၢ်က့ၤတၢ်ကွဲးအကလုာ်ကလုာ်အဃိဒီး ပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးတနံၤညါအံၤစ့ၢ်ကီးန့ၣ် ဒ်အမ့ၢ်ဝဲဒၣ် ကစၢ်အမုၢ်အိၣ်ဘှံးနံၤစီဆှံအသိးန့ၣ်ဒီး, ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးစ့ၢ်ကီး, လၢတၢ်ဟဲလၢကစၢ်ယွၤအဂီၢ်ထံး, လၢတၢ်ပာ်စီဆှံထီၣ်က့ၤ ပနီၢ်ခိနီၢ်သးတၢ်ဆၢကတီၢ်, ဃုာ်ဒီးတၢ်ပျံၤကစၢ်ယွၤ တၢ်ယူးယီၣ်ကစၢ်ယွၤလၢအမ့ၢ် တၢ်ဘူၣ်သကိးဘါသကိးလၢတၢ်သးတဖျၢၣ်ဃီအံၤန့ၣ်ဒီး, ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး ပဟဲလၢကစၢ်အဂီၢ်ထံး, ဒီးလီၤဆီဒၣ်တၢ် ပဝဲတနီၤဒုဒီးပဟဲသကိး, ပဝဲတနီၤဒုဒီးလၢကလံၤကျါ, ပကဘူၣ်သကိးဘါသကိးလၢဟံၣ်လၢဃီ, လၢတၢ်ဖံးတၢ်မၤလၢတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်လီၤ. ကစၢ်ဧၢ, ပဃ့ကညးဘၣ်နၤ လၢနကပၢပၢၢ်ပှၤ နကဖှူပှၤဒီးသးမုၢ်စီဆှံ ဒိၣ်န့ၢ်အါန့ၢ်အ့ၣ်လီၤ. ဖဲလၢပဟဲဒ်ဒီး ပကဟဲဒီးပတၢ်ဝံတၢ်ယိးဂၤမံၤဂၤမံၤ, နာ်သက့န့ၣ်ဒီး ဖဲလၢပက့ၤလီၤကဒါက့ၤအဆၢကတီၢ် ခီဖျိလၢကစၢ်ယွၤအကလုၢ်ကထါလၢ ပနၢ်ဟူဘၣ်အီၤမ့ၢ်ဂ့ၤ, ထါအဖျၢၣ် တၢ်သူၣ်ဝံၣ်သးဆၢ တၢ်စံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးတၢ်ထုကဖၣ်တၢ်ဘိးဘံလိာ်ပသးလၢခရံာ်အမံၤအံၤန့ၣ် မ်ကမ့ၢ်က့ၤ တၢ်ဂံၢ်တၢ်ဘါလၢခါဆူမဲာ်ညါတၢ်အိၣ်မူ လၢပကမ့ၢ်ဒံးကစၢ်အဖိမုၣ်ဖိခွါသ့ၣ်တဖၣ်လၢလီၣ်ဖျါထီၣ်နလၤကပီၤကန့ၢ်ကသ့အဂီၢ်န့ၣ်, ပလုၢ်ထီၣ်အးလီၤဆိ ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ, ဃုာ်ဒီးတၢ်လၢကဘၣ်တၢ်မၤအီၤတမံၤဘၣ်တမံၤခဲလၢာ် လၢနစုပူၤစ့ၢ်ကီးန့ၣ်လီၤ. တကးဒံးဘၣ် စဲးဖီကဟၣ်လၢပဘၣ်သူအီၤစွဲအီၤသ့ၣ်တဖၣ် ခဲလၢာ်ခဲဆ့စ့ၢ်ကီး ပဒိးပၢဒိးအးလီၤလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤတဂၤဘၣ်တဂၤလၢကဆှၢပှၤ လၢကစၢ်ယွၤအဂီၢ်ထံးကိးဂၤဒဲး လၢတၢ်ပၢလီၢ်ဆ့ၣ်နီၤ လၢတၢ်အိးထီၣ်တၢ်ဘါ လၢတၢ်ဟ့ၣ်ခီဟ့ၣ်နီၤ လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်ဘူၣ်ထီၣ်ဘါထီၣ် ဒီးတကးဘၣ်တၢ်ထုကဖၣ် ကယဲၢ်မ့ၢ်တၢ်တမံၤလၢ်လၢ် ခီဖျိလၢတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့အံၤန့ၣ် ပဒိးပၢဒိးအးလီၤပနီၢ်ခိနီၢ်သး ပဒိးပၢဒိးအးလီၤစဲးဖီကဟၣ် ဒီးပဒိးပၢဒိးအးလီၤပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးလၢနစုပူၤ ဃုာ်ဒီးပှၤလၢကမၤသကိးတၢ်ကိးဂၤဒဲး ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. 2025 ပလဲၤခီဖျိဘၣ်ပှဲၤဒီတနံၤညါဂ့ၤဂ့ၤဘၣ်ဘၣ်လီၤ. ခဲအံၤပတုၤဃီၤလၢ 2026 လါထီၣ်လံ 4 သီအပူၤဒ်န့ၣ်လီၤ. ဒီးပအိၣ်ဆူၣ်အိၣ်ချ့ကိးဂၤဒဲးလီၤ. ပဘူၣ်ဘၣ်ဘါဘၣ်ယွၤလၢတၢ်သဘျ့အပူၤ, ဒီးပစံးဘျုးကစၢ်ဘျုးဖှိၣ်ဒိၣ်နီၢ်မးန့ၣ်လီၤ. ခဲအံၤပကနၢ်ဟူဘၣ်ပဖိသၣ်သ့ၣ်တဖၣ်လၢ ဆၢထွဲသီဖိသ့ၣ်တဖၣ် တၢ်ဒ့မး. ကဂဲၤဆၢထၢၣ်သးဝံၣ်သကိး ခွံဆၢၣ် မီထိၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, ဒီးပဃ့ကညးလၢသရၣ်ဟ့ၣ်သါကတီၢ်ခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်န့ၣ်. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်တုၤကဆှၢပကျဲ, တိၢ်န့ၢ် ပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘၣ်ခီဖျိလၢယွၤ, အဝဲကမၤစၢၤပှၤ, တြီဆၢဒုၣ်ဒါ, ကနုာ်မၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ်, ပဝဲ ပမ့ၢ်ဃုာ်ဒီးပကပိာ်, ပိာ်ထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုၢ်နီၢ်လဲၤဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ခဲပှၤကအိးထီၣ်န့ၢ်ပှၤတၢ်ဘါလၢပဒီပုၢ်ဝဲၢ် ကစီၣ် ဂံၢ်ဘါထုကဖၣ်. အိၣ်လၢမူခိၣ်တၢ်အဲၣ်ပၢ်ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်သးဘိယွၤအဲၣ်ပှၤ ဆိၣ်ဂ့ၤပှၤ, ဒီးပာ်မူဒံးပှၤ, ဒီးဆှၢခီဖျိပှၤလၢမုၢ်နံၤအသီအံၤ ပလဲၤခီဖျိဘၣ်အီၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဂၤဒီးတဂၤ, ဒီးကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်တၢ်ဆၢကတီၢ် လၢပကဟဲဒီးသုးဘူးဘၣ်ပသးလၢကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်နၤ, ဒ်မ့ၢ်ကစၢ်မုၢ်နံၤစီဆှံတနံၤအသိးအဃိ ပၢ်ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးမုၢ်တနံၤအံၤလီၤ လၢတၢ်ဘူၣ်ထီၣ်ဘါထီၣ်နၤအံၤ ကစၢ်သးဘိယွၤဧၢ, ပကစၢ်ကလုၢ်ကထါလၢပကနၢ်ဟူအီၤ, ကကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲး, ဒီးဒ်သိးတၢ်သူၣ်ဝံၣ်သးဆၢ မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, လၢကဘၣ်တၢ်ဆှၢထီၣ်အံၤ ကမ့ၢ်ဒၣ်ဝဲတၢ်ဟဲခီဖျိလၢကစၢ်ယွၤ, ဒီးတၢ်ဘၣ်ကစၢ်ယွၤအသး, ဒီးကမ့ၢ်ဒၣ်ဝဲတၢ်လုၢ်လၢတုၤထီၣ်ဘၣ်ဆူကစၢ်ခီၣ် ကစၢ်အိၣ်သ့အီၤန့ၣ် မၤစၢၤက့ၤန့ၣ်တက့ၢ်. ကစၢ်ကဆိၣ်ဂ့ၤက့ၤ ပတၢ်ဘူၣ်ထီၣ်ဘါထီၣ်နၤအံၤ, တၢ်ပီးတၢ်လီလၢကဘၣ်တၢ်သူဆှၢအီၤ ဒ်မ့ၢ်စဲးဖီကဟၣ်မ့ၢ်ဂ့ၤ, တၢ်မ့ၢ်ဖးဆါတၢ်လဲၤ connection တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပဒိးအးလီၤလၢကစၢ်စုပူၤန့ၣ်လီၤ. ကစၢ်ကဆိၣ်ဂ့ၤက့ၤပဝဲလၢမ့ၢ်ယွၤပှၤဂီၢ်မုၢ်လၢဟဲဒီးဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲး, ကစၢ်ကအိးထီၣ်ပသူၣ်မဲာ်သးမဲာ်, ကစၢ်ကလုၢ်ကထါလၢပကနၢ်ဟူအီၤ ပကမ့ၢ်ပှၤသ့ၣ်တဖၣ်လၢ တိၢ်န့ၢ်ဖံးဃာ်ဒီးအိၣ်မူထွဲအီၤ ဒီးဒိးန့ၢ် နီၢ်ခိဂံၢ်ဘါနီၢ်သးဂံၢ်ဘါခီဖျိလၢကစၢ်သ့အီၤမၤစၢၤက့ၤန့ၣ်တက့ၢ်. ပဒိးအးလီၤက့ၤပတၢ်ဘူၣ်တၢ်ဘါဆၢကတီၢ်ခဲအံၤလၢကစၢ်စုပူၤန့ၣ်လီၤ. ကစၢ်ကပၢကပၢၤပှၤလၢ တၢ်ဘူၣ်ထီၣ်ဘါထီၣ်ဒီတြီညါန့ၣ်တက့ၢ်. လၢကစၢ်ခရံာ်မံၤပစံးဘျုးနၤ, ဒီးပဒိးအးလီၤက့ၤတၢ်ခဲလၢာ်ဆူနၤလီၤ. တၢ်အဲၣ်ပၢ်ကစၢ်သးဘိယွၤဧၢ. ခဲပကဟ့ၣ်လီၤတၢ်ဆၢကတီၢ်လၢသရၣ်ဒိၣ်အစုပူၤ, လၢတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤ, ဒီးတၢ်တူၢ်လိာ်ဒီပုၢ်ဝဲၢ်တမှံၤတပျီၤလၢဟဲဘါသကိးယွၤဒီးပၢ်ဃုာ်ဒီးတၢ်ထုကဖၣ်အဂ့ၢ်အကျိၤတၢ်ဘိးဘၣ်သ့ၣ်ညါခဲလၢာ်ခဲဆ့။ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤ ပဒီပုၢ်ဝဲၢ် လၢခရံာ်အပူၤ အသီသံၣ်ဘဝဲခံဂၤန့ၣ်လီၤ. ဒီးပကွဲမုာ်ဘၣ်အဝဲသ့ၣ်တဖၣ် လၢကဟဲထီၣ်လၢအစိၣ်မူခိၣ်အံၤ, ဒီးတဘျီဃီပကွဲမုာ်ဘၣ်စ့ၢ်ကီး ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤ လၢမ့ၢ်ဝဲဒၣ်ပညါမဲာ်ယဲၢ် လၢဟဲထီၣ်ဒီး ဟ့ၣ်လီၤလံာ်အုးသး ဒီးဟံးစုကွၢ်မဲာ် ပဒီပုၢ်ဝဲၢ်အသီသ့ၣ်တဖၣ် ဒ်မ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်လီၤ. ပစံးဘျုးကစၢ်ယွၤဒိၣ်မး, အယၤ ကျေးဇူးတော် ချီးမွမ်းပါတဲ့. ပကွၢ်နံၣ် 2025 နလီၢ်လံၤဒီတဘ့ၣ်ညါနီၤ, ပသ့ၣ်ညါလၢကစၢ်ယွၤန့ၣ် မ့ၢ်ကစၢ်လၢအိၣ်ပှီၤပှၤ, အဃိပတပျံၤဘၣ်တၢ်နီတမံၤဘၣ်. ပခီဖျိအမုၢ်နံၤအၢ အတၢ်ကီတၢ်ခဲဒ်လဲၣ်ဒ်လဲၣ် ပလဲၤခီဖျိလၢကစၢ်ယွၤဂံၢ်ဘါအဃိဒီး ပစံးဘျုးကစၢ်ယွၤဒိၣ်မး. တကးဒံးဘၣ် အဝဲစိာ်ခီဖျိဘၣ်လၢနံၣ်သီ မ့ၢ်နံၣ် 2026 ဒုးထွဲထီၣ်ပကီၢ်တၢ်ထွဲပှဲၤဒီးအတၢ်ဆိၣ်ဂ့ၤ လၢနံၣ်သီ လါသီအတၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤ. တကးဒံးဘၣ် ပသ့ၣ်ညါလၢ တၢ်ဆၢကတီၢ်မ့ၢ်အိၣ်သးနာ်က့ဒ်လဲၣ်ဒ်လဲၣ် ပသ့ၣ်ညါလၢပရ့လိာ်ဘၣ်အသးလၢတၢ်သဘျ့ပူၤ တနွံဘၣ်တနွံစ့ၢ်ကီး ပအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢပပာ်ဖှိၣ်လိာ်ပသး ဒီးပဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အဃိစ့ၢ်ကီးလီၤ. တနံၤညါဒ်မ့ၢ်မုၢ်မဆါဆံအသိး ဒီးကစၢ်ယွၤဆှၢလၢနပှၤလံၤမုၣ်လံၤခွါခံဂၤစ့ၢ်ကီး လၢဟဲဟံးန့ၢ်တၢ်ဒိးစူၢ်ဒိးဘျၢ လၢခရံာ်တၢ်အုၣ်က့ၤခီၣ်က့ၤ လၢခရံာ်တၢ်အိၣ်ဖှိၣ်အဃိစ့ၢ်ကီးလီၤ. ဒ်န့ၣ်အသိးဒီး ပစံးဘျုးက့ၤစ့ၢ်ကီး ခရံာ်အတၢ်အိၣ်ဖှိၣ်လၢအခၢၣ်စးဟ့ၣ်လီၤအတၢ်ပျဲ လၢယကဟံးစုကွၢ်မဲာ်က့ၤ လံၤမုၣ်လံၤခွါခံဂၤအဃိဒီးတၢ်ဘျုးဒိၣ်မးဒီး ဒီးပဆၢဂ့ၤဆၢဝါက့ၤစ့ၢ်ကီး ပလံၤမုၣ်ခွါခံဂၤလီၤ. အဝဲသ့ၣ်မ့ၢ်ဒ် မ့ၢ်သူၣ်စၢ်သးဘီၣ်အသိး ပထံၣ်ဘၣ်ဝဲ နအိၣ်ထီၣ်ဝဲဒၣ်ဃံဃံလၤလၤလၢယွၤဒီးပှၤကညီအမဲာ်ညါ, ဒီးခါဆူညါစ့ၢ်ကီး ကဒိၣ်ထီၣ်ဃံဃံလၤလၢယွၤဒီးပှၤကညီအမဲာ်ညါ, ကကဲထီၣ်စ့ၢ်ကီးတၢ်အိၣ်ဖှိၣ်အတၢ်ဂံၢ်တၢ်ဘါ, မိၢ်ပၢ်အတၢ်သူၣ်ခုသးခု ပှၤအါဂၤအတၢ်မၤစၢၤ မ့ၢ်ပတၢ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ခဲဒီးပကဟ့ၣ်လီၤက့ၤ လံာ်တၢ်အုၣ်သးလၢအစုပူၤလီၤ. ဒီးပှၤတၢတဂၤန့ၣ် မ့ၢ်ဝဲဒၣ်ဖိမုၣ် နီၢ်အဲၣ်ဟ့ၣ်တၢ်မူ, မ့ၢ်ဝဲ အဝဲ စီၤကၢမူ ဒီးသရၣ်မုၣ်မုၢ်ဒါအဖိမုၣ်န့ၣ်လီၤ. ခံဂၤတဂၤန့ၣ် မ့ၢ်ဝဲစီၤချံမူဖိ, မ့ၢ်ဝဲစီၤမီပလ့, ဒီးနီၢ်ဒံဒံအဖိခွါ, အဝဲအိၣ်ဝဲဒၣ်လၢ အောင်စိုးမိုး လၢလီၢ်ဒိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤပှၤကိးဒံကိးဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးပအဲၣ်ဒိး ဘိးဘၣ်သ့ၣ်ညါ တၢ်ဘိးဘၣ်သ့ၣ်ညါသ့ၣ်တဖၣ်, ဒီးခဲကတၢၢ်လၢအိၣ်လီၤတဲာ်သ့ၣ်တဖၣ် ဒ်ပသရၣ်ဒိၣ်ကမၤပှဲၤက့ၤန့ၣ်လီၤ. အဆိကတၢၢ်တခီန့ၣ် တဟါညါအံၤ တဟါညါအံၤသးစၢ် တၢ်ဘူၣ်တၢ်ဘါလၢဟါခီ 3 နၣ်ရံၣ်အဆၢကတီၢ်န့ၣ် ကမ့ၢ်ဝဲဒၣ်တၢ်ပာ်စီဆှံသးတၢ်ဘါ အကတီၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ကိးနံၣ်ဒဲး မ့ၢ်တုၤလၢလါ January အခီၣ်ထံးတနွံ ဟါခီသးစၢ်အတၢ်ဘူၣ်တၢ်ဘါန့ၣ် ပအိၣ်ဒီးတၢ်မၤဝဲဒၣ်တၢ်ပာ်စီဆှံသးတၢ်ဘူၣ်တၢ်ဘါ လၢပကလဲၤခီဖျိဒီတနံၤညါ, တမ့ၢ်လၢပတၢ်ပာ်ဖှိၣ်ထီၣ်ပသးပဂံၢ်ပဘါဘၣ်. မ့ၢ်ဒၣ်လၢပကလဲၤခီဖျိသကိးတၢ်လၢယွၤအဂံၢ်အဘါအဃိဒီး မ့ၢ်ဒၣ်တၢ်ဒိအါလီၤက့ၤ ဒီးတၢ်ပာ်စီဆှံထီၣ်ပသးပနီၢ်ခိ ဆူကစၢ်ယွၤအအိၣ်, ဒီးပကွဲမုာ်ဘၣ် ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲးလီၤ. စးထီၣ်လၢသူၣ်က့သးပှၢ်, ဒီးတုၤလီၤလၢသူၣ်စၢ်သးဘီၣ်, တုၤလီၤလၢဖိဆံးသ့ၣ်တဖၣ်, church school ကၠိဖိသ့ၣ်တဖၣ်ခဲလၢာ်, ကဟဲဒီးပာ်ဖှိၣ်ထီၣ်ပသးလၢတၢ်ဒိအါလီၤပသးပနီၢ်ခိခဲလၢာ်ဆူကစၢ်ယွၤအဂီၢ်န့ၣ်, အမ့ၢ်တၢ်ကွဲမုာ်ဒီးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးဟါခီ ကျဲးစၢးကရၢတၢ်ဘူၣ်တၢ်ဘါမ့ၢ်ဝံၤန့ၣ် ကအိၣ်ဒီးပၢ်သ့ၣ်တဖၣ် လၢတၢ်မၤလိသိးကစၢ်အကလုၢ်ကထါ, ဒီးတဟါညါအံၤန့ၣ်လီၤဘၣ်ဝဲဒၣ်ဖဲ ပညါထူအ့မိအဟံၣ်န့ၣ်လီၤ. ညါထူအ့မိအဟံၣ်, ဘၣ်သ့ၣ်သ့ၣ်ပဝဲပၢ်တနီၤပတသ့ၣ်ညါဘၣ်, အိၣ်ဘူးဒီးပတံၤသ့ၣ်ခိၣ်ဖးလ့အဟံၣ်လီၤ. ပၢ်သ့ၣ်တဖၣ်ကိးဂၤဒဲး ပကလဲၤသကိး ဃူဃူဖိးဖိး, ဒီးပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒ်မ့ၢ်ဒၣ် ပပုၢ်သရၣ်ကျိာ်ဝါအနီၢ်ကစၢ်ဒၣ်ဝဲလီၤ. ဒီးတၢ်ထုကဖၣ်အဂ့ၢ် လၢပကသ့ၣ်နီၣ်ထီၣ်န့ၣ် တနံၤညါအံၤ ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပှၤလၢ အဲၣ်ဘၣ်ခရံာ်တၢ်အိၣ်ဖှိၣ် ဒီးယူာ်ဃီၤဆူတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်အကျါန့ၣ်, ဒီးပှၤလၢပသ့ၣ်ညါထွဲအိၣ် ဒီးပှၤလၢပတသ့ၣ်ညါသ့ၣ်တဖၣ်စ့ၢ်ကီးအိၣ်အါမးလီၤ. လၢအကျါန့ၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ် ဝဲၢ်ခွါကွဲးဆါ ဒီးဟံၣ်ဖိဃီဖိဒူၣ်ဖိထၢဖိ လၢမဟါတနံၤ ဖိမုၣ်ဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးဟ့ၣ်စ့ၢ်ကီးတၢ်မၤဘူၣ်လၢခရံာ်တၢ်အိၣ်ဖှိၣ်အဂီၢ်, ဒ်န့ၣ်အသိး ပတံၤဒ့ကိၣ် လၢကစၢ်ယွၤကိးက့ၤအီၤ ဒူၣ်ဖိထၢဖိလၢအိၣ်လီၤတဲာ်စ့ၢ်ကီးန့ၣ် အဝဲသ့ၣ်တဖၣ် အိၣ်ဒီးတၢ်သူၣ်အိၣ်သးအိၣ် တၢ်ဟ့ၣ်မၤဘူၣ်ဆူခရံာ်တၢ်အိၣ်ဖှိၣ် ပကသ့ၣ်နီၣ်ဘၣ်စ့ၢ်ကီး ပတံၤဒ့ကိၣ် အမါ ဒီးဖိမုၣ်ဖိခွါသ့ၣ်တဖၣ်လၢအိၣ်လီၤတဲာ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးဒ်န့ၣ်အသိး ပဝဲၢ်ခွါလၢအိၣ်လၢ ကီၢ်အမဲရကၤ အမံၤမ့ၢ်ဝဲဒၣ် ယဲဒုးယကိးလၢ ကၠီရူၤဘံၣ်လီၤ, ကၠီရူၤဘံၣ်, ရူၤဘံၣ်, အဝဲစ့ၢ်ကီးလၢတၢ်သူၣ်အိၣ်သးအိၣ် တၢ်အဲၣ်ဘၣ်ခရံာ်တၢ်အိၣ်ဖှိၣ် ယူာ်ဃီၤဆူတၢ်ဟ့ၣ်လၢအမ့ၢ်တၢ်မၤဘူၣ်မၤတီၢ်သ့ၣ်တဖၣ်အဃိဒီး ပကသ့ၣ်နီၣ်ဘၣ်အီၤ, အိၣ်ဒီးမါသးဘိ ဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤ, ဒီးတၢ်ဘိးဘၣ်သ့ၣ်ညါအဂၤတခါဒီးတဘျီဃီ မ့ၢ်ဒၣ်တၢ်ထုကဖၣ်အဂ့ၢ်လၢပကသ့ၣ်နီၣ်ထီၣ်ဒ်န့ၣ်မ့ၢ်ဒၣ် ပတံၤစတဲထုပၢ် ဒ်ပသရၣ်ဒိၣ်တဲအသိးလီၤ. ကိးဘျီဒဲးပထံၣ်ဘၣ်ပတံၤစတဲထုပၢ် အဝဲဒၣ်အိၣ်လၢအလီၢ်လၢအလီၢ်ဆ့နီၤဖိန့ၣ် ဘၣ်ဆၣ်တနွံညါအံၤ တနံၤညါအံၤ ပတထံၣ်ဘၣ်အီၤဘၣ်. မ့ၢ်လၢ မါသးဘိလၢအမ့ၢ်ဝဲဒၣ်ပညါစတဲထုမိၢ်န့ၣ် မဟါတနံၤ မုၢ်ဆါခီလၢ 11 နၣ်ရံၣ်ဘျဲၣ်ဘျဲၣ်အဆၢကတီၢ်န့ၣ် နၢ်ဟူဘၣ်ပၢ်အတၢ်ကိးနီၤ ကစၢ်ယွၤကိးက့ၤအီၤ, ဒီးပကသ့ၣ်နီၣ်ဘၣ် ပတံၤစတဲထုပၢ် ဒီးဖိမုၣ်ဖိခွါ လံၤမုၣ်လံၤခွါ ဒူၣ်ဖိထၢဖိလၢအိၣ်လီၤတဲာ် ကိးဒံနီၢ်ဂၤဒဲးအဂီၢ်, ဒီးပဝဲဒၣ်ပၢ်သ့ၣ်တဖၣ်ဒ်န့ၣ် ခဲမုၢ်ဆ့ၣ် ဂီၤထၢၣ်သၢ တၢ်ဘူၣ်တၢ်ဘါလၢပၢ်သ့ၣ်တဖၣ် တီခိၣ်ရိၣ်မဲဟံးန့ၢ်တၢ်ဆၢကတီၢ်မ့ၢ်ဝံၤဒီး ပကလဲၤသကိးဆူ ပ ရှါစံပိၢ် ရှါစံပိၢ်လၢတၢ်လဲၤဒီးအိၣ်သကိး ဒူၣ်ဖိထၢဖိသ့ၣ်တဖၣ်လၢအိၣ်လီၤတဲာ် မ့ၢ်တၢ်ဒုးသ့ၣ်ညါ ပၢ်သ့ၣ်တဖၣ်တဘျီဃီစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးနွံလၢကဟဲ လါ January ခံနွံတနွံန့ၣ် မ့ၢ်ဝဲဒၣ်ပ ပှၤကညီဘျၢထံ ယွၤဂ့ၢ်ပီညါဖၠၣ်ဆိကမိၣ်အမုၢ်နံၤမး ပကိးလၢ seminary အမုၢ်နံၤ seminary day အဃိသတးန့ၣ် ပ အိၣ်ဒီးပပုၢ်ဒ့မုၣ် သရၣ်မုၣ်လ့လ့ဝါ ဒီးကအိၣ်ဒီးအတံၤသကိးသ့ၣ်တဖၣ် ပတသ့ၣ်ညါဘၣ်. အဝဲသ့ၣ်ကဟဲဒီးအိၣ်သကိးပှၤလၢ seminary day ဒ်ကၠိအခၢၣ်စးအသိးအဃိဒီး ပကပာ်သူၣ်ပာ်သး ဒီးပကဟဲဒီးဘူၣ်သကိးဘါသကိးယွၤ ဟဲဒီးဘူၣ်ထီၣ်ဘါထီၣ်ကစၢ်ယွၤလၢ နွံလၢကဟဲ အမ့ၢ်တၢ်ကွဲမုာ်ဆိယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပကသ့ၣ်နီၣ်ဘၣ်စ့ၢ်ကီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ မ့ၢ်သးခုသ့ၣ်တဖၣ်အကျါန့ၣ် တနံၤညါအံၤ ပသ့ၣ်ညါဘၣ်လၢပ ပုၢ်ဒ့မုၣ်ခုၣ်ဂ့ၢ်ဖီမး ပုၢ်ဒ့မုၣ်ခုၣ်ဂ့ၢ်ဖီန့ၣ် အိၣ်ဝဲတဂၤခံဂၤ အဃိသတးန့ၣ် ခုၣ်ဂ့ၢ်ဖီအအံၤတဂၤန့ၣ် မ့ၢ်ဒၣ်ပပုၢ်ဒ့ခွါသရၣ်ဟ့ၣ်လီၤလးအသရၣ်မုၣ် အဝဲအိၣ်လၢ Georgia လၢကီၢ်အမဲရကၤ ဟဲက့ၤအိၣ်သကိးပှၤ အခဲအံၤအိၣ်လၢပသိးပကျါလီၤ. ဒီးပသးခု, ဒီးစံးဘျုးကစၢ်ယွၤလၢကစၢ်ဆှၢအီၤဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးတနံၤညါအံၤလၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးဒီပုၢ်ဝဲၢ်အဂုၤအဂၤ ကိးဂၤဒဲး ပသ့ၣ်နီၣ်ဆၢဂ့ၤဆၢဝါထုကဖၣ်. တၢ်ဘျုး. တၢ်ဘိးဘၣ်သ့ၣ်ညါ ဆူပၢ်သ့ၣ်တဖၣ်အအိၣ်လီၤ. ခဲမုၢ်ဆ့ၣ်က ပကလဲၤသကိးလၢပတံၤ ပညါစတဲတူမိၢ် ပတဲလဲၣ် ကစၢ်ကိးက့ၤအီၤအတၢ်ရဲၣ်တၢ်ကျဲၤ မ့ၢ်ဝံၤ ပကဟဲက့ၤပာ်ဖှိၣ်ထီၣ်သကိးပသး, ဒီးပကနုာ်လီၤဆူတၢ်ဖံးတၢ်မၤ ဒ်ပတဲဆိပာ်အသိးလီၤ. အိၣ်ဒီးပမိၢ်ခရံာ်တၢ်အိၣ်ဖှိၣ် အဝဲသ့ၣ်တဖၣ်တၢ်သူၣ်ထီၣ်ဘှီထီၣ် ဒဲသ့ၣ်တဖၣ် တၢ်သူၣ်ထီၣ်ဘှီထီၣ်တၢ်လီၢ်သ့ၣ်တဖၣ်အဃိန့ၣ် ပၢ်သ့ၣ်တဖၣ်ကိးဂၤဒဲး ပလဲၤမ့ၢ်ဝံၤမး ပကဟဲက့ၤဒီးပာ်ဖှိၣ်မၤသကိးတၢ်ဃူဃူဖိးဖိး အမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်လီၢ်တၢ်ကျဲဒ်မ့ၢ်ဒၣ်ဖဲ ပကရူၢ်သၢ သရိာ်အကပၤဖဲအံၤန့ၣ်လီၤ. တၢ်ဘျုး. ပူၤထွဲဒီးခံအိၣ်တခါဖိ လၢမ့ၢ်ဒၣ်ပသ့ၣ်ညါဝဲဒၣ်မုၢ်က ပဖိမုၣ်ဝါဝဲဖိအဖံ အဝဲဒၣ် 11 နၣ်ရံၣ် အဝဲဒၣ်ကဘၣ်နုာ်လီၤဝဲဒၣ် တၢ်ဃုကွၢ်တၢ်ဆါ တၢ်ကွဲးတၢ်ကး တၢ်ဆူးတၢ်ဆါသ့ၣ်တဖၣ်အဃိန့ၣ် ပသ့ၣ်နီၣ်ဘါထုကဖၣ် 11 နၣ်ရံၣ် ပဒီးဝါဝဲဖိအဖံကဘၣ်နုာ်လီၤ operation လၢ 11 နၣ်ရံၣ်အဃိ ခဲကပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တနံၤညါအံၤ ပသးခုလၢပအိၣ်ဒီး ပမ့ၢ်ကွၢ်ဝဲဒၣ်ကိးဘျီဒဲး ပထံၣ်ဘၣ်ပှၤညီနုၢ်သ့ၣ်တဖၣ်ထီၣ်လၢ စိမိခိၣ်, ဒီးအဝဲသ့ၣ်တဖၣ်ဟံးန့ၢ်တၢ်ဆၢကတီၢ်လီၤ. ဘၣ်ဆၣ်တနံၤအံၤ ပအိၣ်ဒီး ပပှၤလၢအထီၣ်စှၤ ဒီးညါစိၤပတထံၣ်ဘၣ်သ့ၣ်တဖၣ် အဝဲသ့ၣ်မၤသကိးတၢ် အဂ့ၢ်ဒ်လဲၣ် ဘၣ်ကသၢသီပအိၣ်ဒီး ပဖိပလံၤသ့ၣ်တဖၣ်လၢဒုၣ်တၢ်အီၣ်တၢ်ထုကဖၣ် သၢသီ အဝဲသ့ၣ်တဖၣ်တီခိၣ်ရိၣ်မဲဟံးန့ၢ်က့ၤတၢ်ဆၢကတီၢ်အဃိန့ၣ်လီၤ. အဃိန့ၣ် တနံၤအံၤပစံးဘျုးဘၣ် ပှၤကိးဂၤဒဲး ဒီးဒူၣ်ဖိထၢဖိသ့ၣ်တဖၣ် ဒီးပသးအိၣ်ကွဲမုာ်စ့ၢ်ကီး ဖိပလံၤ ကစၢ်ဖိမိၢ်ခွါသ့ၣ်တဖၣ်လၢဟဲရ့မုာ်သး ဒီးပဝဲသ့ၣ်တဖၣ်အဆိကတၢၢ်တဘျီမ့ၢ်ဂ့ၤ လၢအဝဲသ့ၣ်ဟဲတုၤဝဲဒၣ်လၢ ခရံာ်တၢ်အိၣ်ဖှိၣ်အံၤလၢကျဲအါမံၤအါမံၤအဂ့ၢ် ဟဲရ့မုာ်သးသ့ၣ်တဖၣ် ပအဲၣ်ဒိးကွဲမုာ်စ့ၢ်ကီးအဝဲသ့ၣ်လၢစိမိခိၣ် လၢကဟဲဒီးဒုးသ့ၣ်ညါ ပဝဲသ့ၣ်တဖၣ် ဒီးဒ်သိးပဝဲသ့ၣ်တဖၣ်ခါဆူညါ တၢ်ဘၣ်ထွဲကဂ့ၤထီၣ်ဂ့ၤထီၣ်လၢတၢ်မၤသကိးတၢ်လၢတၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပကွၢ်လၢပဒူၣ်ဖိထၢဖိအကျါမ့ၢ်လၢပခိၣ်ပဃၢၤမ့ၢ်ပှၤလၢပတသ့ၣ်ညါသ့ၣ်တဖၣ်မ့ၢ်အိၣ်ဘၣ်ဖုး ပကတမၢဟဲထီၣ်ဝဲဒၣ်လၢ စိမိခိၣ်အံၤဒ်သိးကဟဲဒုးသ့ၣ်ညါ ဒီးပဝဲသ့ၣ်တဖၣ် အဝဲသ့ၣ်တဖၣ်အမံၤ တၢ်အိၣ်တၢ်ဆိး ဒီးတၢ်ဟဲတုၤ ဒီးတၢ်ရ့လိာ်ဘၣ်ထွဲန့ၣ်လီၤ. အဃိပကွဲမုာ်ပဖိပလံၤသ့ၣ်တဖၣ် တမုာ်တပျီၤ ဒ်သိးပတၢ်ဘၣ်ထွဲဆူညါကဂ့ၤထီၣ်အဂီၢ် ပဃ့ဘၣ်ပဟ့ၣ်တၢ်ဆၢကတီၢ်လၢအဝဲသ့ၣ် လၢကဟဲဒီးဒုးသ့ၣ်ညါလီၤအသးန့ၣ်လီၤ. မတၤအိၣ်လဲၣ် တသးကွၢ်လၢသုကပၤ ကဟဲဒီးတၢ်ဖီခိၣ် ပှၤလၢဟဲဘူးအဆိကတၢၢ် မတၤအဂၤအိၣ်ဒ်လဲၣ်, မၤခုၣ်ဒဲး, ဘၣ်သံကွၢ်ရ့ၣ် ပှၤအိၣ်လၢဖဲန့ၣ် ဘါသကိးဟီၣ်ခိၣ်ဒီတဘ့ၣ်လီၤ အ့စ့လီၤ, မတၤအဂၤအိၣ်ဒ်လဲၣ်. မ့ၢ်တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် သးခုစံးဘျုးဘၣ်ဝဲဒၣ်ကစၢ်ဒိၣ်မးန့ၣ်လီၤနီၤ. မ့မ့ၢ်ယၤန့ၣ် ပှၤကိးဝဲဒၣ်လၢစီၤဝ့ၣ်န့ၣ်မူန့ၣ်လီၤ. ယအိၣ်ဝဲဒၣ်လၢ ကစၢၢ်ပူၤကဝီၤ လၢမဟူနၢတၢ်အိၣ်ဖှိၣ်, ယမၤလိဝဲဒၣ်တၢ်လၢကီၢ်ထါခီလံာ်စီဆှံကၠိ လၢပၠိလွ့ၣ် လၢဖုအီၣ်ဒွဲလံာ်စီဆှံကၠိ သၢနံၣ်တနံၣ်န့ၣ်လီၤ. အဃိဒီး ပဝဲဒၣ်ကၠိန့ၣ် ပကဘၣ်လဲၤတုၤဝဲဒၣ်လၢယဲၢ်သီ လၢခဲမုၢ်ဆ့ၣ်ကီးဘီနီၤ. လၢယဟဲတုၤန့ၣ် ယသကိးခံဂၤန့ၣ် အိၣ်ဝဲတဂၤန့ၣ်အိၣ်ဝဲဒၣ်လၢစီထံသီ, တဂၤန့ၣ်အိၣ်ဝဲဒၣ်လၢ ပကူ ထးဘါယွၤသရိာ်အကရၢၢ်ပူၤနီၤ. တနံၤညါအံၤန့ၣ် ဘျီနီၤန့ၣ် ယဆိကမိၣ်ဝဲဒၣ် ယကဘၣ်ဟဲဘါတၢ်လီၢ်လၢဖဲလဲၣ်နီၤ, ယဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့ သကိးတဂၤဆဲးဖိကဘၣ်လဲၤဘါလၢ ပကူဒဲး, အသီတဂၤန့ၣ် ယအိၣ်တတီၤတတီၤဖိဒီး သကိးတဂၤဟဲကိးယၤလၢကဘၣ်လဲၤဘါလၢစီထံသီလီၤ. အဃိဒီးဒ်လဲၣ်ဒ်လဲၣ်န့ၣ် မ့ၢ်ဝဲဒၣ်ကစၢ်ယွၤဘျုးဖှိၣ်လီၤ. ယဟဲထံၣ်သကိးဘၣ်ဒီး ယတံၤဖိသကိးဖိသ့ၣ်တဖၣ်တၢ်အိၣ်ဖှိၣ်အဃိဒီး ပှဲၤဒီးတၢ်သူၣ်ခုသးခုအဃိဒီး စံးဘျုးဘၣ်သု လၢသးဒီဖျၢၣ်ဒိၣ်မးန့ၣ်လီၤ. စံးဘျုးဘၣ်စ့ၢ်ကီးကစၢ်ယွၤဆှၢယၤလၢ ယကဘၣ်ဟဲထံၣ်ဝဲဒၣ်လၢ ပသရၣ်ဒိၣ်အဲၣ်လီၤလါဘီနီၤ. ပသရၣ်ဒိၣ်န့ၣ် လၢယတၢ်အိၣ်မူပူၤန့ၣ် ယနၢ်ဟူသိးအမံၤထီၣ်ဆီလီၤန့ၣ် ယထံၣ်အါတက့ၢ်လၢ လဲၤဖီခိၣ်ဘၣ်နီၤ, အဝဲဟီသရၣ်ဒၣ်မ့ၢ်နီၤ ပကနၣ်မုာ်နီၤ, ခဲအံၤယကဟဲထံၣ်ဘၣ်ဝဲဒၣ်တဂီၤညါအံၤ ပမ့ၢ်ဝဲဒၣ်တၢ်သးခုလၢယဂီၢ်ဒိၣ်မးလီၤ. တၢ်ဘျုး အဆင်ပြေတယ်။ ဘာနဲ့ပဲပြောပြော။ ကျမနာမည်က နော်ဆူဆာဝါ ဖြစ်တယ်ပေါ့နော်။ ဖာဒိုဘလော့ အသင်းတော်ကနေပေါ့နော်။ SSKBMS ကရင်ပဲ၊ ဒါပေမဲ့ ကရင်လို မမိတ်ဆက်တတ်လို့ပေါ့နော်။ ဒီနေ့မှ ဒီဘုရားကျောင်း ပထမဦးဆုံးရောက်တာ။ ဘုရားကို ကျေးဇူးတင်တယ်နော်။ ဆရာကိုကျတော့ လိုင်းပေါ်မှာ အမြဲတမ်း ကြည့်ဖြစ်တယ်ပေါ့နော်။ ဘယ်လဲ ကရင်လို အမှန်တော့ ကရင်လို တတ်ချင်လို့ပေါ့နော်။ ဆရာကို ကြည့်ရ။ အမှန်တော့လည်း ကရင်စစ်စစ်ပဲ။ အမေရော အဖေရော ကရင်ပဲ။ ဒါပေမဲ့ ကရင်လို ကြိုးစားပြီးတော့ ပြန်ပြီးတော့ ပြောတတ်အောင် လေ့ကျင့်နေရပေါ့။ ဟုတ်။ ဒီအသင်းတော်ရောက်တဲ့အတွက် ဟိုလည်း ကြိုဆိုတယ်။ ဒီအသင်းတော်က ဆရာနဲ့တကွ အားလုံး ကျေးဇူးတင်ပါတယ်။ ဘုရားခင် ကောင်းချီးပေးပါစေ။ ကဲ မတၤအိၣ်ဒ်လဲၣ်, ပြန်မဆင်းသေးပါနဲ့။ ကျွန်တော်တို့ ရိုးရိုးကြိုဆိုတာတောင် မဟုတ်ဘူး၊ သီချင်းနဲ့ ကြိုဆိုဦးမှာနော်။ မတၤအိၣ်ဒ်လဲၣ်, ပှၤဒူၣ်ဖိထၢဖိ ကဟဲထီၣ်ဒံးဘၣ်. သုမ့ၢ်တဒုးသ့ၣ်ညါန့ၣ် စိတ်ချ ပတသ့ၣ်ညါသုဘၣ်. အဂ့ၢ်ဒ်လဲၣ်, ဘၣ်ပတပာ်သူၣ်ပာ်သးခဲလၢာ်စ့ၢ် ပကွၢ်သုတဖျါခဲလၢာ်ခဲဆ့ဘၣ်. ကဟဲထီၣ်ဒံးဘၣ်. မၤလီၤဘိးဘှဲလီၤ, အံၣ်စရ့လးန့ၣ်နီၤ ပအိၣ်လၢကစၢ်မဲာ်ညါ. မတၤအဂၤအိၣ်ဒ်လဲၣ်, ဟဲထီၣ်. နံၤလၢအဂ့ၤလီၤနီၤ. ဆိကတၢၢ်ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢတၢ်ဘါယွၤသရိာ်ဖျၢၣ်အံၤန့ၣ် လၢယတချုးလဲၤထီၣ်လၢကဆီဒဲန့ၣ် ယဟဲဘါတၢ်တုၤလၢဆီလီၤဘဲဖဲန့ၣ်တဘျီ ယဟဲဘါတၢ်မုာ် ယဟဲဘါတၢ်ပျီဒိၣ်မး ယတအဲၣ်ဒိးက့ၤမၤဆါဘၣ် ယအဲၣ်ဒိးဘါထီၣ်တၢ်ညါလီၤ. ဘၣ် ယလဲၤထီၣ်လၢကဆီဒဲ ဘၣ်တနံၤ ယလဲၤထီၣ် ယအဲၣ်ဒိးအုၣ်ယသးတကဲးမး ယတယါန့ၣ် ကစၢ်ယွၤအဲၣ်ယၤဒိၣ်မးလီၤ. ကစၢ်ယွၤအဲၣ်ယၤ မ့တမ့ၢ်လၢကစၢ်ယွၤအဃိန့ၣ် တမ့ၢ်လၢယအိၣ်မူဘၣ် ဆါတနံၤဘၣ်. ယနီၢ်ကစၢ်န့ၣ် လၢတၢ်တပာ်သူၣ်ပာ်သးအပူၤ မဲာ်ညါန့ၣ် ယဟးမၤတၢ်န့ၣ် ကိးမုၢ်ဂီၤကိးမုၢ်ဟါ ယဘါတၢ်ဆူၣ်မး, တၢ်တနံၤန့ၣ်ဘၣ်မနုၤန့ၣ်တဘၣ်, ယတဘါမၤဆါ, ယတဘါတၢ်မုၢ်ဟါလီၤ ယတဘါတၢ်ဘၣ်. အဃိသတးယမၤတၢ်ယဘၣ်ဒိဘၣ်ထံး, ဘၣ်ဆၣ်သနာ်က့ကစၢ်ယွၤတလဲၤသဒၣ်ယၤဘၣ်. ယၤန့ၣ်ယမံၤလၢစ့ဒိၣ်, ယအိၣ်လၢပ့ၣ်လဲကီၢ်ပၢ တၢ်အိၣ်ဖှိၣ် စးလဲလီၤ. ယလဲၤမၤတၢ်လၢကဆီကျါန့ၣ် ကိးမုၢ်နံၤကိးမုၢ်နံၤယမၤတၢ်မုာ်, တၢ်မ့ၢ်ကဲယသးနာ်က့ ယတဘၣ်ဒိဘၣ်ထံး, တၢ်တပာ်သူၣ်ပာ်သးလၢ တၢ်တလါအံၤ, ယဘၣ်ဒိလၢထီအံၤယၤမး, ထီအံၤယၤလၢ 12 လါဘဲထီၣ် 3 သီဖဲန့ၣ်အံၤယၤ, ထီအံၤယၤန့ၣ် ယဘၣ်တဲကစၢ်ယွၤကွၢ်ယၤလီၤ, ကစၢ်ယွၤမ့ၢ်တကွၢ်ယၤန့ၣ် မ့ၢ်တဲန့ၣ် တၢ်ကတိၤန့ၣ် ယကသံဖဲန့ၣ်လီၤမးနီၤ, မ့ၢ်လၢကစၢ်ယွၤအဘျုးအဖှိၣ်အဃိသတး ယအိၣ်မူဘၣ်. မ်တၢ်တလါအံၤမ့ၢ် ယအိၣ်ဖျဲၣ်မုၢ်နံၤ, ယအိၣ်ဖျဲၣ်လၢအသီ 10, တၢ်တလါအံၤ, မုၢ် 3 နံၤမး, ယအိၣ်ဖျဲၣ်နံၤ, ယသးခုမး, ယကတိၤယအိၣ်ဖျဲၣ်မုၢ်နံၤ, ယအိၣ်ဖျဲၣ်မုၢ်နံၤတုၤဃီဒီး ယသးခု, ဘၣ်ဆၣ်သနာ်က့ ယစံးထီၣ်ပတြၢၤကစၢ်ယွၤလၢယသးဒိၣ်မး မ်ဘၣ်တနံၤယလဲၤမၤ လၢ 28 သီ, 18 သီဖဲန့ၣ်, ယမၤတၢ်တပာ်သူၣ်ပာ်သးဖဲန့ၣ်, ယဘၣ်ဒိလၢသ့ၣ်, သ့ၣ်ဟဲလီၤဖီၣ်လၢတၢ်ဖီခိၣ်မး, သ့ၣ်ဟဲလီၤဖီၣ်လၢတၢ်ဖီခိၣ်, ယကွၢ်လီၤယလီၢ်ခံ ယပုၢ်ဂၤတဲ, ကိးစ့ဒိၣ်, သ့ၣ်လီၤဖီၣ်လံ ကပာ်နၤ, ကွၢ်ထီၣ်လီၢ်ခံဒီး, ယသ့ၣ်ပျဲၢ်ဟဲလီၤဖီၣ်နီၢ်ကီၢ်, ဟဲလီၤဖီၣ်စံၣ်တၢပူၤလၢ, ဘၣ်ယၤ, ဘၣ်ယၤဒီး, တၢ် ယကိးယမိၢ်ထီၣ်ဘးလီၤန့ၣ်, ယကိးသံယမိၢ်ယၤဘၣ်ယၤ, ဘၣ်, ဒွးလီၤအ့, ယသံဖဲန့ၣ်လီၤ. မ်ဘၣ်လၢယခီၣ်ဒ့တခီလီၤ. ကစၢ်ယွၤအဘျုးအဖှိၣ်အဃိသတး ဘၣ်ဝဲတခီ, မ့တမ့ၢ်ကဘၣ်ဝဲခံခီလဲၣ်န့ၣ် နးဒိၣ်မး. ကစၢ်ယွၤမ့ၢ်တအံးထွဲကွၢ်ထွဲဘၣ်န့ၣ် ယတမ့ၢ်လၢယအိၣ်မူမၤမုာ်စါတနံၤညါဘၣ်. တုၤလၢယဘၣ်ဒိဘၣ်ဒီး ယဟဲက့ၤလၢဒဲ, ဟဲက့ၤလၢဒဲဘၣ်, ယဖါတံၢ်ဖိသၣ်ကၠးပၢ်ဟဲက့ၤဆၢယၤလၢ နတဲမဲပာ်တၢ်ဆါဟံၣ်, ယဟဲက့ၤလၢမဲပာ်တၢ်ဆါဟံၣ် 2 သီ, 2 သီဝဲယတၢ်တကိညၣ်ဝဲ ယဟဲက့ၤလီၤလံ. ယဖါတံၢ်န့ၣ်ဟဲက့ၤလီၤန့ၣ် စဲးဖိလၢသရၣ်ဒိၣ်တဲ, သးပှၢ်ဘၣ်ဒိတဂၤ, သရၣ်ဒိၣ်ယစံးဘျုးဘၣ်သုမိၢ်တၢ်ဖိတဖိညါခဲလၢာ်, လၢသရၣ်သရၣ်မုၣ်သရၣ် ဖိဒံဖိသၣ်သူၣ်က့သးပှၢ်, သူၣ်စၢ်သးဘီၣ်ခဲလၢာ်, လၢဘါထုကဖၣ်လၢယဂီၢ်, မ်ကစၢ်ယွၤကဆိၣ်ဂ့ၤဆိၣ်ဝါသုအါဒိၣ်န့ၢ်အလီၢ်န့ၣ် မ့ၢ်ယတၢ်ဆၢဂ့ၤလီၤ. တကးဘၣ် သုဘါထုကဖၣ်လၢယဂီၢ်ဖဲန့ၣ်တကးဘၣ်, သုကဟ့ၣ်မၤဘူၣ်မၤတီၢ်ယၤအါမးအိၣ်အါမးလီၤ. အဃိသတး ယစံးဘျုးဘၣ်သုဒိၣ်မးလီၤ. လၢတၢ်ဘါယွၤသရိာ်ဖျၢၣ်အံၤ ယဟဲထီၣ်န့ၣ် ယအဲၣ်ဒိးဟဲထီၣ်ဒိၣ်မးလီၤ. ဟဲထီၣ်တၢ် တၢ်ဘါသရိာ်ခါ စိကမီၤဒိၣ်ဝဲ, ခီၣ်ဒ့ကနီၤ သးကနီၤရၣ်, ယအိၣ်လၢယသဝီနာ်က့ ပှၤမ့ၢ်ကိးထီၣ်ယၤ, ကွၢ်လဲၤထီၣ်, ဒီးစ့စ့တ့ခိၣ် ပှၤမ့ၢ်မၤလၢတၢ်ချၢကးခီၣ်ဒ့တကနီၤ, ယအိၣ်လၢတၢ်ဘါယွၤကၠိဒီး ခီၣ်ဒ့ကနီၤ တဘၢဘၢတၢ်မနုၤလဲၣ်ဒီး အဃိသတး ယစံးဘျုးစံးဖှိၣ်ဘၣ် ပသရၣ် ပမိၢ်တၢ်အိၣ်ဖှိၣ်ဖျၢၣ်အံၤ, မ်ယွၤကဆိၣ်ဂ့ၤသု ယွၤကလဲၤတၢ်ဒီးသုခါဆူမဲာ်ညါန့ၣ် မ့ၢ်ယတၢ်ဆၢဂ့ၤဆၢဝါလီၤ. တၢ်ဘျုး. ပနၢ်ဟူပူၤနီၤ, ပတဲကွၢ်စ့ဒိၣ်စ့ဒိၣ်န့ၣ် ပနၢ်ဟူပူၤ, ဘၣ်ဆၣ်တနံၤအံၤဝဲဒၣ်ဟဲထီၣ်ယကမၢကမၣ် ယဆိကမိၣ်လီၤဘျါတမ့ၢ်ကချ့ဒံးဘၣ်, ဘၣ်ဆၣ်ခဲအံၤ ကစၢ်စံးဘျုးကစၢ် စံးဘျုးပဝဲသ့ၣ်တဖၣ်, ပတမ့ၢ်တၢ်နီတမံၤဘၣ်ဆၣ် ပမၤသကိးဘၣ်ခရံာ်တၢ်သးခုကစီၣ်တၢ်ဖံးတၢ်မၤ, ကဲမတၤအိၣ်ဒ်လဲၣ် ပဒီပုၢ်ဝဲၢ်လၢတခါမး အီၤ ခုနက ကျွန်တော်တို့ မြန်မာ သူက ကရင်လို အာမသန်မှု ကျွန်တော်တို့နဲ့အတူ တခါမှ မိတ်သဟာယ မဖွဲ့ရသေးဘူး တခါမှ ဒီဘုရားကျောင်းမှာ မလာဘူးသေးတဲ့လူ ရှိခဲ့သည်ရှိသော် ကျွန်တော်တို့ လာပြီးတော့ introduce ပေးပါလို့ ဘာဖြစ်လဲဆို ကျွန်တော်တို့ ရှေ့ဆက်ပြီး အမှုတော်များမှာ ဒီထက်မက ရင်းနှီးပြီး ဆက်ကပ်ဆောင်ရွက်နိုင်ဖို့ရန်အတွက် ဖြစ်တယ်။ ယကနၣ်ယသးကတဲလၢကလီၤကျိာ်စီ ယကီၢ်ကလီၤလၢတပာ်ယဲန့ၣ် ယတဲတဘၣ်ဒီး ယတတဲလၢကီး, မတၤအိၣ်ဒ်လဲၣ် မ့ၢ်ဒိး လၢလံဧါ ပဒီပုၢ်ဝဲၢ်တမှံၤတပျီ လၢလံဧါ, ကဲ မ့ၢ်လၢဘၣ်ဖုးဒီး ပကဝံသးစူၤက့ၤ ဆၢထၢၣ်ကိးဂၤဒဲး ယအဲၣ်နၤလၢစးခရံာ်အတၢ်အဲၣ်, Yes, I love you, the Lord with, yes, I love you with the love of the Lord နီၤ, ယအဲၣ်နၤလၢစးခရံာ်အတၢ်အဲၣ်, ပသးပှံၤတၢတဆၢဒ်ပသးဒ်န့ၣ်လီၤ. ခံဆၢဆၢ ပကဟံးစုကွၢ်မဲာ်လိာ်သးလၢပဒီပုၢ်ဝဲၢ်လၢ ဆိကမိၣ်ခိၣ်ဒီး ယကဟံးစုကွၢ်မဲာ်လၢတၢ်အိၣ်ဖှိၣ်ခၢၣ်စးန့ၣ်လီၤ. ယအဲၣ်နၤလၢစးခရံာ်တၢ်အဲၣ်, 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 ကဟံးစုကွၢ်မဲာ်လိာ်သး, ယအဲၣ်နၤ စံးလီၤစံးပၠး, ယထံၣ်ဘၣ်လၢပကီၢ်ဆီထံကျါ လၢပဒီပုၢ်ဝဲၢ် ပကိးလၢပ့းတုစးလဲနီၤ, ကဲဝဲသ့ၣ် မ့ၢ်လၢကီၢ်မုၢ်ဧါ မ့ၢ်နီၤ, အဝဲသ့ၣ်ပှၤလၢအသးတံၢ်အိၣ်အဆိကတၢၢ်ဝဲလီၤ, ဟဲထီၣ်စူကတိၤဝဲဒၣ်အဆိကတၢၢ်ဝဲလီၤ. အဃိပစံးဘျုးအီၤ ဖိခွါစ့ဒိၣ် ဒီးအမါသးဘိမါကတနွံဒံးအမါ Margaret ဝဲဒၣ်ဟဲမိတ်ဆက်လီၤအသးစ့ၢ်ကီးန့ၣ်လီၤ. အဃိန့ၣ် ပစံးဘျုးဘၣ်ဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘူၣ်တၢ်ဘါမ့ၢ်ဝံၤန့ၣ် အိၣ်ဒီးဘူၣ်သ့ၣ်နီၣ်စီဆှံ, အဂ့ၢ်ဒ်လဲၣ် ခီဖျိန့ၣ်ဒ်ပအီၣ်မနုၤကဘူၣ်လီၤလၢ နွံကတၢၢ်လီၤ. ဘၣ်ဆၣ် ပဝဲသ့ၣ်တဖၣ်တနွံအပူၤဒီးပဖိလၢဒိးဘျၢထံအိၣ်တကးဒံးဘၣ် မ့ၢ်စ့ၢ်ကီးနံၣ်သီလါသီအဃိန့ၣ် အဝဲကွဲမုာ်ဘၣ်ပှၤကိးဂၤဒဲးလၢကနုာ်လီၤစ့ၢ်ကီးဘူၣ်သ့ၣ်နီၣ်စီဆှံန့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်ညါ ဒုးသ့ၣ်ညီစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. က့ၤတၢ်ဆၢကတီၢ်လၢဒီပုၢ်ဝဲၢ် ပသရၣ်မုၣ်လၢပလီၢ်ဆ့ၣ်နီၤက့ၤအစုပူၤန့ၣ်လီၤ. ခဲပကလဲၤဆူဖိသၣ်သနၢၣ်မး, ပှၤလၢကတဲန့ၢ်ပှၤတၢ်တဲန့ၣ် မ့ၢ်ဝဲဒၣ်ဖိမုၣ်နီၣ်ဂံၢ်သယုၢ်မူ, နီၣ်ဂံၢ်သယုၢ်မူ, ပှၤကရူၢ်ပှၤလံာ်စီဆှံန့ၣ်မ့ၢ်ဝဲဒၣ် ဖိခွါစီၤဒဲထူ, ဖိခွါစီၤစ့ဝါမူ, ဒီးဖိမုၣ်နီၣ် Beauty Shine, ဖိမုၣ်သးမုၣ်ဝါ, ဖိမုၣ်ခုၣ်ထံဖီသ့ၣ်တဖၣ်န့ၣ်လီၤ. ဒီးမ့ၢ်ဝံၤဒီးဖိသၣ်သ့ၣ်တဖၣ်ကသးဝံၣ်တၢ်, ဒီးပှၤလၢကဘါထုကဖၣ် ဆၢဂ့ၤဆၢဝါပဖိဆံးသ့ၣ်တဖၣ် မ့ၢ်ဝဲဒၣ်သရၣ်မုၣ်ဖီကဘီၣ်ဝါန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုး. ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ, ပှၤဒီသညဲၣ်က့အိၣ်ခံဂၤ လၢသဝီတဖျၢၣ်အကိးညါန့ၣ်, ပှၤဒီသညဲၣ်က့အိၣ်အခံဂၤ အမံၤမ့ၢ်ဝဲဒၣ်လၢနီၢ်အဲၣ်တၢ်ဂ့ၤဒီးနီၢ်လါထူန့ၣ်လီၤ. ဘၣ်တနံၤတခီန့ၣ် တဲဒၣ်ပကလဲၤခွဲးအီၤသကိးညါန့ၣ်လီၤ. မ့မ့ၢ်နီၢ်လါထူန့ၣ်အိၣ်ဒီး အမိၢ်မိၢ်ပၢ်ပၢ်န့ၣ်လီၤ. မ့မ့ၢ်နီၢ်အဲၣ်တၢ်ဂ့ၤန့ၣ်အိၣ်ဒီးဖံဖံတဂၤန့ၣ်လီၤ. လၢလဲၤခွဲးအီၤသကိးညါ, လၢတချုးဒ်လၢလဲၤခွဲးအီၤသကိးညါန့ၣ် နတၢ်ဂ့ၤကဲဒၣ်, တၢ်ညၣ်မ့ၢ်တၢ်တန့ၣ် တၢ်ကဒီးအီၤဝဲဒၣ် တၢ်ဖံဖံတဂၤန့ၣ်လီၤ. နီၢ်လါထူတဲဒၣ် တၢ်ညၣ်မ့ၢ်တၢ်န့ၣ်န့ၣ် တဲ သၢတၢ်တဒီးညီနီတဂၤန့ၣ်ဘၣ်လီၤ. ဘၣ်တနံၤတခီန့ၣ် လဲၤခွဲးအီၤညါ, နီၢ်အဲၣ်တၢ်ဂ့ၤန့ၣ် အညၣ်မူကိၢ်နံၤတဘ့ၣ်တဘ့ၣ်, လၢနီၢ်လါထူသးထီၣ်ဝဲဒၣ်, မီလီၤတဲာ်ဒၣ် အသကိးလၢထံကျိပူၤ, နီၢ်အဲၣ်တၢ်ဂ့ၤလီၤဘၣ်ဒၣ်, တဆၢတဆၢတဆၢဖိလၢ ကစၢ်ယွၤထံၣ်အီၤလၢမူခိၣ်, တဲအဖိသၣ်ဖိတဂၤအံၤန့ၣ် တၢ်ဘၣ်မၤစၢၤအီၤလီၤဒီး တၢ်မ့ၢ်တမၤစၢၤန့ၣ်ဒီး ကသံတ့ၢ်လၢဖဲန့ၣ်လီၤ. ဒီးမူခိၣ်ကလူးလဲၤမၤစၢၤအီၤဘၣ်ဒီး, မူခိၣ်ကလူးလဲၤမၤစၢၤအီၤဘၣ်ဒီး မၤမၤန့ၢ်အထံသဘျ့တၢ်သဘျ့ဘၣ်ဒီး နီၢ်အဲၣ်တၢ်ဂ့ၤ ပၢၢ်နီၣ်လီၤက့ၤအသးဒီး တဲမ့ၢ်လၢနမၤစၢၤတၢ်အဃိသတးန့ၣ် တၢ်ဘျုးလီၤဒီး လၢမူခိၣ်ကလူး ပျဲပ့န့ၢ်အကျဲအဝဲက့ၤဘၣ်ဒၣ် ဂ့ၤဘၣ်ဘၣ်လီၤ. တၢ်အဖံဧၢဒီး တၢ်ဟဲက့ၤတုၤဒီး အဖံတၢ် နဟဲက့ၤတုၤဧါလဲၣ်. နီၢ်လါထူထံၣ်ဒီး တဲနဟဲက့ၤ နဟဲက့ၤစီၤသံအခါဖိ လဲၤလီၤလီၤတဲာ်သးလၢထံကျိပူၤမး, တဲအၢဒီး တၢ်တလီၤလီၤတဲာ်ဘၣ်နၤဘၣ်, ခဲအံၤနကဘၣ်လီၤတၢ်ကီတၢ်ခဲဒီး လၢနီၢ်လါထူလဲၤတုၤလီၤဒၣ်ဝဲအသးလၢထံကျိပူၤဒီး လဲၤဒၣ် လီၤအုးဒၣ်တဆၢတဆၢတဆၢပှၤဒီး ကစၢ်ယွၤထံၣ်လၢမူခိၣ် တဲအဖိသၣ်တဂၤအံၤ တၢ်ဘၣ်မၤစၢၤဒီး တၢ်မ့ၢ်တမၤစၢၤန့ၣ် ကသံတ့ၢ်လၢဖဲန့ၣ်ဧါဒီး လၢမူခိၣ်ကလူးမၤစၢၤန့ၢ်အီၤလီၤဒီး မၤမၤန့ၢ်အီၤထံသဘျ့တၢ်သဘျ့စၢ်ဒီး နီၢ်လါထူတဲအါဒီး တၢ်ဘၣ်ထံခ့ဒီး တဲနမၤစၢၤတၢ်ခ့လီၤဒီး လီၤဒီးမူခိၣ်ကလူးတဲ တၢ်ဖိသၣ်တဂၤအံၤ တၢ်မၤစၢၤန့ၣ် တသ့ၣ်ညါတၢ်ဘျုးတၢ်ဖှိၣ်ဘၣ်, ဆိၣ်ပသံတၢ်လီၤ. လၢမူခိၣ်ကလူးတဲ တၢ်တပျဲန့ၢ်နၤကျဲ တၢ်တပျဲန့ၢ်နၤကျဲလၢၤဘၣ်, လၢတၢ်တဲဖိကတၢၢ်ဒၣ်လၢဖဲန့ၣ်လီၤ. လံာ်စီဆှံတဆၢစံးဝဲဒၣ် မးသဲအဆၢဒိၣ် 5 အဆၢဖိ 5, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် က့ၤနမၤတၢ်ဆၢအကီၢ်လီၤ. တၢ်ဘျုး ရှဲတၢ်မုာ်န့ၣ် ဘိးဃာ်ဝံၤတၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. ကတိၤဒိအဆၢဒိၣ် 15 အဆၢဖိ 1 မးသဲအဆၢဒိၣ် 7 အဆၢဖိ 2, ဃ့တၢ်တက့ၢ်ဒီးတၢ်ခံးသုလီၤ. ဃူတၢ်တက့ၢ်ဒီးသုကထံၣ်တၢ်လီၤ. တိကျိာ်တက့ၢ်ဒီးတၢ်ကိးထီၣ်နသုအီၤလီၤ. ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်လၢတၢ်ကိၢ်တၢ်ဂီၤမုၢ်တနံၤလီၤ. ဒီးသ့ၣ်ညါပှၤလၢသန့ၤအသးလၢအအိၣ်လီၤ. နၢ်ဟူအဆၢဒိၣ် 1 အဆၢဖိ 7 ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယွၤဘၣ်တဂၤအပူၤလီၤ. ဖံလံးပံးအဆၢဒိၣ် 4 အဆၢဖိ 13 ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ပဃ့ဘါထုကဖၣ်, ယွၤပကစၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, လၢဒိၣ်ကတၢၢ်အကျါပစံးဘျုးနၤဒိၣ်မးလၢနတ့လီၤပှၤဒ်နက့ၢ်နဂီၤဒၣ်ဝဲ, ဒီးပအိၣ်စ့ၢ်ကီးဒီးပတၢ်ဒိၣ်ထီၣ်ပတီၢ်သ့ၣ်တဖၣ် လၢပတၢ်အိၣ်မူပသးသမူအပူၤန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤစ့ၢ်ကီးလၢပမဲာ်ညါပထံၣ်ဘၣ်စ့ၢ်ကီးဒံးဖိဒံဖိသၣ်သ့ၣ်တဖၣ်, ကတီၢ်ခဲအံၤလၢအဝဲသ့ၣ်တဖၣ်အတၢ်ဒိၣ်ထီၣ်အပူၤ အိၣ်ဒီးတၢ်လၢ်သ့ၣ်တဖၣ်အါမးဒီးမၤလၤကပီၤတ့ၢ်လံနၤလံ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. အဝဲသ့ၣ်တဖၣ်တၢ်ဒိၣ်ထီၣ်ခါဆူညါစ့ၢ်ကီး မူဒါအိၣ်စ့ၢ်ကီးလၢပဝဲမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢဒုးဒိၣ်ထီၣ်ဘၣ်အဝဲသ့ၣ်တဖၣ်လၢကျဲမ့ၢ်ကျဲတီအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးဖိဒံဖိသၣ်လၢအိၣ်လၢမိၢ်စုဒုၣ်ပၢ်စုတီၤအလိၤမ့ၢ်ဂ့ၤ, အိၣ်လၢမိၢ်ဒၢလီၢ်ပူၤသ့ၣ်တဖၣ်မ့ၢ်ဂ့ၤ, လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ဖိဒံဖိသၣ်ကိးဒ်နီၢ်ဂၤဒဲး, ကစၢ်ကဆိၣ်ဂ့ၤဒီသဒၢဘၣ်က့ၤဒံးအီၤကသ့န့ၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤသရၣ်သရၣ်မုၣ်လၢဟံးစုနဲၣ်ကျဲအီၤသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ကအိၣ်ဒီးတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢနၤကသ့မၤစၢၤဘၣ်တက့ၢ်. ဆိၣ်ဂ့ၤပဝဲကိးဒ်နီၢ်ဂၤဒဲးတက့ၢ်. လၢခရံာ်မံၤပဃ့နၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ် တၢ်သးဝံၣ်ဆၢဂ့ၤဆၢဝါလၢ ပုၢ်ဒ့မုၣ်စိစိဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပကလဲၤလၢတၢ်ဖီခိၣ်ဆၢ ပကလဲၤလၢတၢ်ဖးခီဆၢလံာ်စီဆှံ ဒီးပှၤလၢကတီခိၣ်ရိၣ်မဲန့ၣ် ပှၤလၢသရၣ်ကျိာ်ဝါန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 1 လၢနံၣ်ထီၣ်သီအဂီၢ်, နီၣ်ဂံၢ် 1 လၢနံၣ်ထီၣ်သီအဂီၢ်, ပကဖးဆိလၢလံာ်စီဆှံအလီၢ်လံၤတခီ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. မၤယွၤတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. ဟဲနုာ်လၢအပဲတြီ, ဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. အကလုၢ်လၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ပကဖးကဒီးလၢလံာ်စီဆှံအသီတခီ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ. တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ ပကဖးဒ်သိးသိး, တၢ်ဂ့ၢ်ဝါလၢမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ဒီးတၢ်လၢသုမၤလိ, ဒီးသုဒိးန့ၢ်, ဒီးသုနၢ်ဟူ, ဒီးသုထံၣ်ဘၣ်လၢယၤတဖၣ်န့ၣ်, မၤသုဝဲတက့ၢ်. ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ကစၢ်ယွၤကဆိၣ်ဂ့ၤဘၣ်က့ၤအကလုၢ်ကထါ, ဃုာ်ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ဖဲပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ် ပကဖးဒိကနၣ်သကိးလံာ်စီဆှံတဆၢ ဒ်သရၣ်ဒိၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိး, ဖျါဖဲ ယိၤၡူအဆၢဒိၣ် 3 အဆၢဖိ 4, ယိၤၡူအဆၢဒိၣ် 3 အဆၢဖိ 4 ထဲတဆၢဧိၤလီၤ. ဘၣ်ဆၣ်ဒီးတၢ်အဘၢၣ်စၢၤ ဘၣ်အိၣ်လၢသုဒီးအဝဲန့ၣ်အဘၢၣ်စၢၤလီၤ. ထိၣ်ဝဲသတးဒီး ဘၣ်အိၣ်အပျၢ် 2000 ဃၣ်ဃၣ်လီၤ. သုဘူၣ်သုသးဆူအအိၣ်တဂ့ၤ, ဒ်သိးသုကသ့ၣ်ညါကျဲလၢသုဘၣ်လဲၤအဂ့ၢ်လီၤ. အဂ့ၢ်ဒ်အံၤ, သုတပိာ်ဘၣ်ကျဲအံၤလၢထံးလၢမူခိၣ်ဘၣ်. ဖးကဒီးအသီတဘျီ. ဘၣ်ဆၣ်ဒီးတၢ်အဘၢၣ်စၢၤဘၣ်အိၣ်လၢသုဒီးအဝဲန့ၣ်အဘၢၣ်စၢၤလီၤ. ထိၣ်ဂဲၤသတးဒီး ဘၣ်အိၣ်အပျၢ် 2000 ဃၣ်ဃၣ်လီၤ. သုဘူၣ်သုသးဆူအအိၣ်တဂ့ၤ, ဒ်သိးသုကသ့ၣ်ညါကျဲလၢသုဘၣ်လဲၤအဂ့ၢ်လီၤ. အဂ့ၢ်ဒ်အံၤ, သုတပိာ်ဘၣ်ကျဲအံၤလၢထံးလၢမူခိၣ်ဘၣ်. ပကသးဝံၣ်သကိးတၢ်စံးထီၣ်ပတြၢၤ အသီ 528, အသီ 528, နံၣ်ဆဲးဆၢအတၢ်သးဝံၣ်, အိၣ်ဝဲဒၣ်သၢဆၢ ဒီးပကဂဲၤဆၢထၢၣ်သးဝံၣ်သကိးကိးဆၢဒဲး. သရၣ်ဟ့ၣ်သါ. ခဲအံၤပကဟ့ၣ်လီၤတၢ်ဆၢကတီၢ်လၢသရၣ်ဒိၣ်အစုပူၤလၢကလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါန့ၣ်လီၤ. ကစၢ်ခရံာ်သးဘိ မ့ၢ်ကစၢ်တဂၤလၢမၤနၢၤတၢ်သံ ထဲတဂၤဝံၤဒီး ဖဲဟဲက့ၤအိၣ်ဖျါထီၣ်လၢအဖိအလံၤ အပျဲၢ်အဘီၣ်သ့ၣ်တဖၣ်ဖဲတၢ်ကးတံာ်တြဲၤန့ၣ် ပထံၣ်ဘၣ်တၢ်ကတိၤလၢအတဲဝဲဒၣ်အဖိအလံၤ, ဒီးယနာ်စ့ၢ်ကီးတနံၤအံၤအတဲပဝဲသ့ၣ်တဖၣ်လီၤ. တဲဝဲဒၣ်ဒ်လဲၣ်, ပာ်သုသးမုာ်မုာ်တက့ၢ်. မ်ခရံာ်အတၢ်ဃူတၢ်ဖိး အိၣ်ဒီးပဝဲကစၢ်ပှၤမုၣ်ကိးဒ်နီၢ်ဂၤဒဲး လၢနံၣ်သီ 2026 လၢပအိၣ်ဘၣ်လၢအပူၤအံၤန့ၣ် ပကစၢ်စံးစ့ၢ်ကီးပှၤ မ်တၢ်ဃူတၢ်ဖိး အိၣ်ဒီးသုဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤအံၤပဝဲသ့ၣ်တဖၣ် အိၣ်ဒီးကစၢ်ကလုၢ်ကထါထဲတဒ့ လၢပကဟံးန့ၢ်သကိး ဒီးမၤလိသကိးအီၤ ဒီးလဲၤသကိး လၢနံၣ်အသီ လၢလါအသီ ဒီးအဆိကတၢၢ်တနွံ ဒ်သိးမုၢ်ကသူၣ်စၢ်သးဘီၣ် ကူဒီးသိးထီၣ်တၢ်အသီ အဃိသတးအဝဲသ့ၣ်မ့ၢ်သးဝံၣ်တၢ်သးဝံၣ်တဲ ပမၤန့ၢ်အီၤအသီဝဲလၢပဘၣ်ဘျုးဃုာ်လၢအကျါ တၢ်လီၢ်လံၤသ့ၣ်တဖၣ် လၢပကြၢးပာ်တ့ၢ်ပာ်တ့ၢ် စိာ်ခီထဲခရံာ်တဂၤန့ၣ်တက့ၢ်. အအံၤမ့ၢ်ဝဲဒၣ်မုၢ်ကစၢ်သးဘီၣ်သ့ၣ်တဖၣ် သးဝံၣ်တၢ်စိာ်ခီထဲခရံာ် တၢ်ပာ်တ့ၢ်ကျါတဘၣ်ပာ်တ့ၢ်ကစၢ်ခရံာ်တဂ့ၤ, တဲဝဲဒၣ်စိာ်ခီခရံာ်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပမ့ၢ်ကွၢ်ဖဲလံာ်ယိၤၡူ အဆၢဖးဒိၣ် 3, ယောရှုမစာ အခန်းကြီး 3 အငယ် 4, ဖဲန့ၣ်ပထံၣ်ဘၣ်ဝဲဒၣ်ဒ်လဲၣ်. စီၤယိၤၡူ ဖဲစီၤမိၤၡ့သံ ဒီးအဝဲဒၣ်ဘၣ်ဟံးထီၣ်ဖီၣ်ထီၣ်ဝဲဒၣ်တၢ်ဖံးတၢ်မၤန့ၣ် အဝဲဒၣ်မၤလိာ်ဝဲဒၣ်အံၣ်စရ့လးပှၤဂီၢ်မုၢ်သ့ၣ်တဖၣ် တဲဝဲဒၣ် သုတပိာ်ဘၣ်ကျဲအံၤ လၢထံးလၢမကိၣ်နီတဘျီဘၣ်. အခီပညီတမ့ၢ်သုလဲၤဘူးဒံးနီတဂၤဘၣ်. အဃိန့ၣ် တၢ်လဲၤကျဲအသီ လၢအိၣ်လၢမဲာ်ညါခံန့ၣ် စီၤယိၤၡူမၤလိာ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢကလဲၤတၢ်လၢကစၢ်ယွၤအတၢ်ဆှၢအီၤန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်တၢ်ဂ့ၢ်ခိၣ်တီ လၢယဘၣ်သူၣ်ဘၣ်သးကတၢၢ် ဒီးလၢ 2026 မ့ၢ်တၢ်အဆိကတၢၢ်လၢယမၤန့ၢ်ခိၣ်တီ လၢယဂီၢ် မ့ၢ်ဝဲဒၣ် ယွၤမၤတၢ်အဒိၣ် လၢတဒုးသ့ၣ်ညါဆိ ခဲမုၢ်ဆ့ၣ်လီၤ. ယွၤမၤတၢ်အဒိၣ်, ဘုရားသခင်ရဲ့ ကြီးမြတ်သောအရာတစ်ခုကတော့ သူ့ရဲ့သားသမီးတို့ မနက်ဖြန်ကို ကြိုအသိပေးခြင်း တစ်ခါမှမရှိဘူး. အခီပညီန့ၣ် ကစၢ်ယွၤတဒုးသ့ၣ်ညါဆိ အဖိအလံၤသ့ၣ်တဖၣ် လၢတၢ်ကမၤသးနီတဂၤကိးဂၤန့ၣ် မ့ၢ်ကစၢ်ယွၤအံၤမ့ၢ်တၢ်အဒိၣ် လၢအဝဲဒၣ်အိၣ်ဒီး တၢ်စိတၢ်ကမီၤတခါလီၤ. အဃိန့ၣ် တၢ်လၢပှၤကညီန့ၣ် သုအဲၣ်ဒိးသ့ၣ်ညါတၢ်လီၤ. တၢ်ကမၤအသးဒ်လဲၣ်, 2026 တၢ်ကမၤကီအသးဒ်လဲၣ်, တၢ်လၢပှၤကညီန့ၣ် သုအဲၣ်ဒိးသ့ၣ်ညါဆိတၢ်လီၤ. ဘၣ်ဆၣ် တနံၤညါအံၤ တၢ်ဂ့ၢ်လၢပကမၤလိအီၤကိးဂၤ, ကစၢ်ယွၤမ့ၢ်ကစၢ်ယွၤတဂၤလၢ တဒုးသ့ၣ်ညါဆိ မတၤမတၤနီတမံၤနီတဂၤနီတသီ နီတနၣ်ရံၣ်ဘၣ်. အအံၤမ့ၢ်ဝဲဒၣ် တၢ်လၢပအဲၣ်ဒိးမၤလိအီၤစ့ၢ်ကီးန့ၣ်လီၤ. အဃိန့ၣ် ပှၤတနီၤနီၤဒ် ယထံၣ်ဘၣ်လၢ line ဖီခိၣ်မၤဒၣ် prophesy တဲဆိတၢ် ဒီးတနီၤနီၤန့ၣ် ပထံၣ်ဘၣ်လၢလဲၤသံကွၢ်ဝဲဒၣ် ဗ့ဒ့ၣ်လက္ခဏာသ့ၣ်တဖၣ် လၢတၢ်ကမၤကီအသးဒ်လဲၣ်. အဃိတနံၤအံၤ ပဖိပလံၤသ့ၣ်တဖၣ် နံၣ်လၢာ်ကဒီးတနံၣ်လံ. တနံၤညါအံၤ မ်ပသုတအိၣ်လၢလုၢ်လၢ် လၢတၢ်နာ်ဝဲဒၣ် ဟီၣ်ခိၣ်စိကမီၤသ့ၣ်တဖၣ်ဒီး ဟးသံကွၢ်ဗ့ဒ့ၣ်, ဟးနာ်ဝဲဒၣ်ယသရၣ်သ့ၣ်တဖၣ်တဂ့ၤ. အန့ၣ်မ့ၢ်တဘၣ်ကစၢ်ယွၤအသးဘၣ်. ကစၢ်ယွၤတဲဒၣ်ပှၤလိၤလိၤ, ကျဲလၢသုတလဲၤတဘိ, သုတလဲၤပူတဘိန့ၣ် ကဒုးလဲၤပှၤလီၤ. အဃိန့ၣ် ယသ့ၣ်နီၣ်ထီၣ်က့ၤပတၢ်အိၣ်ဖှိၣ်သးပှၢ်, သးဖိဒိၣ်ခွါ, ဟဲအိၣ်ဒီးသး, ဟဲအိၣ်သၢသီဘျဲၣ်ဘျဲၣ်ဟါမၢ်, အအံၤမ့ၢ်တၢ်ကိၢ်တၢ်ဂီၤန့ၣ် နဖိဒိၣ်ဟဲအိၣ်မးတသ့ၣ်ညါဒံး တီအူနဲၣ်မံၤန့ၣ်, ဟါမၢ်လီၤတၢ်ကိၢ်တၢ်ဂီၤဘၣ်ဃု, ဃုတဘၣ်ဘၣ်, ဃုတဘၣ်ဘျီန့ၣ် လၢခံကတၢၢ်, မၤတဘၣ်လၢၤဘၣ်ဘျီန့ၣ် ပှၤဟ့ၣ်ကူၣ်သးလၢလဲၤသံကွၢ်ဗ့ဒ့ၣ် ဒီး နဘၣ်မၤစၢၤဃဲၤလီၤ. တၢ်အိၣ်ဖှိၣ်သးပှၢ်နာ်က့ တၢ်ကူၣ်ကိၢ်သးဂီၤဘၣ်အီၤဘျီ, ပထံၣ်လၢတၢ်မနုၤလဲၣ်, လဲၤဝဲဒၣ်လၢ ဗ့ဒ့ၣ်သရၣ်အိၣ်, နမံၤပျီ, သးတဲပျးအမံၤကၠါနး, အသက်ဘယ်လောက်လဲ, တဲ, အဝဲဒိးဝဲဒၣ်ကၠါ, ကၠါနးနးဘျီန့ၣ် တဲဝဲဒၣ် ကျွန်တော့်စက္ခုအာရုံနဲ့ မြင်ရပြီ, ဟါ, တၢ်ဃိတၢ်တဂၤမံၤဒိၣ်ကမ့ၢ်စဲဃဲ, တၢ်ဃိ, တဲဝဲဒၣ် မပူနဲ့တဲ့, အခု ခင်ဗျားရဲ့တူလေးကတဲ့ ရထားကိုစီးနေတာတဲ့, ကျွန်တော်မြင်ရတယ်, အဒိးဝဲဒၣ်လ့ၣ်မ့ၣ်အူ, ဟါ, တၢ်ဃိတၢ်တဂၤမံၤဒိၣ်စဲဃဲ ညနေသူဖုန်းဆက်လိမ့်မယ်, ပဲနွယ်ကုန်းကိုရောက်နေမယ်, ဟါ, တၢ်တခါဒၣ်, တဲဝဲဒၣ်ဒ် ဒီကဘီယူၤတမ့ၢ်ဘၣ်, ဒိးဝဲဒၣ်လ့ၣ်မ့ၣ်အူ, မပူနဲ့တဲ့, သူအခု, အဝဲတဲဝဲဒၣ်, ကဲဝဲဒၣ်ဒီးကဘီ ဒီးဝဲဒၣ်လံာ်မ့ၣ်အူ, ဒီးမံးတံၢ်ဟးခီန့ၣ်ကိးတဂ့ၤ ကစဲးဖိ အဝဲဒၣ်တဲဒၣ်ဒ်အံၤ, တဲဒၣ် မံးတံၢ်လၢမန္တလေး, မြန်မာပြည်အထက်ပိုင်း မန္တလေးရောက်ရင် ဘူတာရောက်ရင် ညနေ သူဖုန်းဆက်လိမ့်မယ်. ဖဲမ့ၢ်န့ၣ် အဃ့သးပတၢ်ဘၣ်ယိၣ်အပှ့ၤဖးဒိၣ်အံၤ, ဒီးသးဟ့ၣ်ပှ့ၤသးက့ၤ ဟးခီသးခီဖိ, စ့ဃ့လီၤန့ၣ်, တၢ်ဖိဒိၣ်ခွါစဲးဖိ, အဖုဧၢ လံၤခွါ, အခဲအံၤနအိၣ်လၢမန္တလေးဧါ, လၢလံာ်မ့ၣ်အူဧါ, တဲဒၣ်အဖုဧၢ, ယဟဲက့ၤဟးလၢယခီ, ဒီးနအိၣ်လၢမန္တလေးဧါ, အိၣ်လၢပဲနွဲၣ်ကိ, တၢ်တလိၣ်ထီၣ်သးနီတဘီတဲ ကျွန်တော့်စက္ခုအာရုံနဲ့မြင်ရပြီ, ခင်ဗျားရဲ့တူက ရထားစီးပြီး မန္တလေးရောက်ရင် ဖုန်းဆက်လိမ့်မယ်. ဟးခီဒ်စဲးဖိဒ်အတၢ်ဘၣ်မီၤတဖျၢၣ်န့ၣ်, နာ်က့ကန့ၣ်အဒ်တဘၣ်, အဃိန့ၣ် တနံၤအံၤ မ့ၢ်မတၤတဂၤသ့ၣ်ညါဆိ တၢ်ကမၤအသးလဲၣ်. တၢ်ကစၢ်ယွၤကိးဂၤမ့ၢ်တၢ်အဒိၣ်တခါအကျါန့ၣ် အန့ၣ်ပာ် လၢတဒ်သ့ၣ်ညါဆိမတၤမး, အခဲပှၤလၢအသးပှၢ်န့ၣ်တသ့ၣ်ညါဆိဒၣ်, ပှၤလၢအိၣ်လၢမိၢ်ဒၢဟဲဖၢပူၤန့ၣ် တသ့ၣ်ညါဆိနီတဂၤ, အအံၤမ့ၢ်ဒၣ်ကစၢ်ယွၤအတၢ်မ့ၢ်တၢ် လၢတဒ်သ့ၣ်ညါဆိဝဲဒၣ် အဖိလၢတၢ်နီတမံၤတသ့ၣ်ညါဆိဝဲဒၣ်ဘၣ်န့ၣ်မ့ၢ်ဒၣ်. အဃိန့ၣ် တနံၤအံၤအိၣ်ဒၣ် စီၤယိၤၡူတဲဝဲဒၣ် ကျဲလၢပကဘၣ်လဲၤက့ၤန့ၣ် ပတယီၢ်ဘူးဘၣ်. ဘၣ်ဆၣ် တနံၤအံၤပဝဲလၢအကလဲၤတၢ်သ့ၣ်တဖၣ် ဒ်ကစၢ်ယွၤမ့ၢ်တၢ်အဒိၣ်အသိးန့ၣ် အဝဲဒၣ် မ့ၢ်တဒ်သ့ၣ်ညါပှၤတၢ်ဘၣ်ဆၣ် အဝဲအိၣ်ဒီးတၢ်ပနီၣ်လၢပဝဲသ့ၣ်တဖၣ်ပကလဲၤတၢ်လီၤ. တၢ်ဂ့ၢ်တၢတခါ လၢပကမၤလိသကိး ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပတၢ်န့ၣ် တၢ်လဲၤကျဲလၢမဲာ်ညါအံၤ ကွၢ်တၢ်ပနီၣ်ဒီးလဲၤ လမ်းရဲ့အမှတ်အသားကို ကြည့်ပြီးသွားပါ. ကွၢ်တၢ်ပနီၣ်ဒီးလဲၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပလဲၤတၢ်လီၢ်တခါဂ့ၤတခါဂ့ၤန့ၣ် signboard ဒီး notice ကြော်ငြာသ့ၣ်တဖၣ် တအိၣ်တသ့ အိၣ်ကအိၣ်. ကစၢ်ယွၤကဆှၢပှၤလၢ 2026 လၢပကလဲၤတၢ်စ့ၢ်ကီး notice အိၣ်ကအိၣ်. အဃိန့ၣ် ပကထံၣ်ဝဲဒၣ် လၢလံာ်စီဆှံပူၤ ကစၢ်အဖိမုၣ်ဖိခွါသ့ၣ်တဖၣ် တၢ်လၢအတလဲၤဘူးဝဲ တၢ်လၢအတမၤဘူးဝဲလဲၤဒ်လဲၣ်. ဒီးပဝဲသ့ၣ်တဖၣ် 2026 လၢယွၤဒီတဒၢဃာ် တၢ်ကမၤအသးခဲမုၢ်ဆ့ၣ်န့ၣ် အဝဲကဆှၢပှၤဒ်လဲၣ်န့ၣ် တဲဒၣ် ကွၢ်တၢ်ပနီၣ်ဒီးလဲၤ အမှတ်အသားကို ကြည့်ပြီးသွား. ဆိပကထံၣ်ဘၣ်ဝဲဒၣ် ယိၤစံၣ်ညီၣ်ကွီၢ် လၢလံာ်စံၣ်ညီၣ်ကွီၢ်အပူၤန့ၣ် ဖဲပကထံၣ်ဘၣ်ဝဲဒၣ် ဖဲစံၣ်ညီၣ်ကွီၢ် အဆၢဖးဒိၣ် 7 အဆၢဖိ 17 န့ၣ် တရားသူကြီးမတ်စတ် ခန်းကြီး 7 အငယ် 17 တဲဝဲဒၣ်ဒ်လဲၣ်, ဒီးစံးဘၣ်အီၤ, ကွၢ်လိယၤ, ဒီးမၤဒ်န့ၣ်အသိးတက့ၢ်. ဒီးကွၢ်ကွၢ်, တုၤယတုၤလၢသူၣ်ဒဲအလီၢ်လၢခိဒီး, တၢ်ကမၤအသးလၢဒ်လၢယမၤအသိးန့ၣ် သုဘၣ်မၤဒ်န့ၣ်အသိးလီၤ. စီၤယရူၤဘၤလး, ပကမၤကဒံကဒါပှၤနာ်စ့ၢ်ကီး, စီၤယရူၤဘၤလး, အဝဲဒၣ်ကစၢ်ယွၤကိးထီၣ် လၢအဝဲဒၣ် ကလဲၤအုၣ်က့ၤခီၣ်က့ၤဝဲဒၣ် ယွၤအပှၤဂီၢ်မုၢ် လၢမံဒံယၤအစုပူၤန့ၣ်လီၤ. ဖဲန့ၣ်ပထံၣ်ဘၣ်ဝဲဒၣ် လၢအဝဲဒၣ်ပာ်ဖှိၣ်ဝဲဒၣ် သုးမုၢ်သံၣ်ဘိ, ဒီးအဝဲဒၣ်ပာ်ဖျါထီၣ်ဝဲလၢကစၢ်ယွၤအမဲာ်ညါ. အဃိတနံၤအံၤန့ၣ် နတၢ်မ့ၢ်တၢ်န့ၣ် ပာ်ဖျါလၢကစၢ်ယွၤအမဲာ်ညါ. ခဲအံၤ 2026 နတၢ်အိၣ်ဒ်လဲၣ် ပာ်ဖျါလၢကစၢ်ယွၤအမဲာ်ညါ, တဘၣ်ပာ်ခူသူၣ်လၢကစၢ်ယွၤ, နပာ်ခူသူၣ်လၢတဘံၣ်ဘၣ်န့ၣ် အိၣ်သၢကလးလီၤ. ကစၢ်ယွၤကွၢ်ဝဲဒၣ် စီၤယရူၤဘၤလး, နတၢ်အါတလၢနၤဧၢ, နတၢ်အါတလၢ, မၤစၢ်လီၤ. ဖဲန့ၣ်န့ၣ် ယသ့ဘၣ်သူၣ်ဘၣ်သးလီၤ. စီၤ, ပမ့ၢ်တဲဝဲဒၣ်လၢ တၢ်ဝဲ ကွ့ဃာ်လၢကွ့စၢ်ကွ့ပဲာ်အီၤစီၤကံဒိၣ်န့ၣ်, နာ်က့စီၤယရူၤဘၤလး တဲဝဲဒၣ်ဒ်လဲၣ်, ပှၤလၢအကလဲၤတၢ်ဒီးယၤ, ပှၤလၢအပျံၤတၢ်, ဒီးဘၣ်ယိၣ်တၢ်န့ၣ် မ်က့ၤတက့ၢ်. အခီပညီန့ၣ် နကလဲၤတၢ်ဆူညါအံၤ နမ့ၢ်ပျံၤတၢ်, နမ့ၢ်ဘၣ်ယိၣ်တၢ်က့ၤ, တမ့ၢ်တၢ်လၢကကဲထီၣ်တၢ်ဆိၣ်ဂ့ၤလၢနဂီၢ်ဘၣ်. အဃိတနံၤအံၤတၢ်လၢတၢ်ပျံၤခါဒုးအိၣ်ဒီးပှၤကိးဂၤဒဲးလီၤ. တၢ်ဘၣ်ယိၣ်စ့ၢ်ကီး အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တနံၤအံၤခရံာ်အကလုၢ်ကထါဒ်အိၣ်လၢပဝဲသ့ၣ်တဖၣ်တိၢ်လိပှၤလဲၣ်, လၢနဘၣ်ယိၣ်တၢ်အဃိန့ၣ် နထုးထီထီၣ်နမုၢ်နံၤသ့ဧါ, တသ့. တၢ်လၢတၢ်ဘၣ်ယိၣ်န့ၣ် ပှၤကွဲးလံာ်တဂၤတဲဒၣ်အဂၤဒီး လိာ်ကလဲၤထဲး, လိာ်ကလဲၤထဲး, တၢ်လၢပစံးတဂၤလိာ်ကလဲၤထဲးအိၣ်, နဆ့ၣ်နီၤအိၣ်လီၤဒံးလီၤ, တလဲၤမဲာ်ညါတလဲၤလီၢ်ခံ, ဘၣ်ယိၣ်မးဘၣ်ယိၣ်လီၤ. အခဲအံၤစ့ၢ်ကီးပှၤကဘၣ်ယိၣ်လီၤ, မ့ၢ် 2026 န့ၣ် တၢ်ကမၤအသးဒ်လဲၣ်အဃိက့ၤ စီၤကံဒိၣ်တဲက့ၤတဘၣ်လဲၣ်. ဖဲန့ၣ်ပှၤအိၣ်တ့ၢ်ဝဲဒၣ် ပထံၣ်ဘၣ်ဒၣ် 12,000, ဟဲက့ၤပျးကစၢ်ယွၤဧၢ, ဘၣ်ယၤအါဒံး. အဃိတဘျီဘျီန့ၣ် ပဆိကမိၣ်ကစၢ်ယွၤဧၢ, မ့ၢ်နတနၢ်လိၣ်ဒၣ်အီယၤ လၢယပှၤအါ. စီၤဖဲန့ၣ်ကစၢ်ယွၤအဲၣ်ဒိးတဲတၢ်မနုၤလဲၣ်. အဃိယမၤလိန့ၢ်တၢ်မၤလိဖးဒိၣ်, ကစၢ်ယွၤမၤစှၤလီၤပဂံၢ်ပဘါ တခါတခါ ဘုရားသခင်က ကျွန်တော်တို့ရဲ့ ခွန်အားတွေကို လျှော့လိုက်တာက သူနဲ့ပိုပြီး မိတ်သဟာယဖွဲ့ဖို့အတွက် ဖြစ်တယ်။ ကျွန်တော်တို့က ခွန်အားရှိရင် ကိုယ့်ခွန်အားကိုပဲ ကိုယ်အားကိုးချင်တယ်။ ပဂံၢ်ပဘါမ့ၢ်အိၣ်န့ၣ် ပအဲၣ်ဒိးသန့ၤဒၣ်ပသးလၢပနီၢ်ကစၢ်. ကစၢ်ယွၤမၤစှၤလီၤဝဲဒၣ်စီၤကံဒိၣ်အဂံၢ်အဘါ ဒ်သိးကသန့ၤအါထီၣ်အသးလၢကစၢ်ယွၤန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် အဝဲဒၣ်ကလဲၤဒုးတၢ်က့ၤကွၢ်အဂံၢ်အဘါတသ့လၢၤဘၣ်. ပှၤမံၤဒံယၤဖိအါဒ်မဲာ်အူဟီၣ်အူ, နကလဲၤဒုးအီၤကန့ၢ်ဧါ. ဖဲန့ၣ်အဝဲဒၣ်ဘၣ်ကွၢ်ဒၣ်တၢ်မနုၤလဲၣ်. ကစၢ်ယွၤတဲဒၣ် ယကပျးနၤတၢ်ပနီၣ်, ကွၢ်တၢ်ပနီၣ်, ဒီးပျးနပှၤဂီၢ်မုၢ်သ့ၣ်တဖၣ် လၢတၢ်ပနီၣ်အံၤ. စီၤတၢ်ဒုးသုးတဘျီအံၤန့ၣ် ဆိကမိၣ်ကွၢ်, ဝဲပလဲၤတၢ်လၢမဲာ်ညါ, တၢ်လၢတၢ်မဲာ်ညါနဘၣ်တိဖျိတၢ်လီၤ. နတသ့ၣ်ညါဘၣ်. ဘၣ်ဆၣ်ကစၢ်ယွၤတဲအီၤတၢ်မနုၤလဲၣ်. ယကမၤန့ၢ်သုဒ်လဲၣ်န့ၣ်ကွၢ်. အဃိန့ၣ်ပထံၣ်ဘၣ်ဝဲဒၣ်, အဝဲဒၣ်တဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်, သုကဘၣ်လဲၤတၢ်ဒီးယၤ, ဒီးပကဘၣ်နီၤဖးလီၤပသး, ပှၤ 300 န့ၣ် ကနီၤဖးလီၤသးသၢဖု, ဒီးဖဲန့ၣ်တၢ်လၢယဘၣ်သူၣ်ဘၣ်သးတခါ, အဝဲအဂံၢ်ဘါမ့ၢ်စၢ်ဘၣ်ဆၣ် တၢ်လၢစီၤကံဒိၣ်အတၢ်လီၤဆီတခါန့ၣ်, အဝဲလဲၤကွၢ်ဆိဝဲဒၣ်ဒုၣ်ဒါသ့ၣ်တဖၣ်အတၢ်အိၣ်သးဒ်လဲၣ်. ကတဲာ်ကတီၤဆိသးလီၤ. ပဝဲသ့ၣ်တဖၣ် 2026 မတၤမးတလဲၤပူၤဒံးဘၣ်, ဘၣ်ဆၣ်ပကတဲာ်ကတီၤဆိပသးသ့. ဆိပထံၣ်ဘၣ်ဝဲဒၣ် ကစၢ်ယွၤမၢအီၤဆၢကတီၢ်စ့ၢ်ကီး ပကပာ်သူၣ်ပာ်သး. နကဘၣ်မၤဒ်လဲၣ်ဆၢကတီၢ်လဲၣ်န့ၣ် တဲဝဲဒၣ် ပှၤတဂၤန့ၣ်ကဘၣ်စိာ်ဒၣ်ကွဲၤတဖျၢၣ်, ကဘၣ်စိာ်သပၢၤထံ, မ့မ့ၢ်နလဲၤပျး model show ခဲဆၢ show ဒ်နံစး, နကလဲၤဒုးတၢ်က့ၤနဃဲၤတပာ်နီတဂၤ, ပာ်ကွဲၤတဖျၢၣ်, ဒီးသပၢၤတဖျၢၣ် မ့မ့ၢ်ပှၤအါဂၤကက့ၤလီၤဒ်သိး မုၢ်ကပှၤအက့ၤလါလီၤမး. ဆိဖဲပထံၣ်တၢ်မနုၤလဲၣ်န့ၣ် အဝဲဒၣ်လဲၤနုာ်လီၤဆူဒုၣ်ဒါအအိၣ်န့ၣ်, ဖဲအဆၢဖိ 19 န့ၣ်တဲလဲၣ်, ပှၤဆိးသီတၢ်အကတီၢ်အခၢၣ်သးတတီၤအခီၣ်ထံး, အခီပညီလၢမ့ၢ် 12 နၣ်ရံၣ် ဒီး 1 နၣ်ရံၣ်အဘၢၣ်စၢၤ, ဒီးပှၤခီယူၤဒံးသ့ၣ်တဖၣ်န့ၣ် ပထမအပွဲ ချိန်း ဒုတိယအပွဲ ဆ့ၣ်နီၤသီ ဒ်န့ၣ်အဆၢကတီၢ်န့ၣ် ပတပာ်သး တၢ်မိၣ်မံပသး, ဝံၤဒီးနဟဲတုၤသီသီန့ၣ် လၢန့ၣ်တဂၤတလဲၤဃာ်တၢ်ဝံၤလံဧါတဝံၤလံဧါ နသ့ၣ်ညါ. ဒ်န့ၣ်အဆၢကတီၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, စီၤကံဒိၣ်န့ၣ် အဝဲဒၣ်အူထီၣ်ကွဲၤ ဒီးမၤသ့ၣ်ဖးဝဲဒၣ်သပၢၤ. ဖဲန့ၣ်ပှၤနၢ်ဟူစီၤကံဒိၣ် စီၤထံ အဝဲပှၤကနၢ်ဟူအီၤန့ၣ် ပှၤဘၣ်ကွၢ်မးတဂၤ ပှၤဘၣ်ဆၢဒံးမ့ၢ်မၤလံဧါ, ကွဲးသီၣ်လီၤပှၤအူသကိးကွဲၤ. ဆိဖဲန့ၣ်အဆၢကတီၢ်န့ၣ် ဘၣ်ဖဲဒုၣ်ဒါသ့ၣ်တဖၣ် အဝဲသ့ၣ် ချိန်း ဝဲဒၣ် ယူၤဒံးသီသီန့ၣ် လၢန့ၣ်တဂၤလၢက့ၤတတုၤဒံး လံတဂၤလၢဟဲအတဘၣ်လီၢ်ဘၣ်စးဒံးဆၢကတီၢ်ဒ်န့ၣ်န့ၣ် ကွဲးသီၣ်ထီၣ်ဘျီန့ၣ် ပထံၣ်ဘၣ်လၢပှၤမၤသ့ၣ်ဖးဝဲဒၣ် သပၢၤထံပှၤအဂၤ 300, ပှၤအဂၤ 300 သပၢၤထံသ့ၣ်ဖးဒ်တမ့ၢ်တၢ်လၢအဘီၣ်သလီၤဘၣ်. ဝံၤတတဲကွဲးသီၣ်ဘျီန့ၣ် ဖဲန့ၣ်တၢ်လၢအဝဲသ့ၣ်ကဘၣ်တဲဒၣ်ကွၢ်ယၤ ဒီးပှၤမၤတၢ်မနုၤလဲၣ် တဲဝဲဒၣ် ယွၤဒီးစီၤကံဒိၣ်အနးတဘ့ၣ်လီၤ. တၢ်လၢပထံၣ် တၢ်လၢပှၤတဖုအတၢ်ပနီၣ်န့ၣ် ကစၢ်ယွၤဒုးနဲၣ်စီၤကံဒိၣ်န့ၣ်မ့ၢ်ဒၣ် ယွၤ ဒီးစီၤကံဒိၣ်အနးတဘ့ၣ်လီၤ. အိၣ်လီၤနယုၢ်ဒီးယုၢ်လီၤ. အိၣ်ဒီးနယုၢ်ဒီးယုၢ်လီၤ. ဒုၣ်ဒါသ့ၣ်တဖၣ်န့ၣ် ဖဲအနၢ်ဟူဘျီန့ၣ် တဂၤတဂၤန့ၣ်ဘၣ်မနုၤလဲၣ် အမဲာ်ကဒါဒံး. အခီပညီန့ၣ် တဂၤတဂၤန့ၣ် ကွၢ်ထီၣ်သးလီၤဆိ နၤဒုၣ်ဒါ ယၤဒုၣ်ဒါ လၢန့ၣ်တဖုမးတက့ၤဒံးလံ တဖုလဲၤမးတဟဲနုာ်လီၤဒ်န့ၣ် အိ အဝဲသ့ၣ်ဒုးထီၣ်က့ၤသးလီၤ. အဝဲသ့ၣ်ဆ့ၣ်နီၤ ကွၢ်ဒီးအူဒၣ်ကွဲးအံၤဆ့လီၤ. ယဆိကမိၣ် အကွဲးဒီးမး အပျ့ၤမံဘျါကတီၢ်တကျိးတကျိးဝဲဒၣ်ဒ် လၢန့ၣ်မၤသံလီၤသး တအိၣ်ဘှံး. စီၤပထံၣ်ဘၣ်လၢတၢ်မနုၤလဲၣ်. အဃိန့ၣ် တနံၤအံၤ ပှၤလၢအကွၢ်တၢ်ပနီၣ် ပှၤလၢအနီၢ်သိလ့ၣ်န့ၣ် မ့ၢ်ကွၢ်ဝဲဒၣ်တၢ်ပနီၣ်အီၤဖဲန့ၣ် ကစၢၢ်ခိၣ် မၤကပလဲၤလၢ မၢပၣ်, တုၤပကခီဝဲဒၣ် ပလဲၤ တောင်ကြီး တောင်ကြီး လီၤ ပလဲၤဝဲဒၣ် အ့သးယၤကၠီၤ တောင်ကြီး ဘျီန့ၣ် ဖဲန့ၣ်ဘၣ်ပှၤလမ်းခွဲ လဲၤလဲၤတတီၤ ကါတအိၣ်နီတခိၣ်လၢၤ လီၤလဲၤလဲၤလဲၤဘျီန့ၣ် ကျဲအိၣ်ခံဘိန့ၣ်, ကျဲအိၣ်ခံဘိ မတၤမးတလဲၤပူၤ, ဘၣ်လဲၤပျဲၢ်တဘိလဲၣ်, တၢ်ကီ, လံတဘိန့ၣ် ပှၤတၢ်ဃာ်ဝဲဒၣ် line, နာ်က့ ပှၤလၢအလဲၤန့ၣ်ယၤ ပနီတနီၤတဲဒၣ် ကျဲတဘိလီၤ, နာ်က့ပှၤ cross ကး ဒီးအဝဲမးလဲၤ အဝဲလဲၤပူၤန့ၣ် လံတဘိဒံးဘၣ်တ cross ကး, နာ်က့ကျဲတဘိအသီန့ၣ်, စီၤပှၤလဲၤ လဲၤလဲၤဘျီတဲဒၣ်, တိၤဟးဂီၤလၢမဲာ်ညါ ဟဲက့ၤတရံးက့ၤ တၢ်ပှၤ cross ကးလံန့ၣ်, တၢ်ပနီၣ်အိၣ်လၢခံဘၣ် ဟဲက့ၤလီၤကျဲလံတဘိလီၤ. ဆိန့ၣ်တနံၤတၢ်ပနီၣ်သ့ၣ်တဖၣ်အိၣ်ဝဲဒၣ်, တၢ်ပနီၣ်သ့ၣ်တဖၣ်အိၣ်ဝဲဒၣ် လၢပမဲာ်ညါ လၢအပျဲပှၤလီၤ. အဃိန့ၣ်တနံၤအံၤ ဟီၣ်ခိၣ် 2026 အတၢ်လဲၤစ့ၢ်ကီး တၢ်ပနီၣ်အိၣ်ဝဲဒၣ်လၢပဘၣ်ကွၢ်န့ၣ်, ပမ့ၢ်ကွၢ်ဖဲယိၤဟၣ်အဆၢဖးဒိၣ် 10 အဆၢဖိ 4 န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, တဲဝဲဒၣ်ဒ်အံၤ, တုၤအဒုးဟးထီၣ်အသိဒၣ်ဝဲဒီး, အခီပညီကစၢ်ယွၤဆှၢပှၤန့ၣ်, တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ကစၢ်ယွၤလဲၤလၢညါ, ဒီးတကးဒံးဘၣ်လဲၣ်, သိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. အအံၤန့ၣ် တနံၤအံၤစီၤကံရိၣ်တဲဒၣ်ကွၢ်ယၤ, ဒ်ယမၤအသိးမၤ, ဒီးအဝဲသ့ၣ်မၤနၢၤတၢ်လီၤ. အဃိတနံၤအံၤကစၢ်ယွၤလၢအလဲၤတၢ်လၢပမဲာ်ညါ, မ့ၢ်ကစၢ်တဂၤလၢတဲဒၣ်တၢ်မနုၤလဲၣ်, သ့ၣ်ညါဝဲဒၣ်အသိခဲလၢာ်ခဲဆ့လီၤ. ထါပစီ 139 ဆၢဖိ 16 တဲ, လၢနအိၣ်လၢမိၢ်ဒွဲလီၢ်ပူၤလံၤလံၤ, နတကဲထီၣ်ဒံးပှၤကညီအိၣ်တၢ်သွံၣ်ဖိတလိၣ်ဆၢကတီၢ်ဒၣ်လဲာ်န့ၣ်, ကစၢ်ယွၤသ့ၣ်ညါပှၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ပနီၣ် လၢပှၤလၢအဆှၢနၤ လၢအမ့ၢ်ခရံာ်, မ့ၢ်ကစၢ်တဂၤလၢ နဘၣ်ကွၢ်အီၤ, နဘၣ်လဲၤတၢ် လၢအဝဲတၢ်ဆှၢနၤန့ၣ်လီၤ. အဝဲမ့ၢ်တၢ်ပနီၣ် လၢ 2026 လၢပဝဲသ့ၣ်တဖၣ် ကဆှၢပှၤ ဒီးပကလဲၤတၢ်ဒီးလီၤ. အဃိန့ၣ် တနံၤအံၤပဘၣ်ပိာ်ဝဲဒၣ်ကစၢ်အခံန့ၣ်, မ့ၢ်ကပကွၢ်ဖဲယိၤၡူအပူၤန့ၣ် ပထံၣ်တၢ်မနုၤလဲၣ် နလဲၤတၢ်မး, နလဲၤဖဲနသးတသ့ဘၣ်. ပထံၣ်ဘၣ်ဝဲဒၣ် မုၢ်က ပသရၣ်မုၣ်ပာ်ပၢၢ်လီၤဆ့ၣ်နီၤစ့ၢ်ကီးဖးဝဲဒၣ် အခီပညီန့ၣ် သုကလဲၤတၢ်ခါအံၤန့ၣ် သုကခီဝဲဒၣ်တၢ်အံၤန့ၣ် ယွၤအတလါ ကဘၣ်လဲၤလၢမဲာ်ညါဒီးပှၤလုၢ်တၢ်အဒိၣ်လၢအယီၢ်ဒီးတလါအံၤန့ၣ်ဘၣ်မနုၤလဲၣ်. အဝဲဒၣ်ပှၤဘၣ်ပိာ်အခံလီၤလီၤဆီဆီ, ဖဲအယီၢ်လီၤထံန့ၣ် ထံလီၤသံးန့ၣ်လၢာ်တခါန့ၣ် သုဘၣ်မနုၤလဲၣ်, သုဘၣ်ထၢထီၣ်, ဒီးသုဘၣ်လဲၤပာ်လၢထံကျိဘးခီလီၤ. အခီပညီနလဲၤတၢ်တသးသ့အိၣ်ဒီးအတၢ်မၤလိာ်သ့ၣ်တဖၣ် လၢယွၤအတလါဒီးပှၤကညီလဲၤတၢ်အဘၢၣ်စၢၤန့ၣ် ဘၣ်အိၣ်ဝဲဒၣ် အပျၢ် 2000, အခီပညီန့ၣ် ပထံၣ်ဘၣ်အိၣ်ဒီးတၢ်ပနီၣ်လီၤတံၢ်လီၤဆဲး လၢပကဘၣ်လဲၤတၢ် ဒ်ပှၤအံၣ်စရ့လးဖိသ့ၣ်တဖၣ် စီၤယိၤၡူတဲအီၤအသိးန့ၣ် တဲဝဲဒၣ်ဒ်လဲၣ်, ကျဲလၢသုကဘၣ်လဲၤတၢ်ခံန့ၣ် ယွၤအတလါကလဲၤလၢသုမဲာ်ညါ, ဘၣ်ဆၣ်သုကဘၣ်ပိာ်ဝဲဒၣ် စီဆှံပျၢ် 2000 ဒီးမၤသုပိာ်ထီၣ်ဝဲဒၣ်သ့န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် ကစၢ်ယွၤအဝဲဆှၢဝဲဒၣ်အပှၤဂီၢ်မုၢ်သ့ၣ်တဖၣ်အံၤ ကျဲလၢတလဲၤဘူးဝဲဒၣ်နီတဘျီဘၣ်ဆၣ်, ကျဲလၢကစၢ်ယွၤဆှၢအံၤန့ၣ် မ့ၢ်ကျဲတဘိ လၢအတုၤဝဲဒၣ်လၢကီၢ်တၢ်စံးပာ်လီၤ. အဃိန့ၣ် သရၣ်မုၣ် Joyce Meyer အတၢ်ကတိၤတခါလၢတဲဝဲဒၣ်ဒ် တဘၣ်သန့ၤနသးလၢအဆံးအန့ၣ်တဂ့ၤ. အဆံးအန့ၣ်န့ၣ် ဆီတလဲဒၣ်ထီဘိလီၤ. သန့ၤနသးလၢကစၢ်ယွၤ, အဝဲစံးဝဲဒၣ်ဖဲယိၤဟၣ် 10, ယိၤဟၣ်အဆၢဒိၣ် 14 ဆၢဖိ 6 တဲဒၣ်, Jesus said, I am the way. အဝဲမ့ၢ်ကျဲ. အဃိန့ၣ်တဲဝဲဒၣ်လဲၣ်, never say, ယုံကြည်သူမှန်ရင် never say no way. ယုံကြည်သူမှာ လမ်းစပျောက်တာမရှိဘူး. ခရစ်တော်ကိုယ်တိုင်က လမ်းခရီးဖြစ်နေလို့ပဲ န့ၣ် တနံၤအံၤ မ့ၢ်တၢ်ဂ့ၢ်တၢတခါ, ခံခါတခါန့ၣ် ပလဲၤတၢ်န့ၣ် ပကလဲၤတၢ်လၢ 2026 အတၢ်လဲၤဆူညါလၢကစၢ်ဒီတဒၢဝဲလၢဘၣ်လဲၤန့ၣ် လဲၤဒီးနတံၤသကိးတက့ၢ်. လဲၤဒီးနတံၤသကိးတက့ၢ်. ပမ့ၢ်ကွၢ်ဝဲဒၣ်ဖဲစံၣ်တဲၤတဲလီၤတၢ် အဆၢဖးဒိၣ် 4 ဆၢဖိ 9 တုၤလၢ 12 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ဖဲပကထံၣ်ဘၣ်ဒီးတၢ်တခါအံၤအါတက့ၢ်ပနၢ်ဟူဘူးဝဲဒၣ်လီၤ. စံၣ်တဲၤတဲလီၤတၢ်အဆၢဖးဒိၣ် 4 ဆၢဖိ 9 တဲဒၣ် ပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. ပထံၣ်ဘၣ်လၢပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. ပှၤခံဂၤမ့ၢ်မံဃုာ်ဒီးလၢာ်ဝဲလီၤ. ပျံၤပိာ်အသးလၢပလွံၢ်တဘိန့ၣ် ပှၤတမၤတဲာ်ဘၣ်ချ့သဒံးဘၣ်. သုံးလုံးတင်သောကြိုးက ပြတ်တတ်ဖို့ မလွယ်ဘူး. အဃိန့ၣ် တနံၤညါအံၤပဝဲသ့ၣ်တဖၣ် လဲၤတၢ်လၢ 2026 န့ၣ် နလဲၤထဲတဂၤတသ့ဘၣ်. နကဘၣ်လဲၤတၢ်ဒီးနတံၤနသကိးန့ၣ်လီၤ. အဃိပဝဲသ့ၣ်တဖၣ် ပတၢ်လဲၤဆူညါအံၤန့ၣ် မ့ၢ်တၢ်တခါလၢပဘၣ်လဲၤသကိးတၢ်လီၤ. လၢထံကီၢ်တဘ့ၣ်အပူၤန့ၣ် တဲဝဲဒၣ် ပှၤဘၣ်လဲၤခီဝဲဒၣ်တၢ်လီၢ်တတီၤ, တၢ်လီၢ်တတီၤန့ၣ် န့ၢ်လီၤဝဲဒၣ်ထီဘိလီၤ. တုၤဘှ့ၣ်မံလီၤန့ၣ် ပဒိၣ်န့ၢ်ဘိးဘၣ်သ့ၣ်ညါပြီးသားလီၤ. သုကဘၣ်စိာ်ဝဲဒၣ်သ့ၣ်မုၢ်ဒ့, သုဘၣ်စိာ်ဝဲဒၣ် ရိက္ခာ လၢတၢ်ဘၢၣ်စၢၤအံၤဃုာ်ဒီး မံကၠံၣ် သုဘၣ်စိာ် ပှၤကိးဂၤဒဲးသ့ၣ်ညါ, ဘၣ်ဆၣ်ကျဲတခါအံၤန့ၣ် တလဲၤတသ့ဘၣ်. ဒီးတၢ်မၤအသးတဘျီန့ၣ် တဲဝဲဒၣ် သထ့ဖးဒိၣ်တဂၤ အဝဲဒၣ်လဲၤတၢ်, လဲၤတၢ်ဒီး လဲၤလဲၤဒီး လဲၤဘၣ်ဖဲ န့ၢ်လီၤတၢ်မးတတဲဆိ န့ၢ်တခါအံၤ ကလီၤမုၢ်ဆါခီမနၤခီတတဲဆိ, ဒီးအဝဲလဲၤတသ့လၢၤ. ဖဲန့ၣ်တၢ်ထံၣ်ဝဲဒၣ်ဂုၢ်တဖျၢၣ်, ဒီးသ့သ့ဘၣ်ဘၣ်လၢဂုၢ်တဖျၢၣ်အပူၤန့ၣ် တဲဝဲဒၣ်ထံၣ်ဝဲဒၣ်မလဲၣ်န့ၣ် အန့ၣ် မ့ၣ်အူကဲ, မ့ၣ်အူကဲဘျီန့ၣ် အဝဲဒၣ်လဲၤဒီးဆူဝဲဒၣ်မ့ၣ်အူန့ၣ်လီၤ. ဒီးအဆင်ပြေန့ၣ် တၢ်ချၢဘှံးလီၤ, snow လီၤစရီ အဝဲလဲၤဝဲ အဆင်ပြေ, ဒီးအဝဲဒၣ်ဆူဆူမ့ၣ်အူဧဲ နဆူအံၤဘျီ စှၤလီၤလီၤ. အိၣ်တတီၤဖိပှၤဟဲတုၤတဂၤ, တတီၤဖိပှၤဟဲတုၤတဂၤဘျီန့ၣ် အဝဲ ဟဲတုၤဘျီ ထံၣ်ဝဲဒၣ်မ့ၣ်အူကဲလၢဘျီသးခု, ဒီးအဝဲဒၣ်လဲၤနုာ်စ့ၢ်ကီး, ဖဲန့ၣ်ထံၣ်ဝဲဒၣ်ပှၤတဂၤ မ့ၢ်ဝဲဒၣ်လၢအဝဲဒၣ်အပျဲၢ်လၢအမၤတၢ်လၢအဖီလာ် ဒီးအဝဲသ့ၣ်ခံဂၤလဲၤ သရၣ်ဒီးအပျဲၢ်, ဆိဒီးပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်ဆူသကိးမ့ၣ်အူလီၤ. ကွၢ်, အပျဲၢ်တဂၤတဲဝဲဒၣ် အိ အဝဲမ့ၢ်ယသရၣ်လီၤ, သထ့ဖးဒိၣ်ကံ, အိၣ်ဒီးကျိၣ်ဒီးစ့အါကံ, အဃိမ့ၣ်အူတခါအံၤလၢတၢ်မနုၤလဲၣ်, အဝဲဒၣ်ဘူးကပံာ်ဒုး ယဝဲၢ်ယသရၣ်အံၤဒုး ကပၢနုာ် ကဘၣ်ပၢနုာ်လီၤ, အဝဲအမူဒါအိၣ် ယဲအံၤပှၤမၤတၢ်လီၤန့ၣ်, ဖဲန့ၣ် ဒီးအဝဲတပၢနုာ်, လၢအထၢၣ်ပူၤန့ၣ်ပာ်, သ့ၣ်မုၢ်ဒ့ပာ်, မံကၠံပာ်, တၢ်ပာ်ခဲလၢာ်တထုးဒီး, မ့မ့ၢ်သထ့ဖးဒိၣ်အကွၢ်ဝဲဒၣ်, တၢ်တခါယပျဲၢ်န့ၣ်, ယဘၣ်ဟ့ၣ်အီၤလါလဲ, မၤယတၢ်မၤန့ၣ်, တၢ်ဒ်စါဒ်ဘၣ်မလဲၣ်, ကဘၣ်မၤန့ၢ်ဧါလီၤ. အဘျီဝဲလၢတထုးဒီး, တနၢ်တၢ်ခုၣ်အါထီၣ်အါထီၣ်အါထီၣ်ဘျီန့ၣ် တၢ်မၤသးလၢတၢ်မနုၤလဲၣ်, တၢ်ခုၣ်အါထီၣ်ဘျီန့ၣ် မ့ၣ်အူန့ၣ်လီၤကစှၤလံ, ဘၣ်ဆၣ်တဂၤမးတထုးဒီး, တဂၤမးတထုးဒီးသ့ၣ်မုၢ်ဒ့, ဖဲန့ၣ်ပထံၣ်ဘၣ်လၢ လၢခံတနံၤပှၤလဲၤတၢ်ဘှ့ၣ်ရှဲဘျီ ပှၤလဲၤဘျီပှၤထံၣ်လၢဂုၢ်ပူၤန့ၣ်, ပှၤခံဂၤသံ, ၡိးထီ, ဒီးလီၤကမၢကမၣ်တခါန့ၣ် ပှၤလဲၤအိးထီၣ်ကွၢ်လၢအဝဲသ့ၣ်အသးနါပှၢ်န့ၣ် လၢအီၣ်ကံအပူၤန့ၣ် သ့ၣ်မုၢ်ဒ့ဒီးမံကၠံပာ်ကွၢ်ဒ့ ဘၣ်ဆၣ်အဝဲသ့ၣ်တဖၣ်သံဝဲဒၣ် မ့ၢ်လၢတၢ်မနုၤလဲၣ်, တဂၤဒီးတဂၤတမၤသကိးတၢ်ဘၣ်. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤညါအံၤ တၢ်လဲၤတၢ်န့ၣ် လိၣ်တံၤသကိး, တံၤသကိးအဂ့ၤကတၢၢ် လၢပတၢၣ်ပီၣ်တၢ်ဒီးအီၤသ့, တံၤသကိးအဂ့ၤကတၢၢ် လၢထီဘိဆၢလဲၤတၢ်ဒီးပှၤဒ်န့ၣ်, ပဝဲပှၤန့ၣ် ပသးန့ၣ်တသ့ဘၣ်လီၤဘၣ်ဆၣ်ဘၣ်, တၢ်မ့ၢ်မုာ်န့ၣ်တမျိုး, ပသးမ့ၢ်အ့န့န့ၣ်တမျိုး, ပဘၣ်ကွၢ် ပမ့ၢ်သးဃ့ပှၤတၢ်မၤစၢၤ ပဘၣ်ကွၢ်ဒ်ပယၤအူသူၣ် သံၣ်အူသူၣ်ဂ့ၤဟီတဂ့ၤဟီ, ဘၣ်ဆၣ်မ့မ့ၢ်ကစၢ်ယွၤဒ်တဒ်န့ၣ်ဘၣ်, ပမ့ၢ်ကွၢ်ဒၣ်ဖဲ 1 ၡမူၤအ့လးအဆၢဖးဒိၣ် 30, 1 ၡမူၤအ့လး, 1 Samuel chapter 13 verses 6, ဖဲန့ၣ်တဲဝဲဒၣ်ဒ်လဲၣ်, စီၤဒၤဝံး ဘၣ်တၢ်ကိၢ်တၢ်ဂီၤနးမးလီၤ. တၢ်ကိၢ်တၢ်ဂီၤမးတမ့ၢ်ယိယိ special, တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်. တဂၤလၢအဖိခွါတဖၣ်အဂီၢ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. ဃိး, စီၤဒၤဝံးသံကွၢ်တၢ်လၢယွၤလီၤ. အဃိစီၤဒၤဝံးအဝဲဒၣ် ပဝဲပမ့ၢ်တသ့ၣ်ညါပဆိကမိၣ် အဝဲဒၣ်မ့ၢ်စီၤပၤလၢကကဲထီၣ်စီၤပၤအဃိလဲၤတၢ်ဒီးအပှၤဂီၢ်မုၢ်အီၤ, ဘၣ်ဆၣ်စီၤဒၤဝံးတသန့ၤအသးလၢပှၤဂီၢ်မုၢ်ဘၣ်. အဝဲဒၣ်သံကွၢ်ဒၣ်တၢ်လၢကစၢ်ယွၤ, လဲၤဒၣ်တၢ်ဒီးကစၢ်ယွၤအဃိတၢ်ကီတၢ်ခဲ ဘၣ်မနုၤလဲၣ်န့ၣ် ပတဲတၢ်ကီတၢ်ခဲန့ၣ် ဖဲပထံၣ်ဘၣ်ဒၣ် အဝဲဒၣ်လဲၤဒီးဒုးတၢ်, ကိးထီၣ်သးခဲလၢာ်ခဲဆ့ ဖဲန့ၣ်ဖဲအဝဲလဲၤခါပာ်တ့ၢ်ဝဲဒၣ် အဖိအမါသ့ၣ်တဖၣ်ဖဲန့ၣ် ပှၤမလ့းဖိသ့ၣ်တဖၣ်န့ၣ် ဟဲဒီးဒုးဒီးဒွဲၣ်ကွံာ်မ့ၣ်အူခဲလၢာ်ခဲဆ့ ဒီးပမ့ၢ်တဲလၢအဖုၣ်န့ၣ် ပှၤက့ၤကိးအဖိ ပှၤက့ၤကိးအမါ ပှၤက့ၤစိာ်တၢ်ခဲလၢာ်ခဲဆ့ အဝဲသ့ၣ်ဟဲက့ၤဘျီထံၣ်ဝဲဒၣ် ဝ့ၢ်မ့ၣ်အူခုၣ်လံ. ဖဲန့ၣ်ပှၤသ့ၣ်တဖၣ် လၢန့ၣ်ဒ်အဟဲက့ၤဒ်ကမ့ၢ်မၤနၢၤတၢ်ကစီၣ်လီၤ. ဘၣ်ဆၣ်ထံၣ်ဝဲဒၣ်ဝ့ၢ်မ့ၣ်အူခုၣ် က့ၤလၢဟံၣ်တထံၣ်အမါ က့ၤလၢဟံၣ်တထံၣ်အဖိဘျီန့ၣ် အဝဲသ့ၣ်တဖၣ်အသူၣ်အသးအုးသူၣ်ကိၢ်သးဂီၤဘျီန့ၣ် တဲဝဲဒၣ်ပာ်ဒံးပာ်ကမၣ် တၢ်လၢပှၤကညီန့ၣ် တုၤတၢ်ဘၣ်ယိၣ်ဘၣ်ဘှီန့ၣ် တၢ်ပာ်ဒံးပာ်ကမၣ်စးထီၣ် ပတဲမ့ၢ်နၤ စီၤဒၤဝံးဧၢ, ပာ်တ့ၢ်ပှၤလၢကခိးဝဲဒၣ် ပှၤတနီၤ အခဲန့ၣ်လဲၤကီးခဲလၢာ်ဘျီနၢ်ကွၢ်, အခဲပဖိ ပမါ ပဘၣ်လဲၤဃုဖျဲး နတဲ တၢ်ပာ်ဒံးပာ်ကမၣ်ကါအံၤတလိၣ်နထီၣ်သ့ၣ်ဒါ အဃိန့ၣ် ယသ့ၣ်နီၣ်ထီၣ်က့ၤဖဲယဟဲက့ၤမၤတၢ်သီသီအခါန့ၣ် ဖဲန့ၣ်အခါ ပဘ့ၣ်အီၤတသ့တီၢ်ဝဲစီၤဒံး, အခဲဒ်ဂၤကတီၢ်ဒီး နကဘၣ်တီၢ်ဒ်လိၣ်, ဟဲက့ၤဘျီဟ့ၣ်ခီဟ့ၣ်နီၤကစၢ်ကလုၢ်ကထါ အါယၤပၢ်ယၤလီၤ, တဲအါယၤပၢ်ယၤ, ဖဲန့ၣ်အခါစံၣ်ဖိန့ၣ်ဆံးဆံးဖိ အဘျီယလဲၤဟးလၢသးစၢ်တဂၤဟံၣ်လီၤတဲ, သရၣ်ဧၢ, နစံၣ်တဲၤတဲလီၤပသ့တၢ်န့ၣ် နမၤန့ၢ်ပှၤတနံၣ်စၢ်နၤ, နစံၣ်တဲၤတဲလီၤမ့ၢ်န့ၣ် 40 လီၤ, နတၢ်ခါအသးနီၤ တၢ်ကတဲနတၢ်ထီ, နကနစံၣ်တဲၤတဲလီၤပှၤတနံၣ်စၢ်, ဘျီနသးဘၣ်ဒိန့ၣ် နတဲဘၣ်ညီလၢကစၢ်ကလုၢ်ကထါဘၣ်တဲနၤဒ်နသးဘၣ်မုာ် လၢခံတနွံ ယကွၢ်ဝဲဟဲဘါယွၤလီၤ. တၢ်နမၤတၢ်သးခုကစီၣ်နသးဘၣ်တလိၤန့ၣ်နီၤ, အဘျီယထံၣ်ဝဲဟဲဘါယွၤတဲသဲး, ယစံၣ်တဲၤတဲလီၤ 7 မံးနံးယဆ့နီၤ, တၢ်နီၤဖးတၢၢ်ယဆ့နီၤ, အဘျီမ့ၢ်အဘျီဒ်ကပတရၢယၤ, ယဘျီတဲ, သရၣ်, နတပာ်စီဆှံနသးဘျီ နစံၣ်တဲၤတဲလီၤတၢ်တဘၣ်လၢၤနီၤ နမၤထီဒီးမၤဝဲသ့, နမၤဖုးဒီးမၤဝဲသ့. အဃိန့ၣ် ပှၤတနီၤနီၤဟဲဘါယွၤတမ့ၢ်ဟဲဃုယွၤ, ဟဲဃုဒၣ်မတၤကမၤလဲၣ်, ဟဲဃုဒၣ်မတၤန့ၣ် ယကဘၣ်နံၤဘၣ်အီၤလဲၣ်. အဃိန့ၣ် ပထံၣ်ဘၣ်ဒၣ်လၢ စီၤဒၤဝံးအဝဲဒ်န့ၣ်ဆၢကတီၢ်ဘျီန့ၣ် ပှၤပာ်ဒံးပာ်ကမၣ် ဒၢဒီးပာ်ဒံးပာ်ကမၣ်နၤန့ၣ် တဲဒၣ် ပှၤအဂၤမ့ၢ်အိၣ် 30 မ့ၢ်တဲဒၣ် နပျုၢ်, နပျုၢ်ဧါ, တၢ်တဂၤအံၤပျုၢ်လီၤ, တၢ်တဂၤအံၤဂၤပျုၢ်လံ, အန့ၣ်ပှၤတဂၤန့ၣ်ပျုၢ်လီၤ. အဃိန့ၣ်လီၤပျံၤနတၢ်ကတိၤန့ၣ် minus ပဘၣ်ပလီၢ်ပသး. အဃိန့ၣ်ပထံၣ်ဘၣ်ဒၣ်မနုၤလဲၣ်, ဖဲပထံၣ်ဘၣ် တၢ်ကိၢ်တၢ်ဂီၤနးနးကလဲာ်ဒီး ပှၤသးကကွံာ်အီၤဒီးလၢာ်လီၤ. ဖဲန့ၣ်န့ၣ် အဝဲဒၣ် ပှၤတဲဝဲဒၣ် ပှၤလၢအဝဲဒၣ်အမါအဖိလၢပာ်အီၤလီၤ. ဘၣ်ဆၣ်ဖဲန့ၣ်စီၤဒၤဝံးသံကွၢ် ကစၢ်ယွၤဧၢ, ဘၣ်မၤဒ်လဲၣ်, Why can I do God? ယဘၣ်မၤဒ်လဲၣ်. ဖဲပထံၣ်ဘၣ်ဒၣ် အဝဲဒၣ်ကတိၤတၢ်ဒ်သိးပှၤကတိၤတံၤသကိးလီၤကွၢ်, စံးဝဲဒၣ် ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဒီးကစၢ်ယွၤတဲလူၤ, မၤသးဒ်လဲၣ်, closely friend, အခီပညီန့ၣ် ကတိၤတၢ်ဒ်သိးကစၢ်ယွၤလၢန့ၣ် ပှၤပာ်ဒံးပာ်ကမၣ် ပနၢ်ဝဲတကနၣ်လၢၤ. ဖဲန့ၣ်အဝဲကတိၤတၢ်ဒီးကစၢ်ယွၤ, ဘျီတဲဒၣ်ဒ်လဲၣ်, နကချုးန့ၢ်အီၤနီၢ်နီၢ်လီၤ. ဖဲန့ၣ်တဲဒ်လဲၣ်, မၤန့ၢ်က့ၤတၢ်ခဲလၢာ် ဒီးနကဟဲက့ၤပှၤလီၤ. အခီပညီတနံၤအံၤ ပှၤလၢအကတိၤတၢ်ဒီးနၤအိၣ်တဂၤ ပှၤလၢအကတိၤတၢ်နၤအိၣ်ဒီး အဃိယသ့ၣ်တဲယတ့ၢ်နီၢ်သုသရၣ်ဒိၣ်ပီလူးထူ တဲဝဲပှၤခရံာ်ဖိသ့ၣ်တဖၣ်န့ၣ် ပှၤလၢပှၤအခိၣ်နူာ်တပှဲၤဘါထုကဖၣ်လီၤ. ဟဲဘျီဘါထုကဖၣ် ဒီးမဲာ်ထံမဲာ်နိဘါထုကဖၣ် မၤလၢခရံာ်မံၤအဃိ ပက့ၤနၤအမံၤက့ၤ, ကစၢ်ယွၤသးကစံးဆၢ ကစၢ်ယွၤသးကစံးဆၢ အဝဲတကနၣ်လၢၤ. အဃိန့ၣ် ပျဲကီကစၢ်ယွၤကတိၤတၢ်ဒီးနၤ တဘၣ်တကတိၤထဲပံးတကပၤတဂ့ၤ. အဃိန့ၣ်ပထံၣ်ဘၣ်ဒၣ်မ့ၢ် အဝဲဒၣ်ပမ့ၢ်တဲလၢဖုၣ်န့ၣ် လဲၤ, အဃိပှၤလၢလဲၤတၢ်ဒီးကစၢ်ယွၤန့ၣ် ပှၤလၢအလဲၤတၢ်ဒီးကစၢ် ဖဲပထံၣ်ဘၣ်တၢ်မၤလိတခါ, လဲၤဘျီန့ၣ်ထံၣ်ဒၣ်ပှၤတဂၤလီၤဃံၤလၢကျဲကပၤ, မတၤလဲၣ် ပှၤမလ့ၣ်ဖိ မၤသံကွံာ်, ဘၣ်မနုၤလဲၣ်ဆိုရင် တုၤပှၤကညီတဂၤ ပထံၣ်ဘၣ်ဝဲဒၣ်လၢ နသးဘၣ်တံာ်တာ် နမ့ၢ်ထံၣ်ဒုၣ်ဒါန့ၣ်ဒီးမၤသံလီၤ. ဖဲန့ၣ်ပှၤတဲပထံၣ်ပှၤတဂၤလီၤဃံၤလၢကျဲကပၤ နလဲၤသံကွၢ်မတၤ ပှၤမလ့ၣ်ဖိ, ဟဲက့ၤစိာ်လံ, နမ့ၢ်မတၤလဲၣ် ပှၤမလ့ၣ်ဖိ ဒီးဘၣ်မနုၤဃိပှၤပာ်တ့ၢ်န့ၣ် အိ ယခိၣ်ယနၢ်သ့ၣ်တဖၣ် ဖဲပလဲၤဒုးတၢ်အခါန့ၣ် ပမၤနၢၤတၢ်ခါ အဝဲသ့ၣ်ဟ့ၣ်လၤဟ့ၣ်ကဝီၤ ဘၣ်ဆၣ်က့ယအိၣ်တဆူၣ်လီၤ ယပိာ်က့ၤတကဲလီၤ ပာ်တ့ၢ်သံယၤလီၤ. ဟဲစိာ်န့ၢ်အီၤတၢ်အီၣ်, ပှၤလၢယွၤအိၣ်ဒီးအီၤနီၤ, အဝဲဒၣ် တဆၢသံဆၢပှၢ် တဆၢလၢပှၤကဒုးတၢ်ကလီၤ အဝဲမၤစၢၤဝဲဒ်ယဆိကမိၣ် အတၢ်တိာ်ဒ်ကမ့ၢ်လၢအဂၤလီၤ. ဖဲလီၤန့ၣ်ဝဲ မၤစၢၤလၢန့ၣ်ဒီးအိၣ်ဆူၣ်ထီၣ်ဘျီန့ၣ်ဒီးလဲၣ်, နဝဲၢ်ဧၢ မ့ၢ်ပှၤတလၢလဲၤလၢပျဲၢ်တပၤလဲၣ်, လဲၤကျဲတဘိယသ့ၣ်ညါ, ဘျီဒၣ်တဲလဲၣ်, နမ့ၢ်တတဲပျးအဝဲသ့ၣ်န့ၣ် ယကဆှၢနၤ နထံၣ်ဧါ. စီၤပထံၣ်ဘၣ်ဒၣ် အဝဲဒၣ် ကစၢ်ယွၤကတဲာ်ကတီၤန့ၢ်အီၤခီဖျိလၢဒုၣ်ဒါလီၤ. ဒုၣ်ဒါတဂၤလၢပှၤပာ်တ့ၢ်အသးဆါ, အဝဲဒၣ်အသုးသ့ၣ်တဖၣ်လီၤ ဘၣ်မနုၤလဲၣ် က့ၤပျးအီၤဒုၣ်ဒါ ဒီးအဝဲဒၣ်လဲၤခီဝဲဒၣ် ဆၢကတီၢ်မုၢ်နၤခီ က့ၤဒုးန့ၢ်က့ၤတၢ်ခဲလၢာ်ခဲဆ့လီၤ. ဝံၤလၢတၢ်လၢယမၤန့ၣ်အဒိၣ်ကတၢၢ်တခါ ဖဲပှၤလဲၤဒုးတၢ်ခံဘျီ ပှၤတပိာ်အခံခဲလၢာ်လၢၤ စီၤဒၤဝံးကိးအီၤညီတန့ၢ်လၢၤ ပှၤမၤဝဲတနာ်လၢၤဘၣ် ပှၤအဲၣ်ဒိးမၤသံအီၤ. စီၤပၤအိၣ်တ့ၢ်ဝဲဒၣ်တဖု ဖဲအဝဲသ့ၣ်ဒုးတၢ်နၢၤဘျီန့ၣ် ဟဲက့ၤစိာ်တၢ်ခဲလၢာ် ဖဲဟဲက့ၤဘူၣ်လီၤန့ၣ် တၢ်မၤသးလၢပှၤလၢအအိၣ်တ့ၢ်သ့ၣ်တဖၣ် ဟဲသဂၢၢ်အီၤလီၤ. ဟဲသဂၢၢ်ဘျီတဲဒၣ်ဒ်လဲၣ် ပှၤတဖုန့ၣ်တကြၢးဒီးတၢ်န့ၢ်သါ ပလဲၤဒုးတၢ်အိၣ်တ့ၢ် စီၤဒၤဝံးတဲမၤဒ်န့ၣ်တဂ့ၤ. ဖဲတၢ်ကတိၤလၢစီၤဒၤဝံး ယဒီပုၢ်ဝဲၢ်သ့ၣ် သုတမၤဒ်န့ၣ်တဂ့ၤ. အဆၢဖိ 23 န့ၣ် သုဒုးတၢ်နၢၤက့ သုဆိကမိၣ်သုဒုးနၢၤဧါ. မ့ၢ်ဒၣ်ကစၢ်ယွၤဟ့ၣ်က့ၤပှၤလီၤ. အကတၢၢ်တခါဒ်အံၤသ့သဘီကၢ်. အဃိန့ၣ်ပဝဲသ့ၣ်တဖၣ် တၢ်မၤလိလၢယမၤလိန့ၣ်လၢစီၤဒၤဝံး ဖဲအဝဲလဲၤဒုးစီၤကၤလံယါနၢၤအခါနာ်က့ ဒီတဘ့ၣ်လၢစီၤကၤလံယါစီၣ်န့ၣ် လဲၤပာ်လၢတၢ်လုၢ်ဟံၣ်လီၤ. အဝဲပမၤတၢ်မံနၢၤဘၣ်ထဲဝဲတထံၣ်တၢ်မိၣ်ပာ်ပသးလၢကျဲမုၢ်ခိၣ်, ပဘှဲၣ်ပိာ်ဒိၣ်, ပဂီၢ်မ့ၢ်ဂ့ၤန့ၣ် ပအဲၣ်ဒိးပာ်လၢဟံၣ်လၢပှၤကွၢ်ကထံၣ်လီၤ. အဃိန့ၣ် ယတဲဒ်အံၤသ့ၣ်နီၣ်လၢ ပတံၤသရၣ်ဒိၣ်ရှဲကဝံ အဝဲနုာ်ကတၢၢ်ကတိၤတၢ်လၢနဘၣ်နံၤန့ၣ် တၢ်လဲၤတ့ၢ်လၢဟံၣ်တဖျၢၣ် သးထံၣ်ပှၤကျးပသ့ၣ်သးဖိခွါအဂီၢ်တၢ်န့ၣ် ဟံၣ်တဖျၢၣ်န့ၣ် အိၣ်ထဲသးဖိခွါအဂီၢ်လီၤ. အပၢ်ဒ်တသ့ၣ်ညါဝဲ, ဖဲမ့ၢ်န့ၣ် တၢ်တဲတဲအီၤမး, အအံၤန့ၣ်မ့ၢ်ဒၣ်ယဖိခွါလီၤ, ငါသားပဲ, တၢ်တဲဘျီတၢ်လဲၤသုးဘၣ် ဖါတံၢ်, ဟံၣ်တဖျၢၣ်အံၤမး, ကကဲဝဲဒၣ်တၢ်တဂၤအံၤမနုၤညါနီၤ. ဖဲန့ၣ်ဖါတံၢ်တဲ, မ့ၢ်တၢ်ပျုၢ်မိၢ်တဝဲ လဲၤကဲလၢတၢ်ပျုၢ်တဂၤ, အဘျီသးတတဲလၢၤတၢ်နီတမံၤ, အဃိဒီးလီၤ, ဆိကမိၣ်, လီၤသးတဲဒၣ်နမၤတဘူၣ်လၢၤ, ဆိတၢ်လၢယအဲၣ်ဒိးတဲန့ၣ် တနံၤအံၤတ့ၢ်နီၤ စီၤဒၤဝံးအဝဲဒၣ် တၢ်လၢအမၤနၢၤခဲလၢာ်န့ၣ် ခီတနံၤအံၤပဝဲပမၤန့ၢ်တၢ်မၤနၢၤတၢ်န့ၣ် စီၤဒၤဝံးတဲဒၣ်ယွၤလီၤ. အဃိန့ၣ် အဝဲသ့ၣ်မ့ၢ်တလဲၤဒုးတၢ်နာ်က့ ဟ့ၣ်စးခီတၢ်လၢအကြၢးဒိးန့ၢ်က့ၤဝဲအဖိအမါ ဟ့ၣ်က့ၤအီၤ. အဃိန့ၣ်တုၤလၢမုၢ်မဆါနံၤမ့ၢ်ကွၢ်အဆၢဖိ 25 န့ၣ် တုၤမုၢ်မဆါတနံၤအံၤဒီး တၢ်လၢစီၤဒၤဝံးမၤအလုၢ်အလၢ်န့ၣ် တုၤအံၣ်စရ့လးကဲအဝဲသ့ၣ်ဟ့ၣ်ခီဟ့ၣ်နီၤလိာ်သး တုၤမုၢ်မဆါတနံၤအံၤလီၤ. ပှၤလၢလဲၤတၢ်ဒီးကစၢ်ယွၤ, ပှၤလၢအတံၤသကိးမ့ၢ်ကစၢ်ယွၤ, ပထံၣ်ဘၣ်ဝဲဒၣ်မ့ၢ်ပှၤသ့ၣ်တဖၣ်လၢ အဂ့ၢ်မူတုၤလၢမုၢ်မဆါတနံၤတၢ်လၢအမၤဝဲ မူတုၤမုၢ်မဆါတနံၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးအကတၢၢ်တထံၣ်, 2026 လၢပဝဲသ့ၣ်တဖၣ် ပတထံၣ်ဆိဘၣ်လၢယွၤပာ်ကဒၢအီၤလၢပကလဲၤန့ၣ် ကစၢ်အိၣ်ဒီးတၢ်ပနီၣ်လၢ စိာ်နီၣ်ထိးဘိ ဒီးကတီၤဆိနသးလီၤ. စိာ်နီၣ်ထိးဘိ ဒီးကတီၤဆိနသး, ပထံၣ်ဘၣ်ဝဲဒၣ် ပမ့ၢ်ထီၣ်ဝဲဒၣ်ကစၢၢ် တုၤနထီၣ်ကစၢၢ် မ့ၢ်ထီထီၣ်တစဲးဘျီ တၢ်ခါလိၣ်လီၤ, တၢ်ခါနီၣ်ထိးဘိမၤစၢၤတၢ်ဖးဒိၣ်, နီၢ်တဂၤ နမ့ၢ်လီၤကစၢၢ် ယသ့ၣ်နီၣ်ဒ် ယဟဲက့ၤလီၤတ့ၢ်မုၢ်ဒီးကစၢၢ်တခါန့ၣ် ယခီၣ်ကလံၤဂီၤဒီး ယယီၤလီၤတဘီမဲာ်ထံထီၣ်လီၤ, ယီၤလီၤတဘီမဲာ်ထံထီၣ် လၢခံလီၤန့ၣ် ဝဲဘၣ်မၤန့ၢ်အဒိၣ်ထီၣ်, ဒိၣ်ထီၣ်ပာ်စ့ပ့ၤဖးဒိၣ်, အဃိတနံၤအံၤ တၢ်လၢနီၣ်ထိးဘိ လၢအမ့ၢ်တၢ်ကတဲာ်ကတီၤသးန့ၣ် တနံၤအံၤမ့ၢ်ဝဲဒၣ်တၢ်အရ့ဒိၣ်, အဃိမ့ၢ်ကွၢ်ဖဲ 2 မိၤၡ့, 2 မိၤၡ့အဆၢဖးဒိၣ် 2 ဆၢဖိ 15, 16 န့ၣ်, စီၤမိၤၡ့ လၢကစၢ်ယွၤအမၢအဆှၢပှၤဂီၢ်မုၢ်န့ၣ်, တၢ်လၢပထံၣ်ဘၣ်တဘျီဘျီ တဘျီဘျီလၢအဝဲဒၣ်ကတိၤတၢ်ဒီးကစၢ်ယွၤန့ၣ်, ယွၤစံးဘၣ်စီၤမိၤၡ့ နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤဂီၢ်မုၢ် ဒ်သိးအကလဲၤတၢ်ဆူညါတက့ၢ်. နဲဒၣ်အံၤယူာ်ထီၣ်နနီၣ်ထိးဘိ, ဒီးယူာ်ဃီၤနစုလၢပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. တနံၤအံၤကစၢ်ယွၤသူဝဲဒၣ်စီၤမိၤၡ့, ဒီးတၢ်တခါလၢနီၣ်ထိးဘိ တုၤပတဲနီၣ်ထိးဘိန့ၣ် ပဘၣ်သ့ၣ်ညါတၢ်ဂ့ၢ်ဖိအိၣ်ခံခါ, တၢ်လၢနီၣ်ထိးဘိန့ၣ် မ့ၢ်တၢ်လၢအမၤစၢၤပှၤလၢလဲၤတၢ်အသိးန့ၣ် လၢစိၤဆၢကတီၢ်မဲာ်ညါန့ၣ် နီၣ်ထိးဘိန့ၣ်မ့ၢ်ဒၣ် notebook လီၤ. အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, စီၤမိၤၡ့တၢ်လၢကစၢ်ယွၤမၤတၢ်ခဲလၢာ်န့ၣ် လံာ်မးဒိၣ်န့ၣ် အဝဲမၤနီၣ်ဃာ်လၢအနီၣ်ထိးဘိလိၤဒီးကွဲးနီၣ်ဃာ်ဝဲဒၣ် လၢနီၣ်ထိးဘိလိၤ ကစၢ်ယွၤမၤတၢ်မနုၤလဲၣ်, ကစၢ်ယွၤမၤနီၣ်, အဃိပဝဲသ့ၣ်တဖၣ်လၢနီၣ်ထိးဘိအံၤ ကစၢ်ယွၤမၤတၢ်လီၤလး, လၢတကပၤဒ်ကစၢ်ယွၤမၤတၢ်လီၤလးန့ၣ် ပဝဲသ့ၣ်တဖၣ်ပကြၢးစံးဘျုးက့ၤအီၤအဃိန့ၣ် ပထံၣ်ဘၣ်ဝဲဒၣ် မ့ၢ်တၢ်တခါလၢအရ့ဒိၣ်န့ၣ်လီၤ. တၢ်ကိးဒ်ပကဘၣ်သဂၢၢ်သပှၢ်ကတၢၢ်လီၤ. နရှောင်တနေ, တမ့ၢ်လၢထံကီၢ်တဘ့ၣ်ဘၣ်, တၢ်လီၢ်ကိးတီၤဒဲးလီၤ. 2026 စ့ၢ်ကီး တၢ်ကီတၢ်ခဲကအိၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢ စိာ်နီၣ်ထိးဘိ လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်အိၣ်ကတဲာ်ကတီၤပသးလၢတၢ်ခဲလၢာ်, ဒီးနီၣ်ထိးဘိလၢပထံၣ်ဘၣ်ဝဲဒၣ် မ့ၢ်ဒၣ်ကစၢ်ယွၤ, နီၣ်ထိးဘိန့ၣ်မ့ၢ်တၢ်သန့ၤ, တၢ်သန့ၤလၢ ပဝဲသ့ၣ်တဖၣ် ပတၢ်သန့ၤအလီၢ်န့ၣ် မ့ၢ်ဒၣ်ကစၢ်ယွၤလၢပဘၣ်လဲၤတၢ်ဒီးန့ၣ်လီၤ. အဃိ တုၤပကလဲၤတၢ်တခါအံၤတခါန့ၣ် ပှၤလၢပသ့ၣ်ညါလူၤခၣ် မ့ၢ်အိၣ် ပလဲၤတၢ်ဘၣ်လီၤဘၣ်စးလီၤ. ပသ့ၣ်နီၣ်ထီၣ်က့ၤ ပသရၣ်မၠၣ်နံၣ်ဒိၣ်အဖှဲးန့ၣ် ယသ့ၣ်နီၣ်ဖဲပမ့ၢ်ဟဲဟ့ၣ်တၢ်သိၣ်လိတဘျီန့ၣ် အဝဲသ့ၣ်ဟဲဒီးဟဲတုၤဟါခီတၢ်ခံး ဖဲန့ၣ်န့ၣ် ပတဲအီၤ ဆရာလို့ မိုင်နာတောင်ဘက်တောင် တက်တက်ဆင်းလာခဲ့ ကျွန်တော် အဲ့ဒီထိပ်မှာ စောင့်မယ် ဘာဖြစ်လဲ ဒီဘက်လည်း လာလို့ရတယ် ဒီဘက်လည်း လမ်းလွဲမှာစိုးလို့ လာပြီ ဆရာ ခီခီခီတဟဲထီၣ် တဲဆရာ ဘုန်းကြီးကျောင်း ရောက်နေတယ် ဟာ လဲၤတုၤလၢ ဘုန်းကြီးကျောင်း တခါအံၤစံး ဘယ်ဘုန်းကြီးကျောင်း မသိဘူး မှောင်နေတာ ဘုန်းကြီးကျောင်းတော့ သေချာတယ် အဘျီတဲ အဲ့ဆို ပြန်ထွက်လာခဲ့ ပြီး ပြန်ကွေ့ ယဆိကလဲၤတုၤ ဘုန်းကြီးကျောင်း လၢၤဘၣ် ပြီးတော့ ဘယ်ဘက် တက်တက် ဆက်သွား တၢ်ဒီး ဆရာကြီး နောက်တစ်ကျောင်း ဟေး တၢ်တခါ ဘုန်းကြီးကျောင်း ခါတလဲၤလဲၤ နောက်တစ်block အဲ့ဒါဆိုရင် ဒီလိုလုပ် ကျွန်တော် လမ်းထိပ်ကနေ သွားစောင့်မယ် ဆရာ ဘယ်မှ မသွားနဲ့တော့ ဖဲဘျဲၣ်လီၤ ယလဲၤထံၣ်အီၤလၢ အဝဲသ့ၣ်အကါလဲၤဒၣ်လၢကၠီတွဲတပၤ ဖဲန့ၣ်ပထံၣ်ဘၣ်လၢ တၢ်လၢပမၤလိန့ၢ်တၢ်မၤလိတခါန့ၣ် တနံၤညါအံၤတုၤပှၤတသ့ၣ်ညါတၢ်တခါ ဆှၢနၤဘျီ နကဒံကဒါ နကဒံကဒါလီၤ. ဘၣ်ဆၣ်တနံၤညါအံၤပှၤလၢအကွၢ် အဝဲဟ့ၣ်ကူၣ်နၤသ့ တၢ်လဲၤဘူးဝဲန့ၣ် ဒီးအဝဲမ့ၢ်ပှၤလၢအတ့လီၤမုၢ်နံၤသ့ၣ်တဖၣ်အံၤန့ၣ် အဃိန့ၣ်ပှၤနီၢ်ကဘီယူၤတဂၤ နီၢ်လိသးကဘီယူၤ အဝဲတထီၣ်ဘူးလၢတၢ်ဖီခိၣ်နီတဘျီ ကထီၣ်လၢတၢ်ဖီခိၣ် မုၢ်န့ၣ် ဘၣ်ဆၣ်ဖဲအဝဲမီဝဲဒၣ်ကဘီယူၤ လၢတၢ်ဖီခိၣ်ဆၢကတီၢ်န့ၣ် နဝဲဒၣ်အစဲးခါန့ၣ်သိး ခြီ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 ဘျီ ကွၢ်ထံၣ်လၢယုၢ်တဒု ထံၣ်လၢယုၢ်ဒုတၢ်ကီလံ ယုၢ်တခါအံၤမ့ၢ်အတဲာ်ဘၣ်ဖုပျ့ၤဒ် ပြဿနာ လီၤ. ဒီးပဆိကမိၣ်သးလၢပဒိးကဘီယူၤပယုၢ်တပာ်ဘၣ်. ဘၣ်ဆၣ်ယုၢ်ဒုပာ်လီၤ ဖဲန့ၣ်အဝဲဒၣ်ဆဲးလီၤခိလၢအသရၣ်အိၣ် တဲဝဲဒၣ်အသရၣ်ဧၢ, ဘၣ်မၤဒ်လဲၣ်. သရၣ်တဲဘၣ်မၤစၢၤနၤတၢ်မနုၤလဲၣ်. တဲလၢကဘီယူၤတဘ့ၣ်ဖီခိၣ်ယုၢ်ပာ်, အိ ယုၢ်ပာ်, အန့ၣ်ဆိဖိ ယပျဲၢ်ဧၢ, မီစၢ်ကဘီယူၤခးထီထီ, ဖဲလီၤန့ၣ် အဝဲမၤထီထီၣ်ဝဲဒၣ်, ဒီးသုကွၢ်သံလံဧါ, တသံဒံးဘၣ်, နာ်က့ဂၢၢ်လီၤတစဲး, မၤမၤဒ်လဲၣ်, ဆဲးထီၣ်စ့ၢ်ကီးတၢ် ဖဲန့ၣ်အဝဲဒၣ်မီထီထီလီၤ တၢ်လၢလံာ်သ့ၣ်သံစးန့ၣ် နမ့ၢ်ဒိးကဘီယူၤန့ၣ် ပာ်သူၣ်ပာ်သး ယံာ်သးဘူး နမ့ၢ်အိၣ်မ့ၢ်လၢာ်န့ၣ် နပာ်စးလၢနခံစ့ၢ်နီၤကပၤ ကဘီယူၤထီၣ်လီၤယံာ်သးဘူးလၢဘံၣ်ကၠူယံာ်သးလီၤ, အဝဲကလံၤတအိၣ်လၢၤ. စီၤဖဲန့ၣ်န့ၣ် တုၤထီၣ်ဖးထီဘျီန့ၣ်မးလဲၣ် ပထံၣ်ဘၣ်လၢယုၢ်တဒုသးတသ့လၢၤ, ဒီးအဝဲဒၣ်သံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ဒ်ကီခဲ တၢ်သန့ၤလီၤဒ်တအိၣ်, တနံၤညါအံၤပဝဲသ့ၣ်တဖၣ် ပကဒ်မ့ၢ်ပှၤလၢအသန့ၤသးလၢပကစၢ်ယွၤ အဂ့ၢ်ဒ်လဲၣ်, သရၣ်ဒိၣ်ထူစီတဲတၢ်ထီဘိလီၤ. ဖဲသးဆံးဒံးအခါ သးမ့ၢ်မၤကမၣ်တၢ် သးမိၣ်သးပၢ်တီၢ်သး, အဘျီသးဘၣ်အံၤလီၤထဲ တီၢ်သးအံၤကဆါဘျီန့ၣ် ကဘၣ်အါယၤပါယၤ သးရွှေ့လၢနီၢ်က့အစီၣ်, နီၢ်က့အစီၣ်ဘျီဘၣ်တၢ်ပိာ်ဆါ ဖဲလီၤသးသဘီပာ်အံၤ သးမိၣ်မံသးသီၣ်တၢ် သးက့ၤကးလၢအခီၣ်ထံး, သးက့ၤကးလၢအခီၣ်ထံး တီၢ်ပသး တီၢ်ပသး, ဘၣ်လီၤအခီၣ်ထံးတဆါ. အဃိန့ၣ် တနံၤအံၤပဝဲသ့ၣ်တဖၣ် 2026 န့ၣ် ပာ်သူၣ်ပာ်သး နံၣ်ဒံးဘူးထီၣ်တနံၣ်လၢကစၢ်ကဟဲက့ၤ, အခီပညီ ပကဘၣ်ဒံးဘူးထီၣ် တဘၣ်မ့ၢ်ဒံးယံၤထီၣ်လၢၤ, ပကဘၣ်ဒံးဘူးထီၣ် လၢပကလဲၤတၢ်လၢတၢ်အိၣ်ကတဲာ်ကတီၤပသးလၢကစၢ်အကလုၢ်ကထါန့ၣ်လီၤ. အဃိန့ၣ် တနံၤအံၤတၢ်အိၣ်မူလၢ အိၣ်မူခဲအံၤန့ၣ် ကဘၣ်မ့ၢ်က့ၤတၢ်အိၣ်မူလၢသူၣ်လီၤသးလၢကစၢ်အကလုၢ်ဒ်မးသဲအဆၢဒိၣ် 7 အဆၢဖိ 24, 25, နၢ်ဟူ, နၢ်ဟူအံၤဘျီတဘၣ်မ့ၢ်လၢဝံၤလၢၤ, နၢ်ဟူအံၤသူၣ်လီၤအဆၢကတီၢ်, ဘၣ်သူၣ်လီၤဖျဲၣ် 1 ကရံၣ်သူး 10 အဆၢဖိ 4 တဲ, မ်ပသူၣ်လီၤသကိးပသးလၢခရံာ် လၢမ့ၢ်လၢၢ်အံၤအဖီခိၣ်. အဃိန့ၣ် ပထံၣ်ဘၣ်ဒၣ် စီၤယိၤၡူ တဆှၢဘူးပှၤဂီၢ်မုၢ် ကျဲတဘိအံၤသုတလဲၤဘူးနီတဘျီ, ဘၣ်ဆၣ် အဝဲသ့ၣ်တဖၣ်ဖဲလဲၤခီဝဲဒၣ်ဝံၤဒီး ပထံၣ်ဘၣ်လၢတၢ်မနုၤလဲၣ်, လၢၢ်သ့ၣ်တဖၣ်လၢတၢ်ပူၣ်ဃာ်လၢဘၣ်ခီတဘၣ်န့ၣ် အိၣ်ဝဲဒၣ် 12 ဖျၢၣ်, ဒီးဖဲအဖိသ့ၣ်တဖၣ် ကွၢ်ဒီးသံကွၢ်ဝဲဒၣ်, အဖုဧၢ, လၢၢ်တခါအံၤဘၣ်မနုၤအဃိဟဲအိၣ်လၢထံကျိယၤဒံးအဘၣ်ခီတဘၣ်လဲၣ်. အန့ၣ်သုဘၣ်တဲအီၤဒ်အံၤ, ပဟဲခီတ့ၢ်ဝဲဒၣ်ထံကျိယၤဒံး လၢပဒိကနၣ်ကစၢ်ယွၤအကလုၢ်ဒီးအဝဲဆှၢပှၤန့ၣ်, ပဟးဒ်သိး ပဟးလၢခူသူၣ်ခိၣ်လီၤ. အအံၤန့ၣ်မ့ၢ်ဒၣ် သက်သေ လၢသုဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤမ့ၢ်တၢ်အဒိၣ်ကျါ, အဝဲမၤတၢ်အဒိၣ်တၢ်လၢတဒုးသ့ၣ်ညါဆိ အဖိအလံၤလၢတၢ်နီတခါဘၣ်. ဘၣ်ဆၣ် လဲၤတၢ်လၢနတလဲၤဘူးနီတဘျီန့ၣ် ကွၢ်တၢ်ပနီၣ် လၢမ့ၢ်နကစၢ်လၢအဆှၢနၤ ဒီးပိာ်အခံတက့ၢ်. လဲၤတၢ်ဒီးတံၤသကိး, တံၤသကိးလၢဟီၣ်ခိၣ်ချၢဒ်အိၣ်ပှီၤ, ဘၣ်ဆၣ်ကဃ့ၢ်သဒၣ်နၤအိၣ်, ကသးဒိၣ်နၤအိၣ်, တံၤသကိးလၢအမ့ၢ်ဒၣ်တံၤသကိးယ့ၣ်ၡူး, တဃ့ၢ်သဒၣ်နၤနီတဘျီဘၣ်. မ့ၢ်ဒၣ်ပှၤလၢနတၢၣ်ပီၣ်တၢ်ဒီးသံကိးဆၢကိးတီၤဒဲးလီၤ. လဲၤတၢ်ဒီးစီၣ်ဘီနီၣ်ထီၣ်လၢမ့ၢ်တၢ်ကတဲာ်ကတီၤဆိသး, တနံၤညါအံၤ ပဘၣ်ကတဲာ်ကတီၤပတၢ်အိၣ်မူကိးမုၢ်နံၤလီၤ. အဂ့ၢ်ဒ်လဲၣ်, တၢ်ဆၢကတီၢ်တမ့ၢ်ပတၢ်ပူၤ, ဖဲကစၢ်ယွၤပာ်မူပှၤပိာ်မူပှၤအံၤန့ၣ် ပဝဲသ့ၣ်တဖၣ် 2026 န့ၣ် ပမ့ၢ်ကွၢ်ဒီး 2025 န့ၣ် ဘူးန့ၢ်ဒံး 2025 လၢပဝဲသ့ၣ်တဖၣ်ကစၢ်ကဟဲက့ၤက့ၤန့ၣ်လီၤ. အဃိပဝဲသ့ၣ်တဖၣ် ပကအိၣ်ကတဲာ်ကတီၤဆိသးဒီးစီၣ်ဘီနီၣ်ထီၣ်တဘိအံၤ, ဒ်သိးစီၤမိၤၡ့မၤနီၣ်ဃာ်, စီၤကစၢ်ယွၤမၢယုၢ်ထီၣ်ဒီးယုၢ်ဒီး, အအံၤကစၢ်ယွၤမၤသ့ၣ်ဖးဒီးပီၣ်လဲၣ်လံ. ပဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢထံၣ်တၢ်လီၤလးဒီးစံးထီၣ်ပတြၢၤကစၢ်ယွၤ ဒ်ယံာ်ဒ်အါထီၣ် ဒ်သိးမုၢ်ကဒီပုၢ်ဝဲၢ်သ့ၣ်တဖၣ်သူၣ်ဝံၣ်သးဆၢတၢ်, ပဘၣ်စံးဘျုးကစၢ်ယွၤအါထီၣ်လီၤ. အဂ့ၢ်ဒ်လဲၣ်, အဝဲဒၣ်အဘျုးတစှၤလီၤ. အါထီၣ်အါထီၣ်လၢအဖိအလံၤအဂီၢ်လီၤ. အဃိန့ၣ်မ့ၢ်ကွၢ်ဖဲလံာ်သးသမူတၢ် 3 အဆၢဖိ 22 န့ၣ်, နံနက်တိုင်း ကရုဏာသစ်ကို ပြင်ဆင်ပေးသော ဘုရားဖြစ်တယ်. အဘျုးအဖှိၣ်သီ ကတဲာ်ကတီၤသးကိးဂီၤဒဲး လၢပတၢ်လဲၤတၢ်ဒီးကစၢ်ယွၤန့ၣ်လီၤ. န့ၣ်တယဲၢ်မ့ၢ်ဒၣ်ကစၢ်အကလုၢ်ကထါ လၢပဝဲလၢ တၢ်အိၣ်လၢကစၢ်ခီၣ်ထံးမဲာ်ညါ လၢပကလဲၤတၢ်ဆူညါသ့ၣ်တဖၣ်ဒ်ပဝဲသ့ၣ်တဖၣ် ပကမ့ၢ်ပှၤလၢလဲၤတုၤလၢဖီတၢၣ် ဒီးအိၣ်ကတဲာ်ကတီၤသးအီၤ တယဲၢ်ကစၢ်ကလုၢ်ကထါသိၣ်လိပဝဲသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤ ပဝဲယွၤပှၤမုၣ်ကိးဒ်နီၢ်ဒဲး ပကမ့ၢ်ပှၤလၢအဘူးန့ၢ်ဒံး မငါတနံၣ်လၢတၢ်လဲၤတၢ်ဒီးကစၢ်ယွၤ လၢတၢ်အိၣ်ကတဲာ်ကတီၤသး ဒီးတၢ်ကွၢ်တၢ်ပနီၣ်လၢမ့ၢ်ဒၣ်ပကစၢ်ဒီး လဲၤတုၤလၢတၢ်ပနီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ခဲအံၤပကလဲၤလၢတၢ်ထၢဖှိၣ်, ဒီးပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်လၢ ဒိုင်းမး, ဒိုင်း ကဟဲလုၢ်ထီၣ်တၢ်မၤဘူၣ်ဒီးကသးဝံၣ်သကိးတၢ်, ပှၤလၢဟဲဒုးတၢ်အီၣ်ကိးဂၤဒဲး ဟဲသးဝံၣ်စၢၤတၢ်အိၣ်ဖှိၣ်ခွါယဲၢ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, ဒ်နသ့ၣ်န့ၢ်ဖးသီ မ်ခရံာ်တၢ်အိၣ်ဖှိၣ် အိၣ်ဝဲဒီးတၢ်ဘူၣ်ထီၣ်ဘါထီၣ်အဆၢကတီၢ် လၢနံၣ်သီလါသီခီၣ်ထံးတနွံအသိးဒီး, အိၣ်စ့ၢ်ကီးဒီး ယွၤပှၤဂီၢ်မုၢ်လၢအဟဲဒီးသုးဘူးဃီၤသးဆူကစၢ်အအိၣ်, ဒ်သိးဆၢနၢ်ဟူ နံၣ်အသီအံၤကလဲၤဝဲတၢ်အဂီၢ်, ကစၢ်ယွၤကနဲၣ်အီၤကျဲဒ်လဲၣ်အသိးန့ၣ်ဒီး, ဆၢနၢ်ဟူဝဲဝံၤအလီၢ်ခံဒီး အိၣ်စ့ၢ်ကီးဒီးတၢ်ထၢဖှိၣ်တၢ်မၤဘူၣ် လၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်ဒီးတၢ်လဲၤတၢ်ဆူညါ, ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဂၤဒဲးလၢအဟဲဒီးစိာ်တၢ်မၤဘူၣ်သ့ၣ်တဖၣ်, တၢ်မၤဘူၣ်လၢအဟ့ၣ်ဝဲဒ်အတၢ်သးအိၣ်ဒီးဟ့ၣ်ဝဲလၢယွၤအဘီအမုၢ်တၢ်ဒိၣ်ထီၣ်အသိးန့ၣ်, ယွၤအတၢ်သးအိၣ်နီၢ်နီၢ်ကလီၤဘၣ်လၢအဝဲသ့ၣ်အလိၤကိးဂၤဒဲး, ဒီးလၢနံၣ်အသီအံၤတုၤလၢနံၣ်ကတၢၢ်တစု, ကမၤန့ၢ်က့ၤဝဲဒၣ်တၢ်အစၢၤအဂ့ၤကတၢၢ် ခီဖျိလၢအတၢ်ဟ့ၣ်တၢ်လၢတၢ်သးအိၣ်ဆူယွၤအအိၣ်အသိးဒီး, ကကလၢၤဘၣ်ယွၤတၢ်သးအိၣ်အါန့ၢ်ဒိၣ်န့ၢ်အလီၢ်, ခီဖျိလၢတၢ်အိၣ်ဆူၣ်အိၣ်ချ့, ခီဖျိလၢတၢ်ဖံးအီၣ်မၤအီၣ်ဘၣ်လီၢ်ဘၣ်စး, ခီဖျိလၢယွၤအတၢ်ဒီသဒၢလၢတၢ်ကီတၢ်ခဲအကလုာ်ကလုာ်, မ့ၢ်ပတၢ်စံးဘျုးဒီးလုၢ်ထီၣ်က့ၤတၢ်မၤဘူၣ်လၢယွၤအဘီအမုၢ်အဂီၢ်, ဒီးပအးလီၤတၢ်ခဲလၢာ်လၢကစၢ်အစုပူၤ ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. တၢ်ဖိကစၢ်ယွၤဧၢ, တုၤလၢပတၢ်မၤဘူၣ်တဖၣ်, နီၢ်ခိဒီးသးကဟ့ၣ်လၢနၤ တၢ်စီဆှံအိၣ်နဂီၢ်ခဲလၢာ်, ကစၢ် ကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးပှၤလၢကဆှၢပှၤလၢတၢ်ထုကဖၣ်လၢသရၣ်မုၣ်စံစၢ်ဖီလီၤ.ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, ပပၢ်သးဘိယွၤဧၢ, ခီဖျိလၢနဘျုးနဖှိၣ်, ခီဖျိလၢနသးတတူာ်ဘၣ်အဃိဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ပခီဖျိဘၣ်ဝဲဒၣ် 2025 နံၣ်, ပအိၣ်မူခီဖျိဘၣ်ဂ့ၤဂ့ၤဘၣ်ဘၣ်, ဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်တလီၤတူာ်လီၤကာ်လၢပဝဲသ့ၣ်တဖၣ်အလိၤအမဲာ်ညါန့ၣ်, 2026 နံၣ်, တနံၤညါအံၤ ဒ်အမ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပဟဲတုၤဘၣ်ဆူ ယွၤအတၢ်လုၢ်ဟံၣ်ပူၤ, ဒီးပဘူၣ်သကိးဘါသကိးဘၣ် လၢတၢ်သဘျ့လၢတၢ်သးတဖျၢၣ်ဃီ, လၢတၢ်လီၢ်တတီၤအံၤမ့ၢ်ဂ့ၤ, လၢဆဲးကျိးန့ၢ်တီၤမ့ၢ်ဂ့ၤ, အဃိဒီးပကစၢ်ဧၢ, သးခုဒီးစံးဘျုးဘၣ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဖဲလၢပသုးဘူးဃီၤဆူနအိၣ်အဂီၢ်ထံးဆၢကတီၢ်, ဝံသးစူၤကွၢ်ကပာ်န့ၢ်ပတၢ်ဂံၢ်စၢ်ဘါစၢ်လီၤတူာ်လီၤကာ်လၢအိၣ်ဒီးပှၤခဲလၢာ်ခဲဆ့, တြူာ်ကညိတကလုာ်န့ၢ်ပှၤ ခီဖျိလၢပစူၢ်က့ၤနာ်က့ၤဖိခွါကစၢ်ယ့ၣ်ၡူးခရံာ်သးဘိအဃိစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ခီဖျိလၢပစူၢ်က့ၤနာ်က့ၤဖိခွါကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ, ဒီးကစၢ်ယွၤဧၢ, ပစံးဘျုးဘၣ်နၤလၢနပာ်တီပာ်လိၤက့ၤပှၤ, နတူၢ်လိာ်က့ၤပှၤဒ်ဖိသၣ်ဘိအသိး, လၢကတီၢ်ဒီးနၣ်ရံၣ် တၢ်လၢပဃ့ထီၣ်ကိးထီၣ်သ့ၣ်တဖၣ်, နတူၢ်လိာ်က့ၤပှၤအဃိဒီး ပစံးဘျုးဘၣ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဒီးလၢပသးပူၤပှဲၤဒီးမးယွၤတၢ် စံးဘျုးစံးဖှိၣ်က့ၤယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, လၢ 2026 နံၣ် ဒီးစးထီၣ်လၢ နံၣ်သီလါသီလၢလါထီၣ်တသီခံသီသီသီ, ပမၤဘၣ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်တၢ်ဒီးပအိၣ်သကိးဘၣ်လၢယွၤအဂၢၤပူၤ, ဒီးကစၢ်ယွၤဧၢ, ဂ့ၤဆံးဒိၣ်လဲၣ်, မုာ်ဆံးဒိၣ်လဲၣ်, ကစၢ်ယွၤဧၢ, မၤသးဒ်သိးမူခိၣ်ဘီမုၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါအသီ, ဒ်သိးခါဆူညါပကလဲၤတၢ်ဒီးကစၢ်ယွၤ, ဒီးတကးဒံးဘၣ် ပကဘၣ်လဲၤတၢ်ဒ်လဲၣ်န့ၣ် ကစၢ်ဧၢ, နဒုးသ့ၣ်နီၣ်ခီဖျိသရၣ်ဒိၣ်သမါထီသ့ၣ်တဖၣ်လၢအတၢ်ဟ့ၣ်ခီနီၣ်လီၤသ့ၣ်တဖၣ်အဃိမ့ၢ်ဂ့ၤ, ပဒိးအးလီၤဘၣ်ပတၢ်အိၣ်မူလၢလၢဆ့ဆ့လၢယွၤအစုပူၤအသိးန့ၣ် တနံၤညါအံၤစ့ၢ်ကီး ကစၢ်ယွၤဧၢ, ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢပအိၣ်ဘၣ်လၢယွၤအဂၢၤပူၤ, ဒီးပဘူၣ်သကိးဘါသကိးဘၣ်တၢ်မုာ်ဒိၣ်မးစ့ၢ်ကီးန့ၣ်လီၤ. ကစၢ်ယွၤဧၢ, တၢ်ဘျုးအဖီခိၣ်တၢ်ဘျုးလီၤ. မ်နမံၤဘၣ်တၢ်ပာ်ထီၣ်ထီအမီၢ်တၢ်မၤလၤကပီၤအစိၤစိၤဃၣ်န့ၣ်တက့ၢ်. လၢကတီၢ်ဒီးနၣ်ရံၣ်စ့ၢ်ကီး ကစၢ်ယွၤဧၢ, ယတၢ်ဃ့ထီၣ်ကိးထီၣ်သ့ၣ်တဖၣ်န့ၣ် ကတူၢ်လိာ်ထီၣ်ဘၣ်ဆူနအိၣ်ဒီး နကလူလီၤဂာ်လီၤက့ၤတၢ်ဆိၣ်ဂ့ၤထူထူတီတီလၢ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်စ့ၢ်ကီးန့ၣ်တက့ၢ်. လၢအဆိကတၢၢ်လီၤ, လၢတနံၤညါအံၤ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လၢအမ့ၢ်ဖိမုၣ်ဖိ အဲၣ်သဘျ့ဆၣ်မ့ၢ်ဂ့ၤ, ဒီးဆၢကလိဖိမ့ၢ်ဂ့ၤ, ဒ်န့ၣ်အသိး သရၣ်ဒိၣ်န့ၢ်သဘျ့မ့ၢ်ဂ့ၤ, ဒီးပသ့ၣ်ညါဝဲဒၣ်ပဒီပုၢ်ဝဲၢ်မုၣ်တဂၤလၢဟဲက့ၤလၢကီၢ်ချၢ လၢအမ့ၢ်ဒီပုၢ်ဝဲၢ်သရၣ်မုၣ် ခုၣ်ဂ့ၤဖီမ့ၢ်ဂ့ၤ, ကစၢ်ယွၤဧၢ, အဝဲသ့ၣ်တဖၣ်တနီၤစ့ၢ်ကီး ပတသ့ၣ်ညါအမံၤအသၣ်ဘၣ်ဆၣ်သနာ်က့ဒီး ကစၢ်ယွၤဧၢ, ဆိၣ်ဂ့ၤလၢ်ဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤညါအံၤကိးဒံးနီၢ်ဂၤဒဲး, ဃုာ်ဒီးပှၤလၢအချုးန့ၢ်ဝဲဒၣ်နံၣ်လီၤဆီလၢမုၢ်တနံၤညါအံၤစ့ၢ်ကီး, ယွၤဧၢ, နကဆိၣ်ဂ့ၤဘၣ်အီၤအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်ဟဲလၢကစၢ်ယွၤအအိၣ်, ဒီးယွၤကတဲာ်ကတီၤန့ၢ်ဘၣ်တၢ်ဆိၣ်ဂ့ၤအသီအသီ, ဒီးအဝဲသ့ၣ်တဖၣ်ကချုးန့ၢ်ကဒီး နံၤအိၣ်ဖျဲၣ်ဆၢက့ၤအဝီတဖၣ်အဝီ, နံၤလီၤဆီအဝီတဖၣ်အဝီ, အဝဲသ့ၣ်တဖၣ်ကသးခုဘၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိပှၤလၢအဘၣ်ထွဲဒီးအီၣ်ဘူၣ်တံၢ်ဆွေမျိုး ခဲလၢာ်ခဲဆ့, ဒီးကသးခုဃုာ်ဘၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ် ကသ့အီၤန့ၣ်ကစၢ်ဧၢ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. လၢအကျါလီၤ ပသ့ၣ်ညါဝဲဒၣ်လၢပသရၣ်မုၣ်ခုၣ်ဂ့ၤဖီစ့ၢ်ကီး ဟဲက့ၤတူၢ်ဘၣ်လၢကီၢ်ချၢဂ့ၤဘၣ်ဘၣ်အသိးန့ၣ်, အဲၣ်ဒိးကစၢ်ယွၤဧၢ လၢအတၢ်က့ၤဆူ အကစၢ်အထံအကီၢ်အဆၢကတီၢ်ဒီးကစၢ်ယွၤဧၢ, ဆှၢလၢ်ဘၣ်အီၤစ့ၢ်ကီးန့ၣ်တက့ၢ်. ဆှၢလၢ်ဘၣ်တတီၤဘၣ်တတီၤတုၤအက့ၤတူၢ်ဘၣ်ဆူအကစၢ်အထံအကီၢ် အတၢ်အိၣ်တၢ်ဆိးလီၤဂ့ၤဂ့ၤဘၣ်စ့ၢ်ကီး မ့ၢ်တၢ်ဆၢမုၢ်လၢ် ဒီးမ့ၢ်တၢ်ဆၢဂ့ၤထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ် ဒိၣ်မးလၢ ပအိၣ်ဒီး ပသရၣ်မုၣ်သးမံထူ ဒီးဖိမုၣ်ဖိခွါသ့ၣ်တဖၣ် ဟဲက့ၤတူၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လၢ ဝ့ၢ်တကူၣ်အဃိဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဒီးပသ့ၣ်ညါဝဲဒၣ်လၢ ဖိခွါစံးအထူဖိလီၤ အဝဲနီၢ်ခိဂံၢ်စၢ်ဘါစၢ် ဒီးဘၣ်အိၣ်ဝဲဒၣ်ကသံၣ် ဒီးခီဖျိလၢတၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်. အဃိဒီးကစၢ်ယွၤဧၢ, မ်နစိနကမီၤကပာ်ဝဲဒၣ်, ဒီးနကသးကညီၤဘၣ်အီၤ, ဒီးနကမၤဘျါန့ၢ်ဘၣ်အီၤ, ဒီးကသံၣ်ကသီလၢကဘၣ်အိၣ်ဝဲဒၣ်သ့ၣ်တဖၣ်စ့ၢ်ကီး ကအိၣ်ဘၣ်ဝဲဒၣ်အဂ့ၤကတၢၢ် ဒီးတၢ်အီၣ်တၢ်အီထံဒၣ်လဲာ် ကကဲထီၣ်မၤတၢ်ဂံၢ်တၢ်ဘါလၢအဝဲအဂီၢ်ကသ့အီၤ ကစၢ်ဧၢ, သးကညီၤဒီးဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤလၢ်ဘၣ်မူဖိစ့ၢ်ကီးနာ်က့ အစုတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး အဆၢမ့ၢ်ဘၣ်န့ၣ် ကဘ့ၣ်လီၤဘၣ်ကွံာ်ဝဲဒၣ်အကၠီၣ်ပၣ်တံဂ့ၤဂ့ၤဘၣ်ဘၣ် လၢနဘျုးနဖှိၣ်အဃိကသ့ကန့ၢ်အဂီၢ်န့ၣ် ကစၢ်ဧၢ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢတလါညါအံၤလီၤ ပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် မ့ၢ်ဂ့ၤ ချုးန့ၢ်ဝဲဒၣ် နံၤလီၤဆီသ့ၣ်တဖၣ်လၢတလါညါအံၤအတီၢ်ပူၤ ဒိၣ်အါလီၤ ခဲမုၢ်ဆ့ၣ်စ့ၢ်ကီး ပပှၤပၢၢ်လီၢ်ဆ့ၣ်နီၤခံဂၤတဂၤလၢအမဲာ်ညါ သရၣ်မုၣ်မဲယဲစ့ၢ်ကီး ခဲမုၢ်ဆ့ၣ်ကချုးန့ၢ်ကဒီး နံၤအိၣ်ဖျဲၣ်ဆၢက့ၤအသီတဝီအဃိဒီး ကစၢ်ယွၤဧၢ, ဆိၣ်ဂ့ၤဘၣ်အီၤ အဝဲအတၢ်အိၣ်မူလၢယွၤအတၢ်ဖံးတၢ်မၤ တကးဒံးဘၣ် မ့ၢ်ဝဲဒၣ်မိၢ်တဂၤအသိးန့ၣ် ဘၣ်အံးထွဲကွၢ်ထွဲပၢဆှၢဝဲဒၣ်ဖိမုၣ်ဖိခွါသ့ၣ်တဖၣ် ဃုာ်ဒီးလံၤမုၣ်လံၤခွါသ့ၣ်တဖၣ် လၢတၢ်ပၢဆှၢအပူၤစ့ၢ်ကီး ယွၤကဒုးကူၣ်သ့ကူၣ်ဖးဘၣ်အီၤ, ဒီးကမူသကိးဘၣ် ဒီးကမၤသကိးဘၣ်တၢ်အဂ့ၤကတၢၢ်ဒံး, ဒီးတကးဒံးဘၣ် ဆိၣ်လၢ်ဘၣ်ပညါ ကချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်အဆၢ အဝီတဖၣ်အဝီ ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးကမူသးဝးဘၣ် လၢယွၤအတၢ်ဖံးတၢ်မၤပူၤဒံးကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဧၢ, သးကညီၤဒီးဆိၣ်ဂ့ၤလၢ်ဘၣ်လၢကတရီနၣ်ရံၣ်လီၤ. ပတံၤသးရ့ၣ်ပီပာ်လီၤ. ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အဃိဒီး အခဲအံၤဘၣ်ထီၣ်ဝဲဒၣ်တၢ်ဆါဟံၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, အံးလီၤကွၢ်လီၤဘၣ်လၢမုၢ်တူၢ်ပှၢ်တီၢ်အဆၢကတီၢ်စ့ၢ်ကီးန့ၣ်တက့ၢ်. ဘၣ်အိၣ်မံနီၤလၢလီၢ်အတၢ်ဆူးတၢ်ဆါအလီၢ်မံခိၣ်, အဃိဒီးကစၢ်ယွၤဧၢ, ဆိၣ်ဂ့ၤသးကညီၤဘၣ် တံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤလၢ်ဘၣ်ဟံၣ်ဖိဃီဖိသ့ၣ်တဖၣ်လၢအံးထွဲကွၢ်ထွဲ ဖိလံၤသ့ၣ်တဖၣ်စ့ၢ်ကီး မ်နကဟ့ၣ်ဘၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးကအံးထွဲကွၢ်ထွဲလၢတၢ်အဲၣ်တၢ်ကွံလၢတၢ်သူၣ်အိၣ်သးအိၣ်တၢ်သူၣ်ခုသးခု ကသ့အီၤန့ၣ် ကစၢ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ယွၤ အဝဲစ့ၢ်ကီးနာ်က့ တၢ်အိၣ်ဆူၣ်အိၣ်ချ့ကဘၣ်လီၢ်ဘၣ်စးက့ၤဝဲဒၣ်န့ၣ် မ့ၢ်ပတၢ်ဃ့သကွံာ်ညါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ခီဖျိလၢ နံၤအိၣ်ဖျဲၣ်ဆၢက့ၤအဃိဒီး ကစၢ်ပှၤလၢအိၣ်ဒီး တၢ်ယူာ်ဃီၤဆူတၢ်ဟ့ၣ်သ့ၣ်တဖၣ် တၢ်မၤမုာ်မၤတီၢ် လၢမိၢ်ခရံာ်တၢ်အိၣ်ဖှိၣ်တပူၤအဂီၢ်အံၤစ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢအကျါလီၤ ကိးအဲၣ်ဆၣ်လီၤ ကစၢ်ယွၤဧၢ ဆိၣ်ဂ့ၤဘၣ် အဝဲစ့ၢ်ကီးန့ၣ်တက့ၢ်. ဒ်အမ့ၢ်ဖိစၢၤတဂၤအသိးဒီး အဝဲကျဲးစၢးမူတ့ၢ်လံအဂ့ၤကတၢၢ် ဒီးဒ်တၢ်မူဒါလီၤဘၣ်အီၤအသိးန့ၣ် အဝဲကျဲးစၢးမူဒီးမၤပှဲၤဘၣ်အသိးန့ၣ် အဝဲစ့ၢ်ကီးအခဲအံၤ ခီဖျိလၢတၢ်ဂံၢ်ထီၣ်ဘါထီၣ်ကစၢ်ယွၤအဘျုးအဖှိၣ်ပူၤန့ၣ် ယူာ်ဃီၤဆူ အတၢ်ဟ့ၣ်မၤဘူၣ်မၤတီၢ်ဆူတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ ဆိၣ်ဂ့ၤဘၣ်က့ၤအဝဲသ့ၣ် အဝဲဒီးဟံၣ်ဖိဃီဖိဖိလံၤခဲလၢာ်ခဲဆ့ ဒီးကစၢ်ယွၤကဆှၢကဒီးမုၢ်နံၤလၢကဟဲသ့ၣ်တဖၣ်အပူၤလၢ 2026 ဂ့ၤဂ့ၤဘၣ်ဘၣ် ကိးမူခီဖျိဘၣ်ပှဲၤဒီးဘၣ်တၢ်သူၣ်ခုသးခု မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဝဲဒၣ်လၢ ပဒီပုၢ်ဝဲၢ် ကၠီရူပံၤအိၣ်လၢ ကီၢ်အမဲရကၤစ့ၢ်ကီး အဝဲစ့ၢ်ကီး ယူာ်ဃီၤဆူအတၢ်ဟ့ၣ်စ့ၢ်ကီးန့ၣ်လီၤ. အဃိဒီးပသ့ၣ်နီၣ်ဘၣ်အဝဲ ဃုာ်ဒီးမၤသးဘိမ့ၢ်ဂ့ၤ ဖိမုၣ်ဖိခွါခံဂၤ လၢကစၢ်ယွၤဟ့ၣ်န့ၢ်သါအီၤသ့ၣ်တဖၣ်စ့ၢ်ကီး ယွၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်အဝဲလၢ ခီဖျိလၢအဲၣ်ဘၣ်မိၢ်ခရံာ်တၢ်အိၣ်ဖှိၣ်ဒီးယူာ်ဃီၤဆူတၢ်ဟ့ၣ်သ့ၣ်တဖၣ်အသိးန့ၣ် ဆိၣ်ဂ့ၤဘၣ်က့ၤအဝဲ အစုရ့တၢ်ဖံးတၢ်မၤသ့ၣ်တဖၣ် လၢဟံၣ်ပူၤဃီပူၤမ့ၢ်ဂ့ၤ လၢတၢ်ဖံးတၢ်မၤပူၤမ့ၢ်ဂ့ၤ ယွၤကဆိၣ်ဂ့ၤကဒီးအါထီၣ်ဒံးကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဝဲဒၣ်လၢခီဖျိလၢ ပတံၤသကိးလီၤ ကစၢ်ယွၤကိးက့ၤအီၤအဃိဒီး မၤသးဘိဒီး ဖိလံၤသ့ၣ်တဖၣ်လၢ တၢ်သယုၢ်သညိးဘၣ်အပူၤန့ၣ် အဝဲသ့ၣ်တဖၣ်စ့ၢ်ကီးနာ်က့ သ့ၣ်နီၣ်ဝဲဒၣ် မုၢ်ခရံာ်တၢ်အိၣ်ဖှိၣ်ဒီးယူၢ်ဃီၤ တၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, မၤမုာ်ဘၣ်က့ၤ ပမုၢ်ဂၤဒီးဖိလံၤသ့ၣ်တဖၣ်ခဲလၢာ်ခဲဆ့ လၢတၢ်ကွၢ်ဆၢၣ်မဲာ်တဘျီညါအံၤအပူၤန့ၣ် ကစၢ်ယွၤဧၢ, မ်နကမၤမုာ်ထီၣ်က့ၤဘၣ်က့ၤ အဝဲသ့ၣ်တဖၣ်အသူၣ်အသး တၢ်လၢဒုးတန့ၢ်ခီၣ်တကဲ ဝံသးစူၤဒုးထံၣ်ဒုးတုၤတဂ့ၤ, ဒီးဆူမဲာ်ညါလီၤ ကစၢ်ယွၤဒ်သိး အိၣ်မူခီဖျိဘၣ်ဆူမဲာ်ညါအဂီၢ်န့ၣ် ဟ့ၣ်ဘၣ်အီၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကစၢ်ယွၤတလဲၤသဒၣ်ဘၣ်. ယွၤဧၢ, မၤမံမၤမုာ်ဘၣ်က့ၤ အဝဲသ့ၣ်တဖၣ်အဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢကတီၢ်ဒီနၣ်ရံၣ်စ့ၢ်ကီး ပသ့ၣ်နီၣ်ဝဲဒၣ် ပ တံၤစတဲထူပၢ်စ့ၢ်ကီးန့ၣ်လီၤ. ခီဖျိလၢမဟါက မၤသးဘိကစၢ်ယွၤကိးက့ၤအီၤအဃိဒီး ဘၣ်က့ၤထီဆူ ရှါစံဘိၣ် အတၢ်အိၣ်တၢ်ဆိးလီၢ်ကျဲစ့ၢ်ကီးန့ၣ်လီၤ. ပနာ်စ့ၢ်ကီးလၢကက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် ပတံၤအံၤ မ့ၢ်တံၤတဂၤလၢအဲၣ်ကစၢ်ယွၤ ပျံၤကစၢ်ယွၤဒိၣ်မး, ဒီးအဝဲ ဟဲဃီၤဆူတၢ်ဘူၣ်တၢ်ဘါအလီၢ်န့ၣ် တလီၤပျဲၢ်လီၤဃိနီတဘျီဘၣ်န့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ကျဲးစၢးဝဲဒၣ် ဒီးကျဲးစၢးသုးဘူးဃီၤဆူကစၢ်ယွၤအဂီၢ်ထံး ဒီးမူဒါလၢအလီၤဘၣ်သ့ၣ်တဖၣ် မၤပှဲၤဘၣ် ကိးဘျီဒဲးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, လၢကတီၢ်လၢတၢ်ကွၢ်ဆၢၣ်မဲာ်အပူၤစ့ၢ်ကီး ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤအီၤ ပတံၤဒီးဟ့ၣ်ဘၣ်က့ၤအီၤသးအတၢ်ဃူတၢ်ဖိး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါလၢအလိၤအလိၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးဃုာ်ဒီးဖိလံၤသ့ၣ်တဖၣ်ခဲလၢာ်ခဲဆ့လၢအဘၣ်ထွဲဒီးအီၤသ့ၣ်တဖၣ်, ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့ကမၤဘၣ် ဂ့ၤဂ့ၤဘၣ်ဘၣ်, ဒီးယွၤအလၤကပီၤကအိၣ်ဖျါထီၣ်ဘၣ်လၢ နဃိကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဝဲဒၣ် ပသရၣ်ဒိၣ်ဒီးပၢ်တနီၤခဲမုၢ်ဆ့ၣ် အဝဲသ့ၣ်တဖၣ်ကထွဲခီၣ်ဆူ ရှါစံဘိၣ်ဒ်သိး ကလဲၤပာ်ဖျါထီၣ် တၢ်အဲၣ်ဖဲလၢပတံၤ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဘိၣ်မၤဘၣ်အဆၢကတီၢ်စ့ၢ်ကီးန့ၣ်လီၤ. အဃိဒီးခဲမုၢ်ဆ့ၣ် လၢအဝဲသ့ၣ်တဖၣ် အတၢ်လဲၤအပူၤစ့ၢ်ကီး ကစၢ်လဲၤဆိတၢ်လၢအဝဲသ့ၣ်တဖၣ်အမဲာ်ညါ ဒီးဆှၢလၢ်ဘၣ်အီၤ အဆၢမ့ၢ်ဘၣ်န့ၣ် ကလဲၤတုၤဘၣ်ဂ့ၤဂ့ၤဘၣ်ဘၣ်ဒီး ကဟဲက့ၤတုၤဘၣ်ဆူ မိၢ်ခရံာ်တၢ်အိၣ်ဖှိၣ်ဂ့ၤဂ့ၤဘၣ်ဘၣ်, ဒီးပသ့ၣ်ညါဝဲဒၣ်လၢခဲမုၢ်ဆ့ၣ်စ့ၢ်ကီး အဝဲသ့ၣ်တဖၣ် ပၢ်သ့ၣ်တဖၣ်လီၤ အိၣ်ဒီး ကမၤသကိးတၢ်ခီဖျိလၢပမိၢ် ဖိလံၤသ့ၣ်တဖၣ်လၢတၢ်သုးလီၢ်သုးကျဲပူၤန့ၣ် အဝဲသ့ၣ်တဖၣ်ကဘၣ်သုးကဒီးတၢ်လီၢ်တတီၤအဃိဒီး ကဘၣ်သူၣ်ထီၣ်ဘှီထီၣ်က့ၤတၢ်သူၣ်ထီၣ်သ့ၣ်တဖၣ်စ့ၢ်ကီး, ယွၤဧၢ, ဆိၣ်ဂ့ၤဘၣ်က့ၤ မိၢ်ခရံာ်တၢ်အိၣ်ဖှိၣ်တဖုညါအံၤ အဝဲသ့ၣ်တဖၣ်န့ၣ် ထီဘိန့ၣ် အဝဲသ့ၣ်တဖၣ် အဲၣ်ဝဲဒၣ် ကစၢ်ယွၤအဖိလံၤသ့ၣ်တဖၣ်ဒီး မၤစၢၤဆီၣ်ထွဲဘၣ်ဖဲတၢ်အလိၣ် တဘျီဘၣ်တဘျီမ့ၢ်ဂ့ၤ, ဖဲတၢ်ဂံၢ်တၢ်ဘါအိၣ်ဒီးအဝဲသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ် လၢတၢ်အဲၣ်တၢ်ကွံတၢ်သးအိၣ်ပူၤန့ၣ် အဝဲသ့ၣ်တဖၣ် ဒ်တၢ်လၢ်အိၣ်ဒီးအသိး မၤသကိးဟ့ၣ်လီၤအသးအဂ့ၤကတၢၢ်အသိးန့ၣ် ဆိၣ်ဂ့ၤကဒီးမိၢ်ခရံာ်တၢ်အိၣ်ဖှိၣ် ဒီးပၢ်ကရၢသ့ၣ်တဖၣ်ခဲလၢာ်ခဲဆ့လၢအဝဲသ့ၣ်တဖၣ်အတၢ်အဲၣ် ဒီပုၢ်ဝဲၢ်သ့ၣ်တဖၣ် တလဲၤသဒၣ်ကွံာ်ဘၣ်အဃိဒီး ယွၤကဆိၣ်ဂ့ၤဘၣ်က့ၤမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဆူမဲာ်ညါလီၤ. အဝဲသ့ၣ်တဖၣ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒိၣ်န့ၢ်အါန့ၢ်ဒ်အလီၢ်ကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤပူၤလီၤ. ပှၤအိၣ်သကိးဒီး ပှၤမၤသကိးတၢ်သ့ၣ်တဖၣ် တနီၤစ့ၢ်ကီးလၢလၢဂံၢ်လၢဘါ, တနီၤစ့ၢ်ကီးလၢမ့ၢ်ဝဲဒၣ်သရၣ်ဒိၣ်သမါထီသ့ၣ်တဖၣ်လၢ ဂဲၤဆၢထၢၣ်လၢ ပှၤအါဂၤအမဲာ်ညါဒီးဟ့ၣ်ခီနီၣ်လီၤယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပှၤလၢအမၤသကိးတၢ်လၢ မိၢ်ခရံာ်တၢ်အိၣ်ဖှိၣ်အပူၤလၢဒ်အမ့ၢ် ကျဲးစၢးကရၢခိၣ်နၢ်သရၣ်သ့ၣ်တဖၣ်မ့ၢ်ဂ့ၤ, ဒီးပိာ်မုၣ်ကရၢခိၣ်နၢ်သရၣ်သရၣ်မုၣ်သ့ၣ်တဖၣ်, ဒီးကျဲးစၢး ဖိလံၤသ့ၣ်တဖၣ် ကရူၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးခးတၢ်ခိၣ်နၢ်သရၣ်မုၣ်သ့ၣ်တဖၣ်, ဒီးဘျီကၠိခိၣ်သရၣ်မုၣ်သ့ၣ်တဖၣ်, ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပှၤပလီၢ်ဆ့ၣ်နီၤတၢခံ, ဃုာ်ဒီးတၢ်အိၣ်ဖှိၣ်သဲးထီၣ်သူၣ်က့သးပှၢ် တၢ်အိၣ်ဖှိၣ်ဖိစၢၤ သးပှၢ်သ့ၣ်တဖၣ်မ့ၢ်ဂ့ၤ, သးစၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပအိၣ်ဒီး ပနဲၣ်ရွဲၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ပှၤပၢၤစ့သ့ၣ်တဖၣ် တၢ်ကရၢကရိသ့ၣ်တဖၣ်လၢပၢ်မ့ၢ်ဂ့ၤ မိၢ်ခဲလၢာ်ခဲဆ့လီၤ. ကစၢ်ယွၤဧၢ, နထံၣ်နသ့ၣ်ညါ နဆိၣ်ဂ့ၤတ့ၢ်လံလၢအပူၤကွံာ် တၢ်လဲၤခီဖျိသ့ၣ်တဖၣ်အပူၤအသိးန့ၣ်, ဒီးမုၢ်နံၤလၢကဟဲသ့ၣ်တဖၣ်အပူၤစ့ၢ်ကီး ကစၢ်နကဆိၣ်ဂ့ၤ နကဆှၢလၢ်ဘၣ်အီၤ လၢ 2026 နံၣ်လၢတၢ်မၤသကိးတၢ် မုၢ်နံၤလၢကဟဲသ့ၣ်တဖၣ်အပူၤစ့ၢ်ကီး ကစၢ်အဝဲသ့ၣ်တဖၣ် ကမူသကိးမၤသကိးဘၣ်တၢ် ပှဲၤဒီးတၢ်သးခု ပှဲၤဒီးတၢ်သပျၢၤဃီလၢတၢ်နၢ်ပၢၢ်လိာ်သးလၢတၢ်ဝံသးစူၤတၢ်ဆီၣ်လီၤသးအပူၤ ကမၤသကိးဘၣ် ဒီးကမ့ၢ်တၢ်ဘၣ်ထွဲလၢအဂ့ၤသ့ၣ်တဖၣ် ဒီးတၢ်အိၣ်ဖှိၣ်တဖုညါအံၤ ကမူထီၣ်ဂဲၤထီၣ်ခါဆူညါ ဒိၣ်န့ၢ်အါန့ၢ်ဒံးအလီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤလၢ်ဘၣ်တၢ်လီၢ်တတီၤအံၤ ကမ့ၢ်ဝဲဒၣ်ယွၤအမူခိၣ်အပဲတြီအလီၢ် ဒီးတကးဒံးဘၣ် မ့ၢ်ဝဲဒၣ်တၢ်မ့ၢ်တၢ်တီအထံပူၤလီၤယွၤလီၤအလီၢ်ဒီး ပှၤလၢအဘူၣ်သကိးဘါသကိးတၢ်လၢတၢ်လီၢ်တတီၤအမံၤမ့ၢ်ဂ့ၤ, ပှၤလၢအဘူၣ်သကိးဘါသကိးတၢ်လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်တဖၣ်ကမၤန့ၢ်ဝဲဒၣ်ခရံာ် လၢဘူၣ်သကိးဘါသကိးတၢ်လၢတၢ်လီၢ်တတီၤအံၤအဃိဒီး အဝဲသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ်တၢ်မူအထူအယိာ်ဒီးအမံၤသးကွဲးအုၣ်ဘၣ်သးလၢမူခိၣ်လံာ်မူစရီပူၤကိးဒံးနီၢ်ဂၤဒဲးကသ့အီၤန့ၣ် မ့ၢ်ပတၢ်ဆၢမုၢ်လၢ် လၢထုကဖၣ်လၢအဝဲသ့ၣ်တဖၣ်အဂီၢ် ကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. ယွၤဧၢ, ဆိၣ်ဂ့ၤလၢ်ဘၣ်ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲးလၢနံၣ်သီလါသီအပူၤစ့ၢ်ကီးန့ၣ်တက့ၢ်. ဒီးတနံၤညါအံၤလီၤ ပနၢ်ဟူဘၣ်တၢ်ကစီၣ်လၢအမုာ်လၢပဝဲသ့ၣ်တဖၣ်လၢ ပခီၣ်တဃာ်လၢဆူမဲာ်ညါလီၤ. 2026 နံၣ် နံၣ်သီလၢ နံၣ်လၢ မုၢ်နံၤသ့ၣ်တဖၣ်လၢကဟဲသ့ၣ်တဖၣ်အပူၤ ပကလဲၤတၢ်ဒီးကစၢ်ယွၤ ပကပာ်လီၤယွၤအမဲာ်ညါလၢ မဲာ်ညါတထံၣ်ဃီဒီးတကးဒံးဘၣ် လၢအမ့ၢ်နီၣ်ထိးဘိလၢအမ့ၢ်ကစၢ်ယွၤန့ၣ် ပကဟံးဃာ်ကျၢၤကျၢၤ ဒီးပကလဲၤတၢ်ဒီးပကမ့ၢ်ပှၤလၢအမၤနၢၤတၢ်ကိးဒံးနီၢ်ဂၤဒဲး ကသ့အီၤန့ၣ် ကစၢ်ဧၢ, ဆိၣ်ဂ့ၤလဲၤစိာ်ဆှၢလၢ်ဘၣ် တၢ်အိၣ်ဖှိၣ်ဟံၣ်ဒူၣ်ဃီထၢသ့ၣ်တဖၣ် တၢ်အိၣ်ဖှိၣ် ပှၤမၤတံၤမၤသကိးအဟံၣ်ဖိဃီဖိဒူၣ်ဖိခဲလၢာ်ခဲဆ့ ဒိးစံးဘျုးသးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤလၢ်ဘၣ်ပသရၣ်ဒိၣ် အဝဲထီဘိ မ့ၢ်ခိၣ်နၢ်တဂၤလၢလဲၤလၢညါ အိၣ်လၢညါအသိးန့ၣ် ကစၢ်ယွၤဧၢ, ဆိၣ်ဂ့ၤဒီးလူလီၤဂာ်လၢသးစီဆှံထူထူတီတီ ဘိးဘံဘၣ်ဒီးဃံဃံ ဒီးကတိၤတၢ်ဒီးအီၤစ့ၢ်ကီးန့ၣ်တက့ၢ်. တၢ်စံးတၢ်ကတိၤလၢကဘၣ်စံးကတိၤတၢ်ဒ်လဲၣ်ဒ်လဲၣ် ကဘၣ်စံးဘၣ်တဲဘၣ်ယွၤအပှၤဂီၢ်မုၢ်ဒ်လဲၣ်န့ၣ် ဒုးသ့ၣ်ညါနၢ်ပၢၢ်ဘၣ်အီၤ ဒီးဒုးထံၣ်န့ၢ်ဘၣ်တၢ်ထံၣ်အသီသီ စ့ၢ်ကီးန့ၣ်တက့ၢ်. သိၣ်လိနဲၣ်လိဘၣ်အီၤစ့ၢ်ကီးန့ၣ်တက့ၢ်. ဒီးကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ် ဒ်ဒီးမူဒီးဟ့ၣ်လီၤဘၣ်သး အါန့ၢ်ဒိၣ်န့ၢ်အါန့ၢ်န့ၣ်အလီၢ် ကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ စံးလၢပှၤလၢအဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးမၤသးဘိ ကဲထီၣ်တၢ်မၤစၢၤအဂ့ၤကတၢၢ်လၢ ပသရၣ်ဒိၣ်အဂီၢ်ဃုာ်ဒီးကဲထီၣ် မိၢ်အဂ့ၤကတၢၢ်လၢဖိမုၣ်ဖိခွါသ့ၣ်တဖၣ်အဂီၢ်ဒီး တၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်အသိးန့ၣ် ကစၢ်ယွၤဧၢ, ဆိၣ်ဂ့ၤကဒီးအဝဲသ့ၣ်တဖၣ်ဃုာ်ဒီး ဖံဖုသ့ၣ်တဖၣ်လၢအဘၣ်ထွဲဒီးအီၤသ့ၣ်တဖၣ် လၢခံခီယာ်ဘၣ်လၢယွၤအတၢ်ဖံးတၢ်မၤအပူၤ မူသကိးမၤသကိးဘၣ်အဂ့ၤကတၢၢ်အဃိဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤကဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ယွၤဆိၣ်ဂ့ၤသးကညီၤလၢ်ဘၣ်ယွၤအပှၤဂီၢ်မုၢ် ဟံၣ်ဒူၣ်ဃီထၢသ့ၣ်တဖၣ် ဒီးတၢ်အိၣ်ဖှိၣ်ဖိလံၤ ဟံၣ်ဒူၣ်ဃီထၢသ့ၣ်တဖၣ် တနီၤအိၣ်လၢ တီအူဝ့ၢ်တဘ့ၣ်အံၤအပူၤစ့ၢ်ကီးန့ၣ်လီၤ. တနီၤစ့ၢ်ကီးအိၣ်လၢထံဆၢကီၢ်ဆၢ, တနီၤအိၣ်လၢခူဂၤဝ့ၢ်ဝါ, တနီၤအိၣ်လၢကီၢ်ပယီၤဒီဘ့ၣ်ဝါဝါအပူၤ, တနီၤစ့ၢ်ကီးအိၣ်လၢကစၢၢ်ခံကလိကျါ, တနီၤစ့ၢ်ကီးအိၣ်လၢပှၤထံပှၤကီၢ်, ဒ်န့ၣ်အသိးလီၤ. တၢ်အိၣ်ဖှိၣ်ပှၤမၤတံၤမၤသကိးသ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်တတီၤအံၤ ဒ်န့ၣ်အသိးလီၤ. အိၣ်လၢတၢ်ကီၢ်အါဘ့ၣ် တၢ်လီၢ်အါတီၤစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဆိၣ်ဂ့ၤလၢ်ဘၣ် ယွၤအပှၤဂီၢ်မုၢ်သ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်လၢ နံၣ်သီလါသီလီၤ. ပဆၢဂ့ၤထုကဖၣ်ဘၣ်အီၤအဝဲသ့ၣ်တဖၣ်လီၤ. မုၢ်နံၤမုၢ်သီသ့ၣ်တဖၣ်လၢ ကဟဲသ့ၣ်တဖၣ်အပူၤစ့ၢ်ကီး ကထံၣ်န့ၢ်ဘၣ်ထဲတၢ်အဂ့ၤအဂီၢ်န့ၣ် ကစၢ်ယွၤဧၢ, ဆိၣ်ဂ့ၤလၢ်ဘၣ်အီၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ် ဟံၣ်ဒူၣ်ဃီထၢခဲလၢာ်ခဲဆ့ ကမ့ၢ်ဟံၣ်ဒူၣ်ဃီထၢလၢအဲၣ်ကစၢ်ယွၤ ပျံၤကစၢ်ယွၤ ဘၣ်ဒိကစၢ်ယွၤ ပိာ်ဝဲဒၣ်ယွၤအကျဲခဲလၢာ် ဒီးတကးဒံးဘၣ် ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢမၤယွၤကစၢ်လၢသူၣ်ကံၢ်သးလဲ သးဒီဖျၢၣ်ညါ ဒီးတိၢ်န့ၢ်ယွၤအတၢ်မၤလိာ်တၢ်သိၣ်တၢ်သီ ဒ်သိးတၢ်ဂ့ၤကဘၣ်လၢအဝဲသ့ၣ်တဖၣ်အတၢ်အိၣ်မူ အိၣ်ဂဲၤလၢမုၢ်နံၤလၢကဟဲသ့ၣ်တဖၣ်အပူၤ ဒီးကနံၤဘၣ်မုၢ်နံၤလၢကဟဲသ့ၣ်တဖၣ် ကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤလၢ်ဘၣ်ယွၤအပှၤဂီၢ်မုၢ်ဒိၣ်ဆံးဖံးသွါခဲလၢာ်ခဲဆ့, ဒီးသးတမံအိၣ်လၢယ့ၣ်ၡူးခရံာ်အပူၤန့ၣ် မ်ကအိၣ်လၢပ ဟံၣ်ဒူၣ်ဃီထၢသ့ၣ်တဖၣ်ခဲလၢာ်ခဲဆ့လၢ ဒီပုၢ်ဝဲၢ်သ့ၣ်တဖၣ်အတၢ်အိၣ်မူအိၣ်ဂဲၤပူၤကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. မ်ပကပာ်ဒိၣ်ပာ်ကဲဝဲဒၣ်ကစၢ်ယွၤ, မ်ပကယူးယီၣ်ဝဲဒၣ်ကစၢ်ယွၤ လၢပတၢ်အိၣ်မူပူၤ, ဒီးပကပျဲခရံာ်မ့ၢ်ဟံၣ်ခိၣ် လၢပဝဲသ့ၣ်တဖၣ်ဟံၣ်ဒူၣ်ဃီထၢခဲလၢာ်ခဲဆ့အဃိဒီး တၢ်ဘၣ်လီၢ်ဘၣ်စးကအိၣ်ဝဲဒၣ်, တၢ်အီၣ်ကူၣ်အီပှဲၤကအိၣ်ဝဲဒၣ်, ဒီး 2026 နံၣ် ကမ့ၢ်နံၣ်လၢအဘၣ်ဆိၣ်ဂ့ၤလၢပဝဲဟံၣ်ဒူၣ်ဃီထၢခဲလၢာ်ခဲဆ့အဂီၢ်န့ၣ် ကစၢ်ယွၤဧၢ, ဆိၣ်ဂ့ၤလၢ်ဘၣ်အီၤဟံၣ်ဒူၣ်ဃီထၢခဲလၢာ်ခဲဆ့, ဆိၣ်ဂ့ၤလၢ်ဘၣ်အီၤစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့သကွံာ်ညါဒီး ဝံသးစူၤမၤလၢမၤပှဲၤန့ၢ်ဘၣ်အီၤစ့ၢ်ကီးန့ၣ်တက့ၢ်. ဒီးဟံၣ်ဒူၣ်ဃီထၢသ့ၣ်တဖၣ်ဒီးပှၤတဂၤဘၣ်တဂၤ တနီၤမိၢ်ပၢ်သ့ၣ်တဖၣ်ဒီးဖိသ့ၣ်တဖၣ်န့ၣ် အိၣ်လၢတၢ်ဖံးတၢ်မၤပူၤစ့ၢ်ကီးန့ၣ်လီၤ. တနီၤစ့ၢ်ကီး မၤဝဲဒၣ်ကစၢ်တၢ်ဖံးတၢ်မၤ, တနီၤစ့ၢ်ကီးမၤပဒိၣ်ပပှၢ်တၢ်ဖံးတၢ်မၤ, တနီၤစ့ၢ်ကီးနာ်က့ မၤဝဲဒၣ် company မ့ၢ်ဂ့ၤ, ဒီး NGO INGO သ့ၣ်တဖၣ်, ဒီးတနီၤကူၣ်လဲၤမၤကၤတၢ်, ဒီးမၤကစၢ်တၢ်ဖံးတၢ်မၤတၢ်ဆါတၢ်ပှ့ၤသ့ၣ်တဖၣ်မ့ၢ်ဂ့ၤ, ဒီးမၤဝဲဒၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤထူစံးကွၢ်ကၢ, တနီၤဆီၣ်ကြၢးတၢ်ဖံးတၢ်မၤ, ဒီးကွၢ်ရီပၢၢ်သ့ၣ်တဖၣ် သူ တၢ်ဖျးတၢ်သ့ၣ်တဖၣ် အိၣ်ဝဲဒၣ်ကလုာ်ကလုာ်မျိုးမျိုး ပယၢၤထီၣ်ကီၢ်ထီၣ်တလၢာ်တစ့ဘၣ်. တနီၤစ့ၢ်ကီးဒိၣ်ဝဲဒၣ်ကဘီ, တနီၤစ့ၢ်ကီးဖံးတၢ်မၤတၢ်လၢပှၤထံပှၤကီၢ်, တနီၤသူၣ်ဘီၣ်သးစၢ်သ့ၣ်တဖၣ်, တနီၤဒုးပှၤသူၣ်က့သးပှၢ် အိၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢပှၤထံပှၤကီၢ်စ့ၢ်ကီးန့ၣ်လီၤ. အံးလီၤကွၢ်လီၤဘၣ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲး ပတယၢၤထီၣ်ကီၢ်ထီၣ်အမံၤဘၣ်ဆၣ်သနာ်က့ဒီး ကစၢ်ယွၤဧၢ, အံးလီၤကွၢ်လီၤဘၣ်အီၤ, နအံးထွဲကွၢ်ထွဲ နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်, ဒီးအိၣ်မူလဲၤက့ၤဖံးဘၣ်မၤဘၣ်ဂ့ၤဂ့ၤဘၣ်ဘၣ်အသိး, မုၢ်နံၤလၢခဲသ့ၣ်တဖၣ်အပူၤ 2026 နံၣ် အတၢ်လဲၤအပူၤဒၣ်လဲာ်န့ၣ် ကစၢ်ယွၤဒီတဒၢဘၣ်အဂ့ၤကတၢၢ်န့ၣ်တက့ၢ်. ကအိၣ်မူခီဖျိဘၣ်ဝဲဒၣ် ကနၢ်ဟူဘၣ်တၢ်ကစီၣ်ထဲလၢအမုာ်, ဒီးကထံၣ်န့ၢ်ဘၣ်ခိၣ်နၢ် သရၣ်သမါတံၤသကိးသ့ၣ်တဖၣ် ပျဲၢ်ဖိဘီၣ်ဖိသ့ၣ်တဖၣ်လၢ ထီဘိတဘိဂ့ၤလၢအဝဲသ့ၣ်တဖၣ်အဖီခိၣ်ကသ့အဂီၢ်, ကမ့ၢ်တၢ်ဘၣ်ထွဲလၢအဂ့ၤ တၢ်ဘၣ်ထွဲလၢအမုာ်ကသ့အဂီၢ်န့ၣ် ကစၢ်ဧၢ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဆိၣ်ဂ့ၤသးကညီၤလၢ်ဘၣ် မိၢ်ခရံာ်တၢ်အိၣ်ဖှိၣ်တဖုညါအံၤလီၤ. 2026 နံၣ် အတၢ်လဲၤဆူမဲာ်ညါလီၤ. တကရၢဘၣ်တကရၢ, တဖုဘၣ်တဖု ကအိၣ်စ့ၢ်ကီးဒီးအဝဲသ့ၣ်တဖၣ်အတၢ်ပတိာ်, အတၢ်တိာ် တၢ်မုၢ်လၢ်ကွၢ်စိ အတၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ အတၢ်တိာ်သ့ၣ်တဖၣ် မ်နကမၤလၢမၤပှဲၤန့ၢ်ဘၣ်အီၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ် ကမူသကိးမၤသကိးဘၣ်တၢ် လၢမိၢ်ခရံာ်တၢ်အိၣ်ဖှိၣ် တၢ်ဖံးတၢ်မၤအပူၤလၢအလီၢ်လီၢ်ဒၣ်ဝဲလီၤ. ပတယၢၤထီၣ်ကီၢ်ထီၣ်အမံၤဘၣ်ဆၣ်န့ၣ်က့ဒီး ကစၢ်ယွၤဧၢ, ဆိၣ်ဂ့ၤဘၣ်ကိးဒံးနီၢ်ဂၤဒဲး တဂၤလၢတဂၤအလီၢ်အကျဲ သနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ မိၢ်ခရံာ်တၢ်အိၣ်ဖှိၣ် တဖုညါအံၤအပူၤ အိၣ်ဒီးသူၣ်က့သးပှၢ်သ့ၣ်တဖၣ် တနီၤလၢမုၢ်တူၢ်ပှၢ်တီၤအဆၢကတီၢ်, ဖိၣ်စၢတနီၤစ့ၢ်ကီးလၢမုၢ်တူၢ်ပှၢ်တီၤအဆၢကတီၢ်, ဒီးတနီၤစ့ၢ်ကီးနာ်က့ တၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်. ဘၣ်ဆၣ်နာ်က့ဒီး အိၣ်မံနီၣ်လီၤဘၣ်လၢလီၢ်မံခိၣ်ဘၣ်အဃိဒီး ပစံးဘျုးဘၣ်ယွၤအဘျုးအဖှိၣ်ဒိၣ်မး, တနီၤနာ်က့ဟဲတတုၤဝဲဒၣ်တၢ်လီၢ်တတီၤအံၤ ဘၣ်ဆၣ်နာ်က့ဒီးထီဘိန့ၣ် မ့ၢ်ခိၣ်နၢ်သ့ၣ်တဖၣ်လၢ ဟ့ၣ်ကူၣ်ဟ့ၣ်ဖးဝဲဒၣ်မိၢ်ခရံာ်တၢ်အိၣ်ဖှိၣ်တဖုညါအံၤဒီး ဆှၢဝဲဒၣ်ဆီၣ်ထွဲဝဲဒၣ်လၢတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, လၢခီဖျိလၢတၢ်ထုကဖၣ်သ့ၣ်တဖၣ်အဃိဒီး လၢနံၣ်အိၣ်လါအိၣ်ကတီၢ်အပူၤန့ၣ် အဝဲသ့ၣ်တဖၣ်ကအိၣ်ပှဲၤဒီးထံဒီးသံကစဲၣ်, ဒီးကသးထီၣ်ဒံဒီး ဒီးကကဲဘျုးကဲဖှိၣ်လၢမိၢ်ခရံာ်တၢ်အိၣ်ဖှိၣ် တၢ်ဒိၣ်ထီၣ်ထီထီၣ်ခါဆူညါဒံးကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ ပှၤအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် စ့ၢ်ကီးန့ၣ်လီၤ. တနီၤဘၣ်အိၣ်မံလီၤလၢ လီၢ်မံခိၣ်လၢ ဘၣ်ထီၣ်တၢ်ဆါဟံၣ်, တနီၤစ့ၢ်ကီးအိၣ်လၢဟံၣ်လၢဃီ, တနီၤစ့ၢ်ကီးနာ်က့ တၢ်ဆူးတၢ်ဆါအလၢဒိၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တနီၤစ့ၢ်ကီးကလံၤဒိအီၤ, ဒီးတနီၤစ့ၢ်ကီးနာ်က့ အိၣ်ဝဲဒၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ အကလုာ်ကလုာ်မျိုးမျိုး ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်လၢကတီၢ်ရၢနၤအံၤ လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် အသးသူတဟးဂီၤတဂ့ၤလီၤ. ကစၢ်ယွၤဧၢ, ဒုးဆူၣ်ထီၣ်ဘၣ်က့ၤ အဝဲသ့ၣ်တဖၣ်အဂံၢ်အဘါ, ဒီးမၤဂၢၢ်မၤကျၢၤန့ၢ်ဘၣ် အဝဲသ့ၣ်တဖၣ်အတၢ်စူၢ်တၢ်နာ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်ကဆီလီၤတၢ်နာ်ဂၢၢ်ကျၢၤလၢယွၤအပူၤ, ဒီးကထံၣ်ပလၢၢ်ဘၣ်ဝဲဒၣ် ကစၢ်ယွၤအတၢ်အိၣ်ဒီးအီၤ မၤစၢၤဘၣ်အီၤဒီး တကးဒံးဘၣ် ယွၤမၤဘျုးမၤဖှိၣ်ဘၣ်အီၤအဃိဒီး ကထံၣ်န့ၢ်ဘၣ်ကသံၣ်ကသီအဂ့ၤကတၢၢ်, ဒီးကအိၣ်ဘၣ်ဆဲးဘၣ်ဖှူဘၣ်ဝဲဒၣ် ဒီးကကိညါလီၤက့ၤဝဲဒၣ် ဒီးကဘျုးက့ၤဘျါက့ၤဝဲဒၣ်ကိးဒံးနီၢ်ဂၤဒဲး ကသ့အဂီၢ်န့ၣ် ကစၢ်ယွၤဧၢ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဧၢ, လၢကတီၢ်ရၢနၤ ပသ့ၣ်နီၣ်ဝဲဒၣ်လၢ ပဖိမုၣ်ဝဲဝဲဖိဖံ ပဖံဖံ ဝဲဝဲဖိ အဖံစ့ၢ်ကီးန့ၣ်လီၤ. ပသ့ၣ်ညါဝဲဒၣ်လၢဖိမုၣ်ကစံတနၣ်ရံၣ်လီၤ. အဝဲဘၣ်ဒိးပျးအသးဒီးဘၣ်သမံသမိးဝဲဒၣ်နီၢ်ခိဒီတဂၤ ကျဲတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဆိၣ်ဂ့ၤလၢ်ဘၣ်အီၤစ့ၢ်ကီးန့ၣ်တက့ၢ်. ခီဖျိလၢယွၤအဘျုးအဖှိၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ အပျံၤကစၢ်ယွၤ ဒီးတၢ်အဆၢစ့ၢ်ကီး ပကနၢ်ဟူဘၣ်ထဲလၢတၢ်အမုာ် ဒီးကဒိးန့ၢ်ဘၣ်တၢ်သူၣ်ခုသးခု ဒီးအဆၢကဒိးန့ၢ်ဘၣ်န့ၣ် ခဲက့ၤတုၤဘၣ်ဆူတၢ်လီၢ်တတီၤအံၤဂ့ၤဂ့ၤဘၣ်ဘၣ်လၢ ယွၤအဘျုးအဖှိၣ်အဃိ ကသ့ကန့ၢ်အီၤန့ၣ် ကစၢ်ဧၢ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤအိၣ်ဒီး မိၢ်သ့ၣ်တဖၣ် ပၢ်သ့ၣ်တဖၣ် ဒ်န့ၣ်အသိးလီၤ ဖိသ့ၣ်တဖၣ် ဖိသးစၢ်သ့ၣ်တဖၣ်မ့ၢ်ဂ့ၤ, ဖိဆံးသ့ၣ်တဖၣ် ဖိလိၣ်ဘိထီၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ် ကစၢ်ယွၤဧၢ, ဆိၣ်ဂ့ၤလၢ်ဘၣ် ဖိလံၤသ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်ခဲလၢာ်ကစ့ၢ် ကမ့ၢ်တၢ်ဘၣ်ထွဲလၢအဂ့ၤ ဃိဒီးတၢ်ဝံသးစူၤတၢ်ဆီၣ်လီၤသး တၢ်နၢ်ပၢၢ်လိာ်သးတနံၤဘၣ်တနံၤလၢအတၢ်ဘၣ်ထွဲလိာ်သးအပူၤ တၢ်အဲၣ်တၢ်ကွံကလုာ်ဘၢကွံာ်လၢအဝဲသ့ၣ်တဖၣ်အတၢ်အိၣ်မူပူၤ ဒီးတဂၤဒီးတဂၤကအိၣ်ဒီးတၢ်ကတိၤမုာ်မုာ်ဆၢဆၢ ဃိဒီးတၢ်နၢ်ပၢၢ်လိာ်သး ကမ့ၢ်ခရံာ်ဟံၣ်မုၣ်ဃီပၢၢ်ကိးဒူၣ်ဒဲးကသ့အဂီၢ်န့ၣ် ကစၢ်ယွၤဧၢ, သးကညီၤဒီးဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဖိသးစၢ်တနီၤစ့ၢ်ကီးနာ်က့ ကစၢ်ယွၤဧၢ, ခီဖျိလၢထံကီၢ်တၢ်အိၣ်သးအဃိဒီးဘၣ်သုးလီၢ်သုးကျဲဘၣ် ဃ့ၢ်မှံဟးဖျိးဝဲဒၣ် လၢတနီၤလၢပှၤထံပှၤကီၢ်တနီၤစ့ၢ်ကီးနာ်က့ ဟ့ၣ်ဘၣ်တၢ်ဖီၣ်ဃာ်စၢဃာ်လၢပှၤထံပှၤကီၢ် အဃိဒီးကစၢ်အံးလီၤကွၢ်လီၤဘၣ်အီၤ လၢကတီၢ်ဒီးနၣ်ရံၣ်သ့ၣ်နီၣ်ထီၣ်ဘၣ်က့ၤ ဖိလၢဘၣ်ကွၢ်ဆၢၣ်မဲာ်တၢ်စၢဃာ်သ့ၣ်တဖၣ်လၢ ကစၢ်ယွၤအဘျုးအဖှိၣ်အဃိလီၤ. ကထူၣ်ဖျဲးထီၣ်ဘၣ်က့ၤလၢအဆိအချ့လၢနဘျုးနဖှိၣ်အဃိ ကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဖိလၢဘၣ်အိၣ်ယံၤဒီးမိၢ်ပၢ်သ့ၣ်တဖၣ်စ့ၢ်ကီးနာ်က့ ယွၤဧၢ, ဒီးတဒၢဘၣ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်ဘၣ်စ့ၢ်ကီး ပသရၣ်မုၣ်အဲၣ်ဒူၣ်လီၤ. ဃုာ်ဒီးဖိမုၣ်ဖိလၢပမဟါကလဲၤလီၤဆူဝ့ၢ်တကူၣ်စ့ၢ်ကီး ကစၢ်ယွၤဧၢ ဆိၣ်ဂ့ၤလၢ်ဘၣ်အီၤ အဝဲသ့ၣ်တဖၣ်လၢ တၢ်မၤလိမၤဒိးအပူၤ ဒီး ကဒိးန့ၢ်ဘၣ်တၢ်အဆၢလၢအဂ့ၤ ဒီးကဒိးန့ၢ်ဘၣ်တၢ်သူၣ်ခုသးခု ကသ့အီၤန့ၣ်ကစၢ်ဧၢ မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ဧၢ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီး အိၣ်ဒီးမိၢ်ဟုသးသ့ၣ်တဖၣ် မိၢ်ကွၢ်ဖိဆံးသ့ၣ်တဖၣ် ဒီးမိၢ်ဟုသးသ့ၣ်တဖၣ်စ့ၢ်ကီး အဆၢရမ့ၢ်ဘၣ်န့ၣ် ကဆံးစၢ်ဘၣ်ဝဲဒၣ်အဖိအဂ့ၤကတၢၢ် ကသ့အီၤန့ၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဧၢ ဆိၣ်ဂ့ၤသးကညီၤလၢ်လၢ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ ပှၤမၤသကိးတၢ်သ့ၣ်တဖၣ် တနီၤလၢကယဲၢ်ကယဲၢ်တၢ်အိၣ်ဖှိၣ် တၢ်ဘူၣ်တၢ်ဘါအလီၢ်သ့ၣ်တဖၣ်မ့ၢ်ဂ့ၤ တနီၤစ့ၢ်ကီးနာ်က့ ပသ့ၣ်ညါဝဲသူၣ်ဝံၣ်သးဆၢတၢ်ဒ့တၢ်အူတၢ်ဒီး အံးထွဲကွၢ်ထွဲဝဲဒၣ်လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ခီဖျိလၢစဲးဖီကဟၣ် media team သ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤလၢ်ဘၣ်ကိးဒံနီၢ်ဂၤဒဲး ပယဲၢ်ထီၣ်ကီထီၣ်အမံၤ ဘၣ်ဆၣ်က့ တနီၤလၢ ဖံးသကိးမၤသကိးတၢ်လၢတၢ်လီၢ်ခံလၢပှၤတထံၣ်အလီၢ်သ့ၣ်တဖၣ် ကစၢ်ယွၤကယဲၢ်ပှၤလၢဟ့ၣ်လီၤသးသ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ ဒီးဒ်န့ၣ်အသိးလီၤ ဆိၣ်ဂ့ၤလၢ်ဘၣ်တၢ်ဆါကျါမ့ၢ်ဂ့ၤ ဒီး သိလ့ၣ်သ့ၣ်တဖၣ် တၢ်မၤဂ့ၤမၤစၢၤသိလ့ၣ်သ့ၣ်တဖၣ် ဒီးလၢဆှၢထီၣ်ဆှၢလီၤဝဲဒၣ် ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ကမ့ၢ်စဲဃဲးတၢ်ဘျုးတၢ်ဖှိၣ်လၢပှၤလၢ အလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ် ကသ့အီၤန့ၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်လၢ်ပှၤလၢယူာ်ဃီၤ ဆူတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ် ဃုတစီၣ်သ့ၣ်တဖၣ်မ့ၢ်ဂ့ၤ ဆံဆဲၣ်ပူတပူသ့ၣ်တဖၣ်မ့ၢ်ဂ့ၤ ကစၢ်ယွၤဆိၣ်ဂ့ၤလၢ်ဘၣ်ကိးဒံနီၢ်ဂၤဒဲးလၢလီၢ်ကျဲသနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ဒီးလၢအဒိၣ်အါလီၤ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအိၣ်ဒီး တၢ်မၢလီၤစ့ၢ်ကီးန့ၣ်လီၤ. အူယဲၢ်တီၣ်တၢ်မၢလီၤ သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးမၤသကိးတၢ်သ့ၣ်တဖၣ်စ့ၢ်ကီးနာ်က့ မ်နကလုၢ်လီၤသးစီဆှံထူထူတီတီ ဒီးလၢ ပှၤအံသဃာ်ဖိသ့ၣ်တဖၣ် အသိးကျါဘၣ်လဲၤမၤဝဲဒၣ်တၢ်သးခုကစီၣ်အဃိဒီး ကစၢ်နကဟ့ၣ်ဘၣ်အီၤတၢ်ကူၣ်သ့ ဒီးကကူၣ်သ့ဒ်ဂုၤ တကူၣ်အၢဘၣ်ဒ်ထိၣ်လွံၢ်အသိးကသ့အီၤန့ၣ် ကစၢ်ဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလၢသရၣ်မုၣ်တဂၤလီၤ ခီဖျိလၢကတီၢ်ဒီးနၣ်ရံၣ် က့ၤဟးဆူအကစၢ်ဒူသဝီဒီးအဆၢမ့ၢ်ဘၣ်န့ၣ် ခဲက့ၤတူၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ဒီးအဆၢမ့ၢ်ဘၣ်န့ၣ် ကနုာ်လီၤဖံးဘၣ်မၤဘၣ်လၢတၢ်သးခုကစီၣ်တၢ်ဖံးတၢ်မၤ ဆူမဲာ်ညါလီၤ. ခီဖျိလၢယွၤအဘျုးအဖှိၣ်အဃိဒီးတၢ်မူထီၣ်ဂဲၤထီၣ် ပကထံၣ်န့ၢ်ဘၣ်သုသးဖီသ့ၣ်တဖၣ်ကသ့အီၤ ဒိးန့ၢ်ဘၣ်တၢ်သူၣ်ခုသးခု ကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤလီၤ ပထံၣ်န့ၢ်ဘၣ်ဖိခံဂၤလီၤ စူၢ်က့ၤနာ်က့ၤဘၣ်ကစၢ်ယွၤဒီးဒိးန့ၢ်ဘၣ်က့ၤတၢ်အိၣ်မူအသီအသိးန့ၣ် အဝဲသ့ၣ်တဖၣ်စ့ၢ်ကီးဆူမဲာ်ညါလီၤ ကတီၤဒီးကစၢ်ယွၤ တုၤတၢ်လၢတၢ်ပှဲၤတုၤအကတၢၢ်တစုကသ့အီၤန့ၣ် ကစၢ်ဧၢ ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဒီးမုၢ်တနံၤညါအံၤလီၤ ဒ်အမ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် လၢဂီၤခီတကပၤဒုး တၢ်ဘူၣ်တၢ်ဘါသ့ၣ်တဖၣ်ဝဲကဲဝဲဂ့ၤဂ့ၤဘၣ်ဘၣ်အသိးန့ၣ် ဟါခီကတီၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ကစၢ်အံးလီၤကွၢ်လီၤဆိၣ်ဂ့ၤသးကညီၤ စ့ၢ်ကီးန့ၣ်တက့ၢ်. ဒီးလၢတၢ်ပာ်စီဆှံတၢ်ဘူၣ်တၢ်ဘါစ့ၢ်ကီး ကစၢ်မ်နကဆိၣ်ဂ့ၤလၢ်ဘၣ်အီၤ ဒ်န့ၣ်အသိးလီၤ ပၢ်ကရၢတၢ်မၤလိမၤဒိးသ့ၣ်တဖၣ်ခဲလၢာ်ကစ့ ယွၤကဆိၣ်ဂ့ၤလၢ်ဘၣ်အီၤ ဒီးတၢ်သုးတၢ်ကျဲၤတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါတမံၤဘၣ်တမံၤ အံၤစ့ၢ်ကီး ကစၢ်ယွၤကဆိၣ်ဂ့ၤကဆိၣ်ဆှၢကဒီး ဒ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢကတီၢ်ဒီးနၣ်ရံၣ်လီၤ ယွၤပှၤဂီၢ်မုၢ်သ့ၣ်တဖၣ်လၢသုဘူးဃီၣ်ဆူနအိၣ်ဂီၢ်ထံး မ့ၢ်တၢ်ဟဲတၢ်ကလီဘၣ်ဆၣ်သနာ်က့ ဒီးကစၢ်မ့ၢ်က့ၤလီၤဒီးကက့ၤစိာ်ဝဲဒၣ် ယွၤအတၢ်ဆိၣ်ဂ့ၤအါန့ၢ်ဒံးအလီၢ် ကက့ၤစိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအဝဲသ့ၣ်တဖၣ်အတၢ်အိၣ်မူပူၤ ကမူသကိးလဲၤသကိးတၢ်ဒီး ကိးနၣ်ရံၣ်ဆၢကတီၢ်ဒဲးဒီး ကမ့ၢ်တၢ်အိၣ်မူလၢအဘၣ်ဆိၣ်ဂ့ၤလၢနၤ ဒီးကယဲၢ်သးအတၢ်ဃ့သ့ၣ်တဖၣ် မ်နကမၤလၢပှဲၤန့ၢ်ဘၣ်အီၤ ဒီးနကဒုးထူၣ်ဖျဲးဘၣ်အဝဲသ့ၣ်တဖၣ်လၢ ကယဲၢ်မုၣ်ကီၤလံၢ်အပျံၤစၢဃာ်ကိးအဘိဒဲး ဒီးကသူၣ်ခုသးခုဘၣ်လၢနံၣ်သီလါသီဒီး ကဘၣ်ဆိၣ်ဂ့ၤဆိၣ်ဝါဝဲဒၣ်လၢတထံၣ်ဃီ လၢနၤကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. နမ့ၢ်ယွၤလၢ နမၤဘျုးမၤဖှိၣ်တၢ်ဒိၣ်န့ၢ် ပဝဲဖိလံၤသ့ၣ်တဖၣ်အတၢ်ဃ့အသိးန့ၣ် လၢကတီၢ်ဒီးနၣ်ရံၣ်စ့ၢ်ကီး တမ့ၢ်လၢယတၢ်ဂ့ၤတၢ်ဝါဘၣ်လီၤ. ခီဖျိလၢယ့ၣ်ၡူးခရံာ်အမံၤဒီးယဃ့ဒီးစံးဘျုးဒီးအးလီၤ တၢ်အိၣ်မူအိၣ်ဂဲၤခဲလၢာ်ခဲဆ့လၢနစုပူၤလီၤ. အလီၢ်မူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. သးခုစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မးန့ၣ်လီၤ. 2026 လါအဆိကတၢၢ်တလါဒီး အိၣ်ဘှံးနံၤ 70 အဆိကတၢၢ်တနွံ လၢပဘူၣ်ထီၣ်ဘါထီၣ်ဘၣ်ယွၤ လၢတၢ်သဘျ့ပူၤ, ပဘူၣ်ထီၣ်ဘါထီၣ်ယွၤလၢပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်ခဲဆ့လဲၤသးအဂ့ၢ်ဝီဘၣ်လီၢ်ဘၣ်စးအဃိန့ၣ်လီၤ. ပစံးဘျုးဘၣ်စ့ၢ်ကီးသရၣ်ဒိၣ်လၢနီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤပှၤလၢထူကလုၢ်ယွၤကထါ ပနာ်လၢကကဲထီၣ်သးအဂံၢ်ဘါလၢပဝဲသ့ၣ်ကိးဂၤဒဲးအဂီၢ်လီၤ. ပစံးဘျုးစံးဖှိၣ်ဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လၢ အိးထီၣ်န့ၢ်ပှၤတၢ်ဘါ, ဒီးလုၢ်ထီၣ်န့ၢ်ပှၤတၢ် သရၣ်လၢလုၢ်ထီၣ်န့ၢ်ပှၤတၢ်မၤဘူၣ်, ဒီးသရၣ်မုၣ်လၢဘါထုကဖၣ်လၢလၢပှဲၤပှဲၤ, သရၣ်လၢဖးခီဆၢလံာ်စီဆှံ, ဒီးသရၣ်မုၣ်လၢဒ့န့ၢ်ပှၤတၢ်, ပဖိမုၣ်ပသ့ၣ်တဖၣ်လၢဖီၣ်န့ၢ်ပှၤစဲး, ဒီးဒိးန့ၢ်ပှၤတၢ်ဂီၤ ကိးဂၤဒဲး, ဃုာ်ဒီးယွၤအပှၤဂီၢ်မုၢ် လၢဘူၣ်သကိးဘါသကိးယွၤလၢတၢ်လီၢ်ယံၤ လၢကလံၤကျါခဲလၢာ်, ဃုာ်ဒီးယွၤအပှၤဂီၢ်မုၢ်လၢဘူၣ်သကိးဘါသကိးယွၤလၢတၢ်လုၢ်လီၢ်စီဆှံအပူၤကိးဂၤဒဲး, သးခုဒီးစံးဘျုးစံးဖှိၣ်က့ၤသုဒိၣ်မးန့ၣ်လီၤ. မ်နံၣ်ထီၣ်သီလါထီၣ်သီ ကဟဲစိာ်န့ၢ်သုတၢ်အီၣ်ကူအီပှဲၤ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု မ့ၢ်ပတၢ်ဆၢဂ့ၤဆၢဝါလိာ်သးန့ၣ်လီၤ. ခဲအံၤပကမၤကတၢၢ်က့ၤပတၢ်ဘူၣ်တၢ်ဘါ လၢထါသးဝံၣ်အသီ 406, အသီန့ၣ် 406, ယ့ၣ်ၡူးဆှၢယၤ, အိၣ်ဝဲဒၣ်သၢဆၢ, ဒီးပကသးဝံၣ်သကိးကိးဆၢဒၢမ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အစိကမီၤ, အတၢ်လၢတၢ်ပှဲၤ, အတၢ်ဃူတၢ်ဖိး, အတၢ်ဒုးထူၣ်ဖျဲးထီၣ်က့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒုးန့ၢ်သါပှၤ ယွၤအဖိလၢန့ၢ်သါဃုာ်တၢ်ဒီးပှၤမူခိၣ်ဖိသ့အံၤန့ၣ်, ကလီၤကဒုလၢတနံၤအံၤကစၢ်ဖိမုၣ်ဖိခွါလၢသုးဘူးသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ကစၢ်ဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အလိၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဃုာ်ဒီးကစၢ်ဖိမုၣ်ဖိခွါလၢတနံၤအံၤမၤသကိးတၢ်, ဒီးဒူၣ်ဖိထၢဖိလၢဘူၣ်သကိးဘါသကိးလၢ Zoom meeting, Facebook live stream, YouTube ဃုာ်ဒီးလၢသရိာ်စိမိၢ်ပူၤကိးဒံနီၢ်ဂၤဒဲး, ဒူၣ်ဖိထၢဖိလၢဘၣ်ဆူးဘၣ်ဆါဃုာ်ဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်ဟံၣ်ဖိဃီဖိကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤပဝဲကစၢ်ဖိမုၣ်ခွါတဂၤဘၣ်တဂၤအလိၤ တၢ်အိၣ်မူလၢအပၢဒံးထံ ကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုး ကစၢ်ကဆိၣ်ဂ့ၤက့ၤပှၤမုၣ်ကိးဂၤဒဲး ထူထူတီၤတီၤတက့ၢ်. ဒီးပကွဲမုာ်ဘၣ်အပျဲၢ်အဘီၣ်ကိးဂၤဒဲး လၢကဟဲသူၣ်ဘိသးဆူတၢ်မဲာ်ညါ